Take your money to the next level with high yield cash from Robinhood Gold. Sign up now for just $5 a month. There's a ton of items that you can choose from, and most things get shipped in under 3 weeks. ဂီၤလၢအဂ့ၤ ဟါလၢအဂ့ၤ. Thank you. Hello, hello. ယကွၢ်နၤမးတပျၢ်ဘၣ်. အတဖျါယၤ, ယကလုၢ်မီၤသီဧါ. နကလုၢ်သီ. ဒီးယမဲာ်သၣ်တဖျါကလီၤမ့ၢ်လီၤ. ယကွၢ်နၤဖျါမး. နကစၢ် audio ပၢ်န့ၣ်မးကွၢ်ဖျါ. Audio ကွၢ်နၤဖျါလၢယၤ ယကွၢ်နၤတဖျါလီၤ. ဒီးနကဲမနုၤဟါန့ၣ် လိၣ်ကမၣ်ဘၣ်ယဲလီၤ. ယဆိကမိၣ်န့ၣ် အဝဲလိၣ်လၢယ phone. It's okay. Okay, okay. Hello, hello. Okay, okay. အဝဲပှၤကညီမ့ၢ်အါထီၣ်စဲးလီၤဒုးန့ၣ် ပမၢနီၤ. ပကနၣ်သးဝံၣ်တဖျၢၣ်က ယဆိကမိၣ်သးလၢယၤကါ ယမၤယဖိလၢပျၢၢ် ယဆိသးလၢအလိၣ်အီၤဘၣ်ဆဲးဘၣ်တၢ်လၢအသီဖျၢၣ်သ့ၣ်အိၣ်ယဲန့ၣ်လီၤ. ယတထံၣ်ယၤဘၣ်လီၤ ယတဲဒၣ် တၢ်န့ၣ်ဒုးကွၢ်ကးဝဲယၤ. ယဖိသီဖျၢၣ်ညါ. ယလီၤနံၤ. Hello နီၢ်ဒါ, အိၣ်ဆူၣ်အိၣ်ချ့ဧါ. နၤတဂၤဒုး တၢ်ဖံးတၢ်မၤကီၢ်သူလ့ၤတထံၣ် ကီၢ်သူလ့ၤကၤတထံၣ်, အဝဲ ICE တထံၣ်, immigration တထံၣ် နၤတက့ၢ် နခိၣ်သးဂ့ၤကဘၣ်ဆါယလီၤ. အိၣ်လၢသးကံၢ်ပူၤ. လၢန့ၣ် လၢန့ၣ် နီၢ်နီၢ် YouTube. န့ၣ် ယကွၢ်လီၤပှၤတလၢ ယမဲာ်သၣ်ချံသ့ၣ်တစ့လၢၤဘၣ်. နမဲာ်သၣ်န့ၣ် ပာ်မ့ၢ်မိၢ်နီၢ်သု, ပာ်မ့ၢ်လိၤလၢ camera သု. အတလိၤဒံးအီၤ, ယဆဲးကွၢ်စၢ်ဒံး. ဒီးအလိၤလီၤမး. ယကွၢ်န့ၣ်လိၤလီၤ. လိၤတက့ၢ်လဲၣ်. အမလ့ နတၢ်န့ၣ်ဒုးတမ့ၢ်ဘၣ်ယၤ. ယကွၢ်လီၤဖျါဒီးခါဒီးအိၣ်ခိး ယဆဲးကွၢ်ဒံး. ဖျါလၢလံဧါ. ဖျါလံဧါ. ဒီးကဖျါကဂ့ၤတဆဲန့ၣ်လီၤ. ယဆဲးကွၢ်စၢ်ဒံးနီၤ. ဖျါလၢလံဧါ. နတၢ်န့ၣ် အအိၣ်ဒီး camera ဃါဖျါတကုလီၤဒီး ဆိကမိၣ်လၢယအိၣ်န့ၣ်ဖျါခဲလၢာ်ဒီး လၢနအိၣ်ဖျါတကုလီၤဒီး နီၢ်ဒါန့ၣ်ထံၣ်ပှၤ နထံၣ်ယၤခဲလၢာ်ယၤ. လီၤပျံၤညါန့ၣ် ဘၣ်လဲၣ်. Two people can see only three ဒၣ်. ဘၣ်သ့ၣ်ယၤဒီး ယအိၣ်ဒၣ်ဖျါယံာ်လံ. ကွၢ်ဘၣ်သးဒီး ဒီးအမ့ၢ်ဒီးအဖျါ နမ့ၢ်နၤဒ် နဖျါတကုလီၤ ယဖျါန့ၣ် ဖးလဲၢ်ထီၣ်စဲးဒံး အိၣ်ခိးဆိနီၤ နလိၣ်ကမၣ်သးဒ်လဲၣ်ဟီ. အဖျါလီၤနံၤထံၣ်, ပဖျါလီၤအဂ့ၤလၢပှၤ, ပဖျါက့ၤမဲာ်တၢ်တဂၤတက့ၢ်လီၤဒီး, ဒီးပပာ်တၢ်အံၤဖးယံာ်လံဒီး ဒီးပအိၣ်ဒၣ်အံၤဖးယံာ်လံဒီး ယံာ်တလၢလီၤဒုး ပတဲဒၣ်အဝဲဒၣ် audio န့ၣ်လၢၤဝဲလဲၣ်. ပမ့ၢ်အိၣ်ယံာ်တလၢလီၤဒုး ပတကလုၢ်သီၣ်လၢၤဘၣ်မး. အဃိသတးန့ၣ် အဆိကမိၣ်တလိၣ်ပကစၢ်ဘၣ်မး, အလိၣ်လၢပတဲမ့ၢ်သီၣ်န့ၣ်ကဲလီၤ အရ့ဒိၣ်တစဲးဖိပ voice န့ၣ်နီၤ. အဃိသတးန့ၣ် ဖျါခိၣ်တကုာ်လီၤတဲဝဲဒၣ်, နီၢ်ဒါတဲဝဲဒၣ်, okay okay, ဖျါခိၣ်တကုာ်, အမ့ၢ်ဖျါတကုာ်ကဲလံ, ဘၣ်နီတမံၤလၢၤဘၣ်မ့ၢ်ကဲန့ၣ်, နၤဒုးနမဲာ်သၣ်ဖျါမး ယကွၢ်နၤန့ၣ် အဖျါန့ၣ်ကဲဖျါတကုာ်လီၤမး ဖျါတကဲ လၢပကစၢ်ကွၢ်လိာ်သးမးဖျါညါ ဟးဒိၣ်ကံဒီး အိၣ်ဒီး ဝဲဖျါလၢ live ပူၤယဲန့ၣ် ဟီတစံးပံၤနီတစဲးဘၣ်ခိးဆူ ယဆိကမိၣ်န့ၣ်ဘၣ်နီတမံၤဘၣ် ပှၤမ့ၢ်နၢ်ဟူပတဲတၢ်ဘၣ်လံနီၤ. ပှၤမ့ၢ်နၢ်ဟူပတဲတၢ်ဘၣ်လီၤ ဘၣ်နီတမံၤဘၣ် okay. နဘၣ် မနုၤလဲၣ် အနီၢ်တဲဒၣ် အနီၢ် berry တဲမနုၤလဲၣ် နဘၣ် မနုၤလဲၣ် အနဘၣ်ပၢလီၤလွံၢ်ဂၤမးကဖျါဂ့ၤတဝဲဒၣ်. အဟဲနုာ်လီၤတဂၤဒီး ကဲမူ look very close ဝဲလဲၣ် ယအိၣ်ဒၣ်အံၤဖးယံာ်ကံညါအံၤ. ယၤသ့ၣ်ယအိၣ်ဖးယံာ်ကံညါ usually န့ၣ် ယအိၣ် like ယဆိကမိၣ်န့ၣ် something wrong with my phone, I have to fix it, but I don't know. Okay, okay, okay. ပက stop လီၤဒ်လဲၣ်ဒ်လဲၣ် ဘၣ်ဆၣ်နာ်က့ it's okay ပှၤမ့ၢ်နၢ်ဟူပကလုၢ်န့ၣ်ဘၣ်လီၤ. အဝဲပမဲာ်သၣ်န့ၣ် အရ့တဒိၣ်ဘၣ်မ့ၢ်နီၤ I think. ဖျါလီၤလၢထူလံၣ်ထီၣ်ဝဲဘၣ်နီတမံၤဘၣ် ဖျါလီၤလၢနမါလံၣ်သ့ၣ်ဂ့ၤတဘၣ်နီတမံၤမံၤဘၣ်. ဖဲကဖျါ ယမၤထီထီၣ်တစဲး. နကွၢ်န့ၣ်လၢန phone ပူၤဒ် ယမဲာ်သၣ် ယမၤထီထီၣ် camera တစဲး. You look okay လံ. Okay လံဧါ okay, okay. ယၤန့ၣ် လၢအခီၣ်ထံးလံၤလံၤ ယဖျါကွၢ်စးဒီး ယကဖျါကွၢ်စးလီၤဘၣ်ဒီး. Okay, sister ဟါလၢဂ့ၤကိးဂၤဒဲးနီၤ. ဟါလၢဂ့ၤ audience ကိးဂၤဒဲး ဟါလၢဂ့ၤ sister အဝဲဒၣ် ခဲန့ၣ်စံးဒီး သးခုဒိၣ်မးလၢနခဲတဲဖျါဝဲဒၣ်ဘၣ် နခဲတဲအါထီၣ်ဘၣ်ဃးဒီးကီၢ်သူလ့ၤအဒံးကိၣ်မးနီၤ sister နီၤ. ဘၣ်မတၤဒုအဃိသတးလဲၣ် န sister ပှၤဟဲ မုၢ်ဝါထီၣ်ဒီး message ညါန့ၣ် အဖျၢၣ်တကယၤ ဒီးအဝဲဒၣ် Facebook ခံဖျၢၣ်ခံဖျၢၣ် ဘျီဒုးကွၢ်က့ၤတလၢာ်လၢၤဘၣ်မးနီၤ. ဘျီဒီးကကနၣ်ဝဲတၢ်ကလုၢ်ကိးဂၤဒဲးအီၤဒီး ကနၣ်တချုးက့ၤဘၣ် ဘၣ်ဃးဒီးကီၢ်သူလ့ၤအဒံးကိၣ်တခါန့ၣ် ခီဒုးပှၤကညီလၢ ဘီကီးတကပၤအီၤဒီး ဘၣ်သးမၤအါ ပှၤကညီလၢယိၤကီၢ်ထံဆၢကီၢ်ဆၢတကပၤ ဘၣ်သးမၤ အဝဲဒၣ်လၢအဝဲဟုပကတဲလဲၣ်လၢ အဝဲဒၣ် လၢ ကဲသိးဒီးလၢအဝဲဒၣ်ဟုသုးက့တဘ့ၣ်တဘ့ၣ်န့ၣ် က့ၤဘၣ်သးမၤမးနီၤ. နဲနၤဒုးနကအိၣ်ဒီး information အါတစဲးဖိ ဒီးတကးဒံးဘၣ်န့ၣ် ပအဲၣ်ဒိးသ့ၣ်ညါဘၣ်ဃးဒီးလၢ အဒံးခိၣ်န့ၣ် ကဘၣ်ပှၤဘၣ်မၤဝဲဒၣ် ဒီးဘၣ်ဆဲးကျိးလၢမတၤတဂၤလဲၣ်မး. Okay နီၤ, ဟါလၢဂ့ၤကိးဂၤဒဲးနီၤ, ယၤဒုးပှၤသ့ၣ်ညါယၤလၢာ်လံ. အဝဲအဃိသတးန့ၣ် ယဆိကမိၣ်ယတဘၣ်လိၣ် introduce လီၤယသးအါထဲန့ၣ်ညါလၢၤဘၣ်. အဃိသတးန့ၣ် တဟါညါအံၤန့ၣ် ဒ်သိးအဝဲဒၣ်နတဲလီၤ, အဝဲ ဒ်သိး တၢ်ဆၢကတီၢ်ခါအံၤဟီဒုန့ၣ် ပကတဲမးလၢ ဖဲ ပကတဲမးလၢကမျၢၢ်သ့ၣ်တဖၣ်န့ၣ် အဝဲဖုးသ့ၣ်နီၣ်ထီၣ်လီၤက့ၤအသးလၢအမ့ၢ်ပှၤကညီဧါနီၤ, တနီၤနီၤန့ၣ် အသးပ့ၤနီၣ်အသးအမံခ့အိၣ်တနီၤမး. အဃိသတးန့ၣ် ကမျၢၢ်ဒီဒူၣ်နီၤ အဝဲဟဲဆဲးကျိးပှၤမး, ဟဲဆဲးကျိးပှၤလၢအအဲၣ်ဒိးမၤဝဲဒၣ်ပှၤကညီခိၣ်ဂီၤအံၤ ဒီးဟဲဆဲးကျိးဒီနံၤဒီနၤလီၤ. အဃိသတးန့ၣ် ယၤဟီဒုန့ၣ် သ့ၣ်ညါလီၤမ့ၢ်ယၤ ယမၤ small business တစဲးဖိသတးန့ၣ် ယကွၢ်တလၢာ်အံၤဘၣ်, ယကွၢ်မ့ၢ်တလၢာ်ဘၣ်ဒီးဝံသးစူၤယၤလီၤနီၤ. အဃိသတးန့ၣ် အကဲ ပမၤဝဲဒၣ်ကီၢ်သူလ့ၤခိၣ်ဂီၤတခါအံၤန့ၣ် ယကစးထီၣ်တဲဝဲဒၣ် story တစဲးဖိဝံၤလီၤန့ၣ် ယကလဲၤကတၢၢ်က့ၤလၢအတၢ်သံကွၢ်မးနီၤ. တတၢန့ၣ် ပမၤဝဲဒၣ်န့ၢ်ခံနံၣ်လံမးနီၤ. အကဲဝဲဒၣ်တတၢဒုးပမၤဒုး ပှၤကညီတဲဝဲအါမံၤအါမံၤလီၤ. ပှၤကညီတဲဝဲလၢပှၤကတီၢ်ထီၣ်ဝဲလၢပလံၤဧါ, မ့ၢ်ပှၤကလဲၤဆှၢဝဲလၢခိဧါ, ပှၤကမၤဝဲမ့ၢ်မ့ၢ်လီၤ. ပ ready လံ, ပ ready လၢပကလဲၤတီၢ်ဝဲလၢခိ anytime လီၤ. ဘၣ်ဆၣ်သနာ်က့ ပတထံၣ်လ့ၤက့လ့ၤလဲၣ်မတၤဒုမတၤဒုဟဲလီၤနီတမံၤဘၣ်. အိၣ်ဒၣ်လၢပှၤတဲပျံၤတဲဖုးလီၤမးနီၤ. ပှၤတဲပျံၤတဲဖုးန့ၣ် ဘၣ်မနုၤဃိလဲၣ်န့ၣ် တၢ်လၢ ID card တခါအံၤ ပှၤကညီနီၣ်ဂံၢ်နီၣ်ဒွး ပှၤကညီခိၣ်ဂီၤတခါအံၤ လီၤဂာ်ဒ်သိးပဒုးတၢ်လၢကလံၤကျါလီၤ. ပဒုးတၢ်လၢကလံၤကျါအခီပညီန့ၣ် ပမ့ၢ်န့ၢ်ဘၣ်ပှၤကညီအနီၣ်ဂံၢ်တဂၤန့ၣ် ပယီၤ, ပမ့ၢ်န့ၢ်ဘၣ်ပှၤကညီဖိအနီၣ်ဂံၢ်တဂၤန့ၣ် ပယီၤအပှၤန့ၣ် အလီၤမၢ်တဂၤ, ဒ်သိးကျိချံတဖျၢၣ်လီၤမးနီၤ. ကးတဘ့ၣ်န့ၣ် ပမ့ၢ်န့ၢ်ဘၣ်ပှၤကညီဖိအနီၣ်ဂံၢ်တဂၤန့ၣ် ဒ်သိးပယီၤဖိတဂၤန့ၣ် အနီၣ်ဂံၢ်လီၤမၢ်ဂ့ၤတဂၤ. အဃိသတးန့ၣ် ဒ်သိးပဒုးတၢ်လၢကလံၤကျါ ဒ်သိးကျိချံတဖျၢၣ်လီၤမးနီၤ ကးတဘ့ၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ် တၢ်ဒုးလၢ ပဒုးမုၢ်မဆါတနံၤညါအံၤ ပတမ့ၢ်ပဘၣ်ဒုးလၢ တၢ်သွံၣ်လီၤလူထီဘိဘၣ်မးနီၤ. အနံၣ်တဖၣ်န့ၣ်လံအဃိသတးန့ၣ် တနံၣ်ညါခဲခါအံၤန့ၣ် ကဟဲတဲပၠးသု အါထီၣ်ဘၣ်ဃးလၢ ကီၢ်သူလ့ၤခိၣ်ဂီၤလုၢ်အပှ့ၤ ဘျီဒ်န့ၣ် အလုၢ်အပှ့ၤ ဒ်သိးတမ့ၢ်လၢအပှ့ၤဘၣ်မး ဒ်သိးလၢ တၢ်လၢပကြၢးပာ်ကဲအီၤမးနီၤ ပပှၤကလုာ်ပှၤကညီ ပဘၣ်အိၣ်ဒီးပနီၣ်ဂံၢ်နီၣ်ဒွးမးနီၤ အဝဲ ပတဲလဲၤဆၣ်ဖိကီၢ်ဖိတဒုဘၣ်ဒၣ်လဲာ်နာ်က့ အအိၣ်လၢအမဲရကၤကီၢ်န့ၣ် အအိၣ်ဒီးအမံၤဒီးအသၣ်မ့ၢ်နီၤ အိၣ်ဒီးအ bank သ့ၣ်တဖၣ် ပဝဲပှၤကညီတကလုာ်အံၤန့ၣ် ပတဒိးန့ၢ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်နီတဘျီဘၣ် ခီဖျိသးလၢပဝဲဒၣ်ပတၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ အဃိသတးန့ၣ် ပမၤန့ၢ်ဝဲဒၣ်ပှၤ ID card န့ၣ် ကန့ၢ်ဝဲဒၣ်လၢ 2 နံၣ်လံ မ့မ့ၢ် KTLA ဟီဒုးအိၣ်ထီၣ်ဝဲဒၣ်န့ၣ် 3 နံၣ် အဃိသတးန့ၣ် 3 နံၣ်ဘျီဒုန့ၣ် တၢ်ဘိးဘၣ်ရၤလီၤတၢ်သဘျ့လၢ 3 နၣ်ရံၣ်အတီၢ်ပူၤဝဲ အဝဲ မ့ၢ်ဝဲဒၣ်တၢ်သးမုာ်တခါလီၤမ့ၢ်နီၤ အဃိသတးန့ၣ် တနံၤညါဟီဒုန့ၣ် အဝဲဒၣ် ကမျၢၢ်ဖိတနီၤနီၤန့ၣ် အဝဲ ပကတဲမးလၢအဖုးသံနီၣ် အ wake up ဒီဒူၣ်ညါမ့ၢ်နီၤ လၢအဝဲဟဲသံကွၢ်ပှၤ လၢအသးပ့ၤနီၣ်လီၤသးလၢအမ့ၢ်ပှၤကညီနီၤ အသးပ့ၤနီၣ်အလီၢ်ဒုန့ၣ် အနီၣ်လီၤက့ၤသးလၢ အိ ယကဲပှၤကညီဘျီန့ၣ် ယဘၣ်အိၣ်ဒီးယ identity ယဘၣ်ပာ်ပနီၣ်လီၤက့ၤသး ယမ့ၢ်ပှၤကညီတဂၤမ့ၢ် ID card ဒုမ့ၢ် တမ့ၢ်လၢကဲ passport ဘၣ် တမ့ၢ်လဲၤသ့က့ၤသံနီၢ်ကၠိဘၣ် ဘၣ်ဆၣ်သနာ်က့န့ၣ် တၢ်တမံၤလၢနဘၣ်မၤန့ၢ်ဃာ်လၢနကဲပှၤကညီတဂၤမ့ၢ် အဃိသတးန့ၣ် ပစးထီၣ်မၤတၢ်တခါအံၤန့ၣ် ပှၤဒုၣ်ဒွဲၣ်စံးအၢပှၤဒီဒူၣ် ပှၤတဲဆူးတဲဆါပှၤန့ၣ်လၢတနံၣ်ခံနံၣ် ဘၣ်ဆၣ်ပတၢ်လဲၤကျဲန့ၣ် လဲၤဘျ့ဘျ့ဆှီဆှီလီၤ တၢ်ကီတၢ်ခဲတအိၣ်နီတမံၤမံၤဘၣ် အဃိသတးန့ၣ် လၢမုၢ်ဆါတနံၤညါအံၤန့ၣ် ပဘၣ်သးဟဲက့ၤ စ့ပၠးကဒါက့ၤအါထီၣ်ဝဲဒၣ် ကမျၢၢ်ထံဖိကီၢ်ဖိန့ၣ် လၢခီဖျိလၢပှၤဟဲထဲးပှၤ message အါတလၢအဃိသတးန့ၣ် ပကဟဲ clear ကဒါက့ၤ information တစဲးဖိ လၢ စးထီၣ်လၢ ဖုနၢၤဒါ အဝဲဘိးဘၣ်ရၤလီၤကဒါက့ၤအထံသဘျ့ကီၢ်သဘျ့န့ၣ် အဝံၤအလီၢ်ခံန့ၣ် ပတဲပၠး ပဘၣ်မနုၤ ပဘၣ်သးဟဲတဲပၠးတၢ်ဂ့ၢ်လၢအမ့ၢ်အတီမ့ၢ်နီၤ ပှၤတနီၤနီၤဟဲဒုၣ်ဒွဲၣ်ပှၤလၢပကမျၢၢ်တအိၣ်ဘၣ် တနီၤနီၤဟဲဒုၣ်ဒွဲၣ်ပှၤလၢပတၢ်လီၢ်တအိၣ်ဘၣ် whatever အဃိသတးန့ၣ် ယဟဲက့ၤစ့အါထီၣ်ကဒါက့ၤ ခီဖျိလၢ ကမျၢၢ်အိၣ်လီၤ ကမျၢၢ်အိၣ်လၢပလီၢ်ခံဒီဒူၣ်လီၤ ပမၤန့ၢ်ပှၤကညီကီၢ်သူလ့ၤ ဖိမုၣ်ဖိခွါ ID card ဒီဒူၣ်လီၤ ပ evidence အိၣ်ခဲလၢာ်လီၤ ပတၢ်မၤနီၣ်မၤဃါအိၣ်ခဲလၢာ်လီၤ အဃိသတးန့ၣ် ယဟဲက့ၤစ့ပၠးဒီး ပှၤတနီၤနီၤဟဲသံကွၢ်အါထီၣ်ယၤဒီဒူၣ်အဃိသတးန့ၣ် မ့ၢ်ဝဲဒၣ်တၢ်သးခုတခါလၢ ပဟ့ၣ်ဒုးသ့ၣ်နီၣ်ထီၣ် ပှၤကညီဖိတနီၤနီၤန့ၣ် အဝဲသ့ၣ်နီၣ်ထီၣ် ပကတဲမးလၢအဝဲဖုးသ့ၣ်နီၣ်ထီၣ်ကဒါက့ၤအသးခဲခါအံၤမ့ၢ်နီၤ တၢ်မုၢ်အိၣ်ဒံးတနီၤလၢအဝဲတဖုးသ့ၣ်နီၣ်ထီၣ်သးဒံးဘၣ် ဘၣ်နီတမံၤဘၣ် it's okay ပဘၣ်မၤကယီကယီလီၤမ့ၢ်နီၤ အဝဲပကလဲၤကဒါက့ၤလၢကီၢ်သူလ့ၤခိၣ်ဂီၤ ပဘၣ်မၤန့ၢ်ပှၤကညီကလဲၣ် ဘျီဒုန့ၣ် ဆၢကတီၢ်နၣ်ရံၣ်ခါအံၤန့ၣ် ပမၤတၢ်အိၣ်ဖှိၣ်သ့ၣ်မနုၤသ့ၣ်ဝံၤလံ ဘျီဒုန့ၣ် ပကစးထီၣ် ကၠီညါလီၤကဒါက့ၤလၢ သုကဘၣ်လဲၤဆဲးကျိးမတဂၤမတဂၤလၢအလီၤတံၢ်လီၤမံန့ၣ် ဘၣ်ဆၣ်သနာ်က့တၢ်လၢယအဲၣ်ဒိးတဲသုရ့ဒိၣ်န့ၣ် ပန့ၢ်ဘၣ်ဝဲဒၣ်ထံလီၢ်ကီၢ်ပူၤကတိၤခိၣ်လၢ အဝဲကဂဲၤလိာ်န့ၢ်ပှၤလၢတၢ်မ့ၢ်ကဲထီၣ်သးတမံၤမံၤ ပှၤခီဖျိလၢပှၤကၠီဝဲဒၣ်ကီၢ်သူလ့ၤခိၣ်ဂီၤတခါအံၤ ဖဲထံဆၢကီၢ်ဆၢန့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ် အဝဲကဟံးမူဒါ ပန့ၢ်ဘၣ်ဝဲဒၣ် information လံ ဘၣ်ဆၣ်သနာ်က့ ပကဟဲက့ၤ update ကဒါက့ၤ အ phone နီၣ်ဂံၢ်သ့ၣ် အ Facebook မံၤသ့ၣ် ပကဟဲက့ၤ update ကဒါလၢလီၢ်ခံတပတီၢ်ဒီးမ့ၢ်တခါန့ၣ်အီၤဒု ခဲအံၤအီၤဒု ယအဲၣ်ဒိးတဲလၢ ပှၤတဂၤဂၤဒၣ်လဲာ်န့ၣ် အမ့ၢ်အိၣ်ဒီး အဝဲကီၢ်သူလ့ၤကးန့ၣ် အဝဲတၢ်ဂ့ၢ်ကီတအိၣ်ဘၣ်နီၤ လၢထံဆၢကီၢ်ဆၢတကပၤမ့ၢ်ဂ့ၤ ဘၣ်ဆၣ်သနာ်က့ တၢ်ဂ့ၢ်ကီမ့ၢ်အိၣ်ဒုးကအိၣ်လၢပှၤတနီၤနီၤက့ၤမၤတ့ၢ်တၢ်နၤ ကမၤပျံၤနၤ ဘျီဒုဒီး ပဘၣ်ပလီၢ်သးမ့ၢ်နီၤ တဘျီတခီၣ်န့ၣ် ဒုၣ်ဒါန့ၣ် အဝဲနုာ်လီၤဝဲဒၣ်လၢ ပပှၤကလုာ်အကျါမ့ၢ်နီၤ နုာ်လီၤဝဲလၢပပှၤကလုာ်အကျါဒီး အဝဲသ့ၣ်မၤတၢ်သ့လီၤ အဃိသတးန့ၣ် ဘၣ်ဆၣ်သနာ်က့န့ၣ် ဟီဒုန့ၣ် ယအဲၣ်ဒိးတဲသု clear တခါဒုန့ၣ် လၢယိၤကီၢ်တကပၤန့ၣ် ယိၤခိၣ်ယိၤနၢ်န့ၣ် အဝဲသ့ၣ်ညါဝဲဒၣ်ခဲလၢာ်လံ ခီဖျိလၢ စးထီၣ်ဖဲဖုနၢၤဒါ ဘိးဘၣ်ရၤလီၤဝဲဒၣ် ထံသဘျ့ကီၢ်သဘျ့ဝံၤလီၤအခံန့ၣ် ကဲဝဲဒၣ် အဝဲသ့ၣ် ဘိးဘၣ်ရၤလီၤ အဝဲတဲပၠးပၠးဟီဒီး အဝဲအဲၣ်ဒိးမၤန့ၢ်ပှၤကညီဖိတၢ်ဂီၤခိၣ်အဃိသတးန့ၣ် လၢယိၤကီၢ်တကပၤန့ၣ်န့ၣ် ဘၣ်တၢ်သ့ၣ်ညါအီၤလီၤတံၢ်လီၤဆဲးလီၤမ့ၢ်နီၤ ဘၣ်ဆၣ်သနာ်က့န့ၣ် အိၣ်ဒံးလၢ စးဒံစးဂၤက့ၤဘၣ်တဖျၢၣ်ဖျၢၣ်ဒီး မ့ၢ်တသ့ၣ်ညါဝဲဘၣ်ဒီး ဘၣ်သ့ၣ်ပှၤမၤ ပှၤကမ့ၢ်မၤတမံၤမံၤနာ်က့သ့ၣ်န့ၣ် ပကတဲမးလၢပှၤဟံးမူဒါလီၤတံၢ်လီၤဆဲးလၢနကိး phone အဝဲကလူၤကနၤတၢ်ဂ့ၢ်တၢ်ကျိၤအိၣ်လီၤမ့ၢ်နီၤ အဃိသတးန့ၣ် တၢ်ဂ့ၢ်ကီလၢနကဘၣ်ပျံၤတၢ်ဖုးတၢ် တအိၣ်နီတမံၤမံၤဘၣ်နီၤ တၢ်လၢယအဲၣ်ဒိးတဲန့ၣ် အဃိသတးန့ၣ် တနံၤညါအံၤ နအဲၣ်ဒိးသံကွၢ်ထီၣ်ယၤမံၤမံၤဧါ မ့ၢ် အဝဲဒၣ်ကဲသိးဒီးလၢပှၤကညီတနီၤနီၤမ့ၢ်နီၤ အဝဲပျံၤတၢ်လၢမ့ၢ်မၤဖုး ကီၢ်သူလ့ၤအဒံးခိၣ်န့ၣ် အတဲဒၣ်လၢမ့ၢ်တၢ်ကီတၢ်ခဲကဘၣ်ဝဲသ့ၣ်တမံၤမံၤက့ဧါ, ကဲသိးယိၤကတဲဝဲသ့ၣ်လၢအဝဲသ့ၣ်ကဲတၢ်မဲာ်ချံဧါ မ့ၢ်မတၤလဲၣ်ကဲန့ၣ် အိၣ်တမံၤမံၤဧါလၢယိၤကီၢ်ပူၤန့ၣ် ယိၤကီၢ်ပူၤဒုး ယဆိကမိၣ်န့ၣ် တၢ်ဂ့ၢ်ကီတအိၣ်နီတမံၤဘၣ်, တၢ်နကဲဒၣ်နကစၢ် identity လီၤ, တမ့ၢ် passport လၢနဘၣ်ဟးကၠီၤပၠးလီၤ ကဲန့ၣ်တမ့ၢ်ဘၣ်, တၢ်မၤသးပှၤကညီဖိတနီၤနီၤ အိၣ်ဒီး passport ဘၣ်လံ, အအိၣ်ဒီး passport အမ့ၢ်ယိၤ passport အမ့ၢ်ပယီၤ passport တနီၤနီၤအိၣ်မး, အိၣ်ဘၣ်ဆိန့ၣ် ဘၣ်နီတမံၤဘၣ်, ပှၤကညီဖိန့ၣ် လၢခံန့ၣ် ကဟဲထီၣ်ဝဲလီၤ, တခါအံၤဝဲတတၢတပတီၢ်လၢပှၤမၤန့ၢ်ပှၤကညီလီၤမးနီၤ, အဃိသတးန့ၣ်ဒုး ဘၣ်ပျံၤဘၣ်ဖုးဒၣ်လၢ ဒ်သိးလၢပှၤကဖီၣ်နၤသ့ၣ်မနုၤသ့ၣ်တအိၣ်အီၤမး, ယထံၣ်ဝဲဟးပၠးလီၤဒီဒူၣ်ဒီထၢလီၤမး လၢအပူၤကွံာ်လၢပှၤတဘိးဘၣ်ရၤလီၤဒံးဘၣ်န့ၣ်, ပှၤတဃ့ထီၣ် ပှၤဃ့ထီၣ်နာ်က့ ဘၣ်ဆၣ်နာ်က့ ပှၤတသ့ၣ်ညါဒီဒူၣ်ဒီထၢဒံးဘၣ်န့ၣ် ခါန့ၣ် ပှၤဟးပၠးနာ်က့ တၢ်ဂ့ၢ်ကီတအိၣ်နီတမံၤဘၣ်, အိၣ်ဒၣ်လၢတဘျီတခီၣ်န့ၣ် တနီၤန့ၣ် ပျံၤတၢ်ပှဲၤဒၣ်တနီၤနီၤဒီး ဟးတဲပျံၤလီၤက့ၤသးကဲန့ၣ်မးနီၤ, တၢ်ပှၤကွဲးလၢယိၤကျိာ်လၢယိၤတပၤန့ၣ် ကွဲးလၢယိၤကျိာ်လၢ အကဲဒ်သိးပှၤကညီဖိ ကရံယၤ အကဲတၢ်မၤနီၣ်မၤဃါ အကဲဒ်သိးမ့ၢ်ပူၤတ့ၢ်တခါလီၤမး, တမ့ၢ်ဒ်သိးလၢ နဟးကၠီၤထံကၠီၤကီၢ်ဒ်သိး နဟးကဲ work permit ဒ်သိးလဲၤမၤတၢ်ဖံးတၢ်မၤသ့ယဲန့ၣ်ဒ်တမ့ၢ်ဘၣ်မးထံၣ်ဧါ, အဃိသတးန့ၣ် ယိၤဒုးအါတက့ၢ်သ့ၣ်ညါဝဲလီၤ တလိၣ်ဖံးလိၣ်ဖံးယိၤသ့ၣ်တအိၣ်ဘၣ်မးနီၤ, မ့ၢ်အိၣ်န့ၣ်ကအိၣ်ဒၣ်လၢပှၤတနီၤနီၤလၢ ဒုၣ်ဒါနုာ်လီၤလၢပှၤကညီပူၤဒီးငါဝဲဒၣ်ပှၤကညီလၢနကဘၣ်မၤဝဲဒၣ်န့ၣ် ကဲကဲန့ၣ်ကသ့လီၤမး, ဘၣ်ဆၣ်သနာ်က့န့ၣ်အီၤဒုး ယဆိကမိၣ်လၢပှၤကမျၢၢ်ဖိတပၤဒုးတၢ်ဂ့ၢ်ကီဒုးတအိၣ်ဘၣ်မးနီၤ, တၢ်ပှၤကိးဂၤဒဲးန့ၣ်အိၣ်ဒီး identity ကိးဂၤဒဲးလီၤမးနီၤ. ယအိၣ်လၢအမဲရကၤကီၢ် ယကဲဝဲဒၣ် US citizen နာ်က့ ယအိၣ်ဒီးကီၢ်သူလ့ၤကး ဘျီဒုး Doctor Kevin န့ၣ် အကဲလၢကီၢ်လီၤဝါ အဝဲကဲဝဲဒၣ်ပလံးခိၣ်လၢအမဲရကၤကီၢ်န့ၣ် အကဲအတၢ် experience အိၣ်ဒီဒူၣ် အဝဲဟဲမၤကီၢ်သူလ့ၤခိၣ်လၢပအိၣ် အကဲလၢကီၢ်လီၤဝါနီၤန့ၣ် အတကဲပှၤကညီဘၣ် Doctor Kevin န့ၣ် အန့ၣ်အကၠီၤကီၢ်သူလ့ၤခိၣ်ဂီၤတဘၣ်နီတမံၤ it's okay တၢ်ခါန့ၣ် တမ့ၢ်လၢ ပဘၣ်ဟးကၠီၤဘၣ်ဟးပျးလီၤအလီၢ်သ့ၣ်တမ့ၢ်ယံၤဘၣ်မး ကနီၤ အဃိသတးန့ၣ် ယအဲၣ်ဒိးဟဲစ့ပၠးယဲမးနီၤ ဘျီ ဘျီနတၢ်သံကွၢ်န့ၣ်အိၣ်ဒံးမနုၤလဲၣ် အဝဲတၢ်သံကွၢ်န့ၣ်အိၣ်ဒံးလၢလၢကဲသိးဒီးလၢဘၣ်ပျံၤဘၣ်ဖုးဒၣ် အိၣ်ယၤ ဘၣ်ပျံၤဘၣ်ဖုးတၢ်တအိၣ်ဘၣ် ဘၣ်ပျံၤဘၣ်ဖုးတၢ်တအိၣ်ဘၣ် ဒ်သိးယတဲန့ၣ် တၢ်ပလီၢ်ဒုးပကဘၣ်အိၣ်ပလီၢ်သးခီဖျိလၢ ပမၤတၢ်တခါအံၤန့ၣ် ပှၤထီဒုၣ်ထီဒါပှၤအါမ့ၢ်ယၤ ဒ်သိးယတဲနၤန့ၣ် ပှၤထီဒုၣ်ထီဒါပှၤအိၣ်အဃိသတးန့ၣ် အဝဲ ဒ်သိးဒုၣ်ဒါန့ၣ် မ့ၢ်နုာ်လီၤလၢ ပကတဲမးလၢ မ့ၢ်နုာ်လီၤလၢပှၤကညီဖိအကျါဒီး မ့ၢ်ကူၣ်ထီၣ်ဖးလီၤတၢ်ကအိၣ်အဃိသတးန့ၣ် အိၣ်ဒီးပဘၣ်အိၣ်ဒီးတၢ်ပလီၢ်ပဒီယဲန့ၣ် ဘၣ်ဆၣ်သနာ်က့သ့ၣ်န့ၣ်အီၤ မ့ၢ်လၢပဘၣ်ပျံၤယိာ်သ့ၣ် ပဘၣ်ပျံၤယိာ်လၢအကဖီၣ်ပှၤသ့ၣ်မနုၤသ့ၣ်န့ၣ် ကဲန့ၣ်ဟီဒ်န့ၣ် တအိၣ်ဘၣ်မးနီၤ လၢထံဆၢကီၢ်ဆၢတဖၣ်န့ၣ် တၢ်န့ၣ်ဟီဒ် တမ့ၢ်လၢတၢ်တခါလၢပလဲၤပက့ၤသ့ဘၣ်မး ကဲတၢ်မၤနီၣ်မၤဃါတခါဒံးလီၤမးနီၤ ကဲန့ၣ် ယဲန့ၣ်အဝဲကဲဒၣ်ကဲသိးလၢတၢ်ဟံးန့ၢ်ထံဖိကီၢ်ဖိနီၣ်ဂံၢ်နီၤ မ့ၢ် အကဲဒ်သိးတၢ်ဟံးပာ်န့ၢ်ထံဖိကီၢ်ဖိနီၣ်ဂံၢ်လၢ ပကတဲမးလၢပှၤလၢသးလီ independent လီၤ ပှၤလၢအသးလီလဲၤလၢထံသဘျ့ကီၢ်သဘျ့လီၤ ပှၤလၢတအဲၣ်ဒိးလဲၤလၢ federal ဘၣ်သ့ၣ်တဖၣ်န့ၣ် ပကတဲမးလၢ ပမၤနီၣ်မၤဃါအီၤဝံၤလီၤဒ်န့ၣ် ပသ့ၣ်ညါလၢပှၤထံဖိကီၢ်ဖိတဖၣ်အံၤအီၤ အသးလီအထံအကီၢ်မုာ် အသးလီတၢ်သဘျ့မုာ် ကဲန့ၣ် တမ့ၢ်လၢပှၤတနီၤနီၤဟီဒုးဘိးဘၣ်ရၤလီၤတၢ်သဘျ့န့ၣ် တနီၤနီၤဟီဒုးန့ၣ် ဒ်သိးနတဲမ့ၢ်ယၤ ဆိကမိၣ်ထီၣ်ဝဲဒၣ်လၢ အပှၤကညီဖိန့ၣ် အထံအကီၢ်န့ၢ်လံ ပဘၣ်က့ၤလီၤအိၣ်လၢပထံပကီၢ်လီၤ တမ့ၢ် ထံသဘျ့ကီၢ်သဘျ့န့ၢ်လံ ဘၣ်ကလီၤထံကီၢ် တမ့ၢ်ကဲန့ၣ်ဘၣ် တၢ်ခါအံၤတၢ်ဂဲၤလိာ်လၢ တတၢတပတီၢ်လီၤမးနီၤ အဃိသတးန့ၣ် ပှၤတနီၤနီၤမ့ၢ်ဟးတဲကြၢးကဲန့ၣ် နသုအိၣ်ဒံးလၢမဲာ်သးခဲမဒုခဲ ပအိၣ်လၢအမဲရကၤကီၢ် ကဖိစၢ်န့ၣ် အဝဲတဘၣ်ဆဲးလီၤသးဘၣ်မးနီၤ အဃိသတးန့ၣ် ပှၤတနီၤနီၤဒီးတဲဝဲလၢ အမ့ၢ်ကကဲထီၣ်ဝဲဒၣ် ကကဲထီၣ်ဝဲတၢ်ပၢဆှၢအတၢ်မၤတံာ်တာ် ဘျီဒုးတမံၤမံၤဧါ တကဲထီၣ်နီတမံၤဘၣ် It's okay, nothing's gonna be wrong, don't, you know. မ့ၢ်န့ၣ် အဝဲဒၣ်ဘၣ်ဃးဒီးလၢကဒိတၢ်ဂီၤခိၣ်တခါအံၤန့ၣ် အဝဲဘၣ်ဃးဒီးလၢဒိတၢ်ဂီၤခိၣ်တခါအံၤန့ၣ် အဝဲပကတဲလဲၣ် တၢ်ခွဲးတၢ်ယာ်လၢပှၤကညီဖိအဂီၢ် ကမ့ၢ်တၢ်မနုၤလဲၣ်လၢခံကဲကၢန့ၣ် လၢခံန့ၣ် ဒိတၢ်ဂီၤခိၣ်တခါအံၤလၢခံန့ၣ် နမ့ၢ်အဲၣ်ဒိးယွံထီၣ်ကီၢ်ခိၣ် ပတဲဒၣ်ဒိ နမ့ၢ်အဲၣ်ဒိးယွံထီၣ်ပှၤကညီကီၢ်ခိၣ် လၢအဝဲခါဆူညါ နကဘၣ်သးပာ်ထီၣ်အီၤလၢကီၢ်ခိၣ်န့ၣ်မတဂၤလဲၣ်, နအဲၣ်ဒိးပာ်ထီၣ်အီၤလၢ senator န့ၣ်မတဂၤလဲၣ်, နအဲၣ်ဒိးပာ်ထီၣ်လၢ speaker န့ၣ်မတဂၤလဲၣ်, အဝဲနတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢနကဃုထၢထီၣ်ဝဲဒၣ်ခိၣ်နၢ်လၢကီၢ်သူလ့ၤအပူၤမ့ၢ်နီၤ. တၢ်မၤသးနတၢ်ဂီၤခိၣ်ခါအံၤမ့ၢ်တအိၣ်ဘၣ်န့ၣ် နဃုထၢတန့ၢ်ဘၣ်, နတၢ်ခွဲးတၢ်ယာ်တအိၣ်ဘၣ်ကဲန့ၣ်မ့ၢ် ပမၤဝဲဒၣ်ဆိပှၤကညီလၢအဝဲအိၣ်ဒီးကီၢ်သူလ့ၤခိၣ်ဂီၤတဖၣ်အံၤန့ၣ် အတၢ်ခွဲးတၢ်ယာ်ကန့ၢ်ဘၣ်လၢဒ်သိး ခါဆူညါပှၤမ့ၢ်ဒုးအိၣ်ထီၣ်ကဒါက့ၤခိၣ်နၢ်တၢ်ဃုထၢဘျီဒ်န့ၣ် ပှၤလၢအိၣ်ဒီးထးဂီၤခိၣ်တဖၣ်အံၤန့ၣ် အဝဲသ့ၣ်တၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢအဝဲသ့ၣ်ကဃုထၢထီၣ်ဝဲဒၣ်ခိၣ်နၢ်မ့ၢ်နီၤကဲန့ၣ် အဝဲမ့ၢ်ဝဲဒၣ် next step, good opportunity တၢ်ခွဲးတၢ်ယာ်တခါလၢပကဒိးန့ၢ်ဘၣ် မ့ၢ်ဝံၤပမ့ၢ်ဃုထၢထီၣ်ခိၣ်နၢ်လၢပှၤလၢပဘၣ်သးလၢပစဲးဒီး မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢပဒိးန့ၢ်ဘၣ်နီၤ. ပကဲထီၣ်လၢပှၤကညီအံၤ ပကဲထီၣ်ပှၤကညီတခါအံၤန့ၣ် ပတန့ၢ်ဘၣ်တၢ်ခွဲးတၢ်ယာ်တစဲးန့ၣ်ဘၣ်အဃိသတးန့ၣ် ပကြၢးမၤသကိးမ့ၢ်နီၤ. Okay, next question. For the လီၤလီၤဆဲးမ့ၢ်နီၤ, လီၤလီၤဆဲးန့ၣ် ပကတဲယဲယဲလဲၣ် လၢတၢ်ဟးထီၣ်ဟးလီၤလၢထံဆၢကီၢ်ဆၢမ့ၢ် အဝဲပှၤဟံးန့ၢ်မူဒါလၢယသိးဒီးလၢ အဝဲဒၣ် ကဲသိးဒီးလၢပှၤဖီၣ် ပှၤမ့ၢ်ဖီၣ်သ့ၣ်ဂ့ၤ မတၤသ့ၣ်ဂ့ၤန့ၣ် ခိၣ်နၢ်ဟံးန့ၢ်မူဒါယဲန့ၣ် အိၣ်လံဧါ, မ့မ့ၢ်ဘၣ်ခီဒ်န့ၣ် တဲသကိးတၢ်လၢယိၤပဒိၣ် process ပူၤဒ့လီၤကီဧါ, ပှၤ proof လံဧါ. ပှၤဟံးန့ၢ်မူဒါလၢကီၢ်ဆၢတကပၤဟီ တမ့ၢ်တၢ်ဟဲယတဲနီၤ, တမ့ၢ်လၢနဘၣ်လဲၤထီၣ်လၢ မဲၢ်စီး နဘၣ်လဲၤထီၣ်လၢဝ့ၢ်ပူၤတတုၤဒံးဘၣ်မ့ၢ်, တမ့ၢ်တၢ်တခါလၢလဲၤမၤတခါလၢနလဲၤပျးဝဲညီသ့ဒံးဘၣ်မ့ၢ်, အိၣ်ဒၣ်လၢထံဆၢကီၢ်ဆၢ အဝဲ ပိစၢ်ဖဲန့ၣ်ဒ်လီၤ. ဘျီဒ်န့ၣ် ပှၤမ့ၢ်ဟံး အဒိ ပှၤမ့ၢ်ဘၣ်ကီဘၣ်ခဲန့ၣ်မ့မ့ၢ်န့ၣ် သရၣ်န့ၣ်ထူလၢအမံၤ အဝဲထံလီၢ်ကီၢ်ပူၤကိတိာ်ခိၣ်န့ၣ် အဝဲဟံးမူဒါလၢလၢပှဲၤပှဲၤလၢအဝဲ ကလူၤစၢၤဝဲ ကကွၢ်ထွဲစၢၤဝဲ ကဟုကယာ်ဝဲ ကဟံးထီၣ်မူဒါတၢ်တခါန့ၣ် ဟံးထီၣ်မူဒါလၢလၢပှဲၤပှဲၤလီၤ. အဃိသတးတခါန့ၣ် ပကဟဲလၢက့ၤလီၤ update ကဒါက့ၤလၢလီၢ်ခံမ့ၢ်နီၤ. တၢ်မ့ၢ်သးတမ့ၢ်လၢလဲၤထီၣ်လၢဘီကီးသ့ၣ် လဲၤထီၣ်လၢမဲၢ်စီးသ့ၣ်န့ၣ်ဒံးဘၣ်နီၤ, အခီပညီလၢမ့ၢ်ခီကီးလၢယိၤကီၢ်ပူၤ လဲၤလၢယိၤက့ၤ ယိယိဖိယဲန့ၣ်နီၤ. မ့ၢ် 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 that's correct. ဘျီဒုန့ၣ် ဖဲမုၢ်ကပၤ comment တၢ်တခါန့ၣ် important လၢကီၢ်ပယီၤတကပၤန့ၣ် တဲဝဲဒၣ်တၢ်ကိၢ်တၢ်ဂီၤအိၣ်ယၤ ကီၢ်ပယီၤတကပၤန့ၣ် နဘၣ်သူၣ်ကိၢ်သးကိၢ်အိၣ် ဘၣ်မနုၤဃိလဲၣ်. တၢ်လၢကီၢ်ပယီၤတကပၤန့ၣ်အီၤဒ်န့ၣ် ပကတဲမးလၢကီၢ်ပယီၤတကပၤန့ၣ် မ့မ့ၢ်လၢကီၢ်ပယီၤတကပၤန့ၣ် ပှၤတနီၤနီၤန့ၣ် အတစဲးဝဲဒၣ်ပကဒုးအိၣ်ထီၣ်ဝဲဒၣ်ပထံသဘျ့ကီၢ်သဘျ့ဘၣ်မ့ၢ်ယၤ. အဃိသတးန့ၣ် ဘၣ်ပလီၢ်သးအိၣ် ဘၣ်ဆၣ်သနာ်က့ နတၢ်အိၣ်ကးမ့ၢ်အိၣ် ဘၣ်ဆၣ်သနာ်က့ တလိၣ်လဲၤပျးလၢပယီၤကီၢ်တပၤန့ၣ်ဘၣ်မ့ၢ်နီၤ. ဘၣ်မနုၤလဲၣ် ပယီၤကီၢ်တပၤအီၤဒ်န့ၣ် ပကတဲမးလၢအတအဲၣ်ဒိးဟ့ၣ်နၤတၢ်သဘျ့ဘၣ် ပှၤတနီၤနီၤန့ၣ် ပှၤတနီၤနီၤဟီဒုးအတခဲဘၣ်မ့ၢ်နီၤ. တၢ်မၤတနီၤနီၤဟီဒုးတအဲၣ်ဒိးဟ့ၣ်နၤတၢ်သဘျ့ဘၣ်အဃိသတးန့ၣ် အဝဲသးပျံၤ အဝဲသးဟ့ဝဲဒိၣ်ကတၢၢ်လီၤ. ဒ်သိးပယီၤဖိတနီၤနီၤန့ၣ် ပယီၤလၢသုးမီၤစိရိၤတကပၤမ့ၢ်ဂ့ၤန့ၣ် ဘၣ်မနုၤဃိလဲၣ် တၢ်လၢအဒံးကးတခါအံၤ လီၤဂာ်ဒ်သိးလၢ နမ့ၢ်န့ၢ်ဘၣ်နပှၤထံဖိကီၢ်ဖိနီၣ်ဂံၢ်တဂၤလံန့ၣ် လီၤဂာ်ဒ်သိးပယီၤထံဖိကီၢ်ဖိန့ၣ် အလီၤမၢ်က့ၤတဂၤ. အဃိသတးန့ၣ် မ့ၢ်ဝဲဒၣ်တၢ်ဒုးတခါလၢ ကိးချံပှၤသၣ်ကျိချံတဖျၢၣ်တဖျၢၣ်လီၤမ့ၢ်နီၤ. အဃိသတးန့ၣ် မ့ၢ်တၢ်လၢအရ့ဒိၣ်လၢပဘၣ်ကြၢးသ့ၣ်ညါမ့ၢ်နီၤ. အဝဲဒၣ်မ့မ့ၢ်လၢမ့ၢ်ကဲခဲခဲအံၤန့ၣ် ယနၢ်ဟူဘၣ်လၢ ယဲယတမၤ ID ဘၣ်မ့ၢ်နီၤ, ယတမၤ ID ဘၣ်အဃိသတးန့ၣ် ဘၣ်သ့ၣ်န့ၣ် ယတဒိးန့ၢ်ဘၣ်ဝဲဒၣ်တၢ်ကစီၣ်ဘၣ်ဃးဒီးပှၤမၤ ID ဖိဘၣ်. ပှၤမၤ ID ဖိသ့ၣ်တဖၣ်အဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်. ခဲခဲအံၤလၢကဲသိးလၢသုးက့ဃုမ့ၢ်ဂ့ၤ သုးက့ခံမ့ၢ်ဂ့ၤန့ၣ် ယနၢ်ဟူလၢအဝဲသ့ၣ်မၤဝဲဒၣ် ကီၢ်သူလ့ၤ ID ခိၣ်တခါအံၤအဃိန့ၣ် KNU ခိၣ်နၢ်သ့ၣ်တဖၣ်န့ၣ် ဟးဖီၣ်ဝဲအဝဲသ့ၣ် သ့က့ၤအဝဲသ့ၣ်တၢ်န့ၣ် အမ့ၢ်ဧါ. မ့ၢ် မ့ၢ် အဝဲသုးက့ခံ သုးက့ခံ သ့ၣ်ညါသုးက့ဃု ယနၢ်ဟူန့ၣ် ကဲဒ်သိးလၢ သုးက့ဃုတပၤမ့ၢ်နီၤ, သုးက့ခံန့ၣ်အီၤဒုး နနၢ်ဟူဧါ. အကဲဝဲဒၣ် အဃိသတးန့ၣ် တၢ်လၢယအဲၣ်ဒိး share တခါဒီး ကဲဝဲဒၣ်တၢ်လၢ ကဲဝဲတၢ်မ့ၢ်တၢ်တီလီၤမ့ၢ်နီၤ. အကဲဝဲဒၣ်လၢထံလီၢ်ကီၢ်ပူၤတကပ့တက့တကပၤတနီၤနီၤဟီဒ်န့ၣ် အမၤဝဲဒၣ် ကီၢ်သူလ့ၤခိၣ်ဂီၤဟီဒ်န့ၣ် ပကတဲမးလၢ KNU ခိၣ်နၢ်တနီၤန့ၣ် အဝဲသ့ၣ်တနၢ်ပၢၢ်တၢ်ဂ့ၢ်တခါအံၤဘၣ်အဃိသတးန့ၣ် အဝဲသ့ၣ်တဲဝဲလၢ နမ့ၢ်ဒိပယီၤခိၣ်ဂီၤန့ၣ်န့ၣ် နမ့ၢ်ဒိယိၤခိၣ်ဂီၤန့ၣ်န့ၣ် နဒိကီၢ်သူလ့ၤခိၣ်ဂီၤန့ၣ်တန့ၢ်ဘၣ်. ဘျီန့ၣ်တနီၤနီၤန့ၣ် ဟီဒ်န့ၣ် အဝဲသ့ၣ် ဟံးဃ့ကဒါက့ၤဝဲမ့ၢ် ကဲန့ၣ် ဃ့ကဒါက့ၤဝဲယဲန့ၣ် ဃ့ကဒါက့ၤကီၢ်သူလ့ၤခိၣ်ဂီၤလၢပှၤမၤတ့ၢ်လံသ့ၣ်တဖၣ်န့ၣ် အဃိသတးန့ၣ် မ့ၢ်ဝဲဒၣ်တၢ်လၢ အလီၤသးဘၣ်ဒိတခါလၢပပှၤကလုာ်အကျါမ့ၢ်နီၤ. အဝဲသ့ၣ်တမၤဝဲယဲဘၣ် အဝဲသ့ၣ်တပျဲတၢ်ခွဲးယဲဘၣ် အဃိသတးန့ၣ် တၢ်န့ၣ် it doesn't make sense anymore. အတဘၣ်လိာ်သးဒီးတၢ်သိၣ်တၢ်သီလၢၤဘၣ်မ့ၢ်. ညါန့ၣ်ပှၤကညီဖိလၢဘၣ်သးမၤလၢကီၢ်ပူၤတကပၤဒီး အတၢ်ဘၣ်ယိၣ်အိၣ်သးလၢ KNU သ့ၣ်တဖၣ်န့ၣ် ကမၤကီမၤခဲအဝဲသ့ၣ်န့ၣ် တၢ်လၢယအဲၣ်ဒိးဟ့ၣ်ဂံၢ်ဘါအီၤဒ်န့ၣ် နီၢ်ကီၢ်န့ၣ် တၢ်လၢယဘၣ်သးဟ့ၣ်ဂံၢ်ဘါပှၤကညီဖိတခါန့ၣ် သ့ၣ်ညါနတၢ်ခွဲးတၢ်ယာ်မး. ဘၣ်မနုၤပှၤကညီဖိ မုၢ်မဆါတနံၤညါ ယထံၣ်အါထီၣ်က့ၤပှၤကညီဖိန့ၣ် အပျံၤဝဲဒၣ်အခိၣ်အနၢ်ထီဘိလီၤ. ခီဖျိလၢအပျံၤတၢ်ကဲန့ၣ်အဃိသတးန့ၣ် ခီဖျိလၢအဆၢထၢၣ်လၢအကစၢ်တၢ်မ့ၢ်တၢ်တီ အကစၢ်တၢ်ဘၣ်သးတဘူၣ်ဘၣ် လၢတဝီတဖျၢၣ်ဒီးတဖျၢၣ်န့ၣ် စးဒးပၠးဝဲတဘူၣ်ဘၣ် တဲဝဲလၢယလိၣ်ဘၣ်တၢ်တခါအံၤလီၤ ယလိၣ်ဘၣ်လဲၤတၢ်တခါအံၤလီၤန့ၣ် အဝဲသ့ၣ်မၤဝဲကဲန့ၣ် တဘူၣ်ဘၣ်အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ တနီၤနီၤန့ၣ် အမၤဝဲဒၣ်ဒီဒူၣ်လံ ဘၣ်ဆၣ်သနာ်က့ တၢ်ဂ့ၢ်မ့ၢ်ကဲထီၣ်သးတခါလီၤန့ၣ် အဝဲပာ်တ့ၢ်ဝဲဒၣ်ဒီပုၢ်ဝဲၢ်ခံဂၤသၢဂၤန့ၣ်လီၤ. အဝဲသ့ၣ်ဆၢထၢၣ်ဃုာ်ဝဲတဘူၣ်လၢၤဘၣ် အဝဲပျံၤတၢ်မး. အနီၢ်ကီၢ် တဝီတဖျၢၣ်န့ၣ် နအိၣ်ဂၤ 40 50 တၢ်တခါအံၤသးလီလီၤ နဆၢထၢၣ်ဒူဒူလီၤန့ၣ် ပှၤမၤနၤတဘူၣ်နီတဂၤဘၣ်. Because the voice of people, we are the people. ပကဲပှၤကညီ ပကဲပှၤဟီၣ်ခိၣ်ဖိ အဃိသတးန့ၣ် ပမ့ၢ်ဆၢထၢၣ်ဒူဒူ အဂၤ 40 50 လဲၤထီဒါဒူဒူန့ၣ် မတဂၤမးမၤနၤတဘူၣ်ဘၣ်. ခံခါမုၢ်မဆါန့ၣ်ညါ အကဲ social media ခ့ အကဲတၢ်ကစီၣ်လဲၤထီၣ်လဲၤထီ အဃိသတးန့ၣ် ဘၣ်လိၣ်ပျံၤတၢ်န့ၣ် အလီၢ်တအိၣ်နီတမံၤဘၣ်. ဘၣ်ဆၣ်ပထံၣ်ဘၣ်မုၢ်မဆါန့ၣ်ညါ အပျံၤတၢ်ဖုးဒၣ်န့ၣ် ခီဖျိလၢအမၤဝဲဒီဒူၣ်လံသနာ်က့ သ့ၣ်တံၤလၢဝဲမ့ၢ်လဲၤစံးကွၢ်ဝဲလဲၤကၠီၤဒီးကျိဒီး ဝဲတနီၤနီၤန့ၣ် အလီၤဂာ်မၤလၢအကဲကဒါက့ၤလၢ ဒ်သိး အဒုၣ်အဒါဟီမးနီၤ အဝဲလဲၤဃ့သမံသမိးဝဲညီတနီၤနီၤအ ID န့ၣ် နီၢ်ကီၢ်န့ၣ် နမ့ၢ်လဲၤဃ့ ကမျၢၢ်ဖိ ID ဘၣ်ဆၣ်သနာ်က့သ့ၣ်န့ၣ် နတဘၣ်လိၣ်လဲၤကၠီၤညါဒီးကျိဒီးဝဲဒီးမၤပျံၤမၤဖုးဝဲညီဘၣ်ကဲကဲန့ၣ်ဘၣ်မးနီၤ. အဃိသတးန့ၣ် တနီၤနီၤအပျံၤတၢ်ကဲကဲန့ၣ်မးနီၤ အပျံၤတၢ်လီၤဒ်န့ၣ် အဝဲသ့ၣ် တတူၢ်ကလာ်န့ၣ် အဝဲသ့ၣ် give up ဝဲတပျၢ်ဃီကဲန့ၣ် ဒ်နီၤ ယတူၢ်ဘၣ်ကဲကဲန့ၣ်မးန့ၣ် အဝဲသ့ၣ် ယထံၣ်ကဲန့ၣ်မး ယနၢ်ဟူလၢယနၢ်လီၤမးနီၤ ယသ့ၣ်ညါတၢ်ဂ့ၢ်တၢ်ကျိၤကဲန့ၣ်မးနီၤ အလီၤတံၢ်လီၤမးနီၤ. အမ့ၢ်ကဲန့ၣ် မ့မ့ၢ်ကဲန့ၣ် ခီဒုဒီးမ့ၢ်ကဲ အဝဲသ့ၣ်မ့ၢ်ဘၣ်ယိၣ်တၢ်လၢပှၤကဖီၣ်အဝဲသ့ၣ်မ့ၢ်ဂ့ၤ, ပှၤကမၤဆူးမၤဆါအဝဲသ့ၣ်ဒုး, နတၢ်န့ၣ် အဝဲဒၣ်ပှၤကမျၢၢ်လၢအိၣ်လၢထံလီၢ်ကီၢ်ပူၤ အ voice တအိၣ်ဘၣ်တဒူၣ်န့ၣ် မၤဝဲဘူၣ်ဝဲလဲၣ်. မ့ၢ်တၢ်လၢယအဲၣ်ဒိးတဲမုၢ်မဆါတနံၤညါအံၤ ပှၤတဲခဲးန့ၢ်ဒၣ်လၢပပှၤကလုာ်အဂီၢ်န့ၣ် အိၣ်ဒၣ်ပှၤလၢအိၣ်ဒီး internet အိၣ်ဒၣ်ပှၤလၢအိၣ်လၢထံကီၢ်ချၢလီၤ, ပှၤလၢပတဲနၤ ပှၤလၢ comment ဝဲဒၣ်တၢ်လၢအဂ့ၤသ့ၣ်တဖၣ်န့ၣ် အိၣ်ဒၣ်ပှၤလၢအိၣ်လၢခဲးပူၤသ့ၣ် သ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. မ့မ့ၢ်ပှၤလၢအ voice တအိၣ်ဘၣ်သ့ၣ်တဖၣ်န့ၣ်ဟီန့ၣ် အိၣ်လၢတၢ်ယီၤပူၤတဖၣ်န့ၣ် ယက့ၤလီၤထံၣ်ဘၣ်တၢ်ဂ့ၢ်တၢ်ကျိၤ ယက့ၤလီၤဟးဘၣ်လၢ ထံဆၢကီၢ်ဆၢတကပၤန့ၣ် ဘၣ်လဲၤတၢ်လီၢ်ဘၣ်တတီၤတီၤန့ၣ် internet တအိၣ်ဘၣ်ထံၣ်ယၤ, internet တအိၣ်ဘၣ်အဃိသတးန့ၣ် အဝဲသ့ၣ် voice တအိၣ်ဘၣ်, အဝဲသ့ၣ် ပကတဲမးလၢအသ့ၣ် အကတဲဒၣ်သ့ၣ်မနုၤသ့ၣ် အသ့ၣ်ကဟးဒိးနုာ်ဒိးနၢ်သ့ၣ် ကဟးနၢ်ဟူဒၣ်သ့ၣ်န့ၣ် အဝဲတၢ်ကီတၢ်ခဲလၢသုဂီၢ်အဃိသတးန့ၣ် အဝဲသ့ၣ်န့ၣ် ဘၣ်ပျံၤဘၣ်ဖုးဒၣ်မး. ဘၣ်ဆၣ်သနာ်က့သ့ၣ်န့ၣ် တၢ်လၢယအဲၣ်ဒိးဟ့ၣ်ကူၣ်တခါန့ၣ် အဝဲ မုၢ်မဆါတနံၤညါအံၤ တဘၣ်လိၣ်ပျံၤတၢ်လၢၤဘၣ်. ပမ့ၢ်ပျံၤတၢ်ဟီ ပတဲပှၤကညီ ဒ်သိးအဝဲဒၣ် အဝဲပ brother Elisa တဲဝဲဒၣ်န့ၣ် do or die မ့ၢ်ဧါ. နကမၤ နကကဲ နကသံ နကကဲကုၢ် နကသံဧါ. Do or die ခီပညီ နကမၤတၢ်တခါအံၤဧါ, နကကဲကုၢ်လီၤစိၤ နကသံဧါ. အဃိသတးန့ၣ် that's it. တၢ်ခဲကနတလိၣ်တဲဘၣ်. နဘၣ်မၤန့ၣ် နဘၣ်မၤလီၤ. နမ့ၢ်ဘၣ်သးလဲၤကျဲတဘိအံၤ နဘၣ်မၤလီၤ. နဘၣ် တဝီတဖျၢၣ်တဖျၢၣ် နဘၣ်ဘၣ်စူးလိာ်သးလီၤ ဒ်ယကမၤတၢ်တခါအံၤလီၤ. ဆၢထၢၣ်ဒီးထီဒါ ဆၢထၢၣ်ဒီးစးတပျးသ့လီၤ. တဘၣ်တၢ်နီတမံၤဘၣ်. ကဲဒၣ်ပ voice လီၤမ့ၢ်နီၤ, ကဲဝဲပ right လီၤမ့ၢ်နီၤ, ကဲတၢ်ခွဲးတၢ်ယာ်လၢပဂီၢ်လီၤတၢ်တခါန့ၣ်န့ၣ်. Okay sister, မ့ၢ်ယဲန့ၣ် မ့မ့ၢ်လၢအဝဲကဲန့ၣ်ခီဒ်န့ၣ် ပတဲဒီးပှၤမ့ၢ်ဘၣ်သးမၤဘၣ်သးကီၢ်သူလ့ၤအဒံးခိၣ်လၢယိၤကီၢ်တကပၤန့ၣ် ကဘၣ်ဆဲးကျိးမတဂၤလဲၣ်မ့ၢ်နီၤ. Okay, မ့မ့ၢ်လၢလီၤစဲးခါအံၤဒုး ပှၤမၤန့ၢ်ပှၤဒုးအိၣ်ဒုးတဘျုးဂၤ ဘၣ်ဆၣ်သနာ်က့န့ၣ် လၢလီၤစဲးခါအံၤဟီဒုးန့ၣ် ပအဲၣ်ဒိး share ဒီးသုဟီဒုး ပအဲၣ်ဒိး share ဒီးသုဆိဟီဒုးန့ၣ် ကဲဝဲဒၣ် လၢ KTLA ဝဲၤလီၢ်ခိၣ်သ့ၣ် ပဒ့ဖိတဂၤဟီဒုး အမၤန့ၢ် အစးအမၤန့ၢ်ပှၤညီဖးယံာ်က့လံမး အကဲ အဃိသတးန့ၣ် ပကဟ့ၣ်လီၤဆိသုအီၤလီၤမး လၢထံလီၢ်ကီၢ်ပူၤတဘၣ် အဝဲမၤန့ၢ်ပှၤညီအဃိသတးန့ၣ် အဝဲနသုဆဲးကျိးဘၣ်အီၤ နသုဆဲးကျိးဘၣ်အီၤလီၤဒုး နသု ယတဲပလီၢ်ပာ်အီၤလံ အမ့ၢ်ဆဲးကျိးနၤအီၤဒ်န့ၣ် ထဲး message ဒ်သိးပကတဲမးလၢ sister message န့ၣ်နီၤ အဝဲတဲမ့ၢ်နီၤ အဝဲအီၤဒ်န့ၣ် အ Facebook န့ၣ် အဝဲလၢဝဲၤလီၢ်ခိၣ်သ့ၣ်တကပၤအဃိသတးန့ၣ် အဝဲမ့ၢ် သုဆဲးကျိးမ့ၢ်န့ၢ်ဒီး ဘၣ်သ့ၣ်သ့ၣ်နသုမ့ၢ်အိၣ်ဘူးပလဲၣ်ပာ်ပလဲၣ်ပာ်ဒီး အဝဲကဆှၢန့ၢ်က့ၤသု information ယဲန့ၣ် နာ်က့ပကဟဲ update ကဒါက့ၤ information လၢလီၢ်ခံဒံး သုကဘၣ်ဆဲးကျိးဒံးမတၤတဂၤမတၤတဂၤလီၤတံၢ်လီၤမံ ဘၣ်ဆၣ်တတနံၤညါယီၤခီဖျိလၢပတဘၣ်သးစံးဆၢပှၤညီ တမ့ၢ်တဘၣ်သးမ့ၢ်ဘၣ် အါတလၢအဃိသတးန့ၣ် ပစံးဆၢပှၤညီတလၢာ်ဘၣ်အဃိသတးန့ၣ် ပဟဲဟ့ၣ်လီၤဆူသုဝဲမံၤလၢသုကဘၣ် ပကတဲမးလၢသုကဘၣ်ဆဲးကျိးမတၤတဂၤမတၤတဂၤမး မ့မ့ၢ်လၢကီၢ်ပူၤလၢ KTLA ဝဲၤလီၢ်ခိၣ်သ့ၣ်တကပၤန့ၣ်အီၤဒ်န့ၣ် ပှၤဟံးန့ၢ်မူဒါ ပဘၣ်ဆဲးကျိးန့ၣ် အကဲတၢ်ဂၤအံၤနီၤ အကဲဒၣ်ဒ့ဖိတၢ်အဲၣ်ဖိ မ့ၢ်ပှၤထံဧါ နဘၣ်ပာ်ထီၣ်ညါတုၤလၢလၢဘူးထီၣ်လၢနမဲာ်သၣ်န့ၣ်ပှၤထံလီၤ. Okay, ဘၣ်လီၤဒ်န့ၣ် ပကက့ၤ post လီၤန့ၢ်က့ၤအီၤယမးနီၤ အကဲဒ့ဖိတၢ်အဲၣ်ဖိနီၤ အမံၤန့ၣ် ဘၣ်ဆၣ်သနာ်က့သ့ၣ်န့ၣ် ယကဆှၢန့ၢ်နၤလီၤဒုးမၢဝဲမ့ၢ် ပကတဲဒိပကက့ၤ post အီၤတဝီဒီးလၢအဝဲဒၣ်ပ reel ပူၤသ့ၣ်မနုၤနီၤ ဒ့ဖိတၢ်အဲၣ်ဖိန့ၣ် ကဲလၢကီၢ်ပူၤတပၤနီၤ အဝဲဟံးန့ၢ်မူဒါ အဝဲဟံးန့ၢ်မူဒါဒ်သိး တၢ်လၢယအဲၣ်ဒိးဟ့ၣ်ဂံၢ်ဘါတခါန့ၣ် နသုဆဲးကျိးန့ၣ် ပကတဲမးလၢ ပှၤလၢပတဲဒိပှၤတဝီတဖျၢၣ် မ့ၢ်အဲၣ်ဒိးမၤဝဲအီၤဒ်န့ၣ် ကလဲၤဝဲမံၤဝဲသၣ်ဒီဒူၣ်ဒီထၢဝဲဒ်န့ၣ် လဲၤဟ့ၣ်လီၤအီၤယဲန့ၣ် ဘျီဒ်န့ၣ် လၢခဲပူၤတပၤနာ်က့ ယၤကွဲးတဘ့ၣ်တဘ့ၣ်အဲၣ်ဒိးမၤထဲထဲလဲၣ်ဒီး လဲၤဟ့ၣ်လီၤအီၤယဲန့ၣ် တဘၣ်မၤတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤကဲန့ၣ်ဘၣ် အဝဲကကဲထီၣ်ဝဲဒၣ် too much work ကဲန့ၣ်မး ဘျီဒုး ဒီဒူၣ်ဒီဒူၣ်လဲၤဟ့ၣ်လီၤကဲန့ၣ် မ့ၢ်လီၤ အဝဲမၤမ့ၢ်ဝံၤလီၤဒီး အဝဲဆဲးကျိးအံၤဝဲတဂၤ ဘျီဒ်န့ၣ် နသုက့ၤနီၤလီၤက့ၤနသုသးဒ်န့ၣ် မၤညီကတၢၢ်လီၤမး ယဲန့ၣ်နီၤ မ့တမ့ၢ်ဘၣ် သုမ့ၢ်ဆဲးကျိးကိးဂၤဒဲးဒုး ကကဲထီၣ်တၢ်ကီတၢ်ခဲလီၤ ဘၣ်မနုၤဃိလဲၣ်န့ၣ် သုဘၣ်ဟံးန့ၢ်က့ၤမူဒါ သုတဝီတဖျၢၣ် သုခဲးတဘ့ၣ်န့ၣ် ပှၤညီတဂၤ သုခဲးတဘ့ၣ်ပှၤညီတဂၤ ဖိစၢ်အံၤန့ၣ်မး မ့ၢ်န့ၣ် ပတဲဒိပှၤကညီလၢသုးက့တၢမ့ၢ်ဂ့ၤ မ့ၢ်ဘၣ်သးမၤဝဲဒၣ်န့ၣ် မ့ၢ်ပာ်ဖှိၣ်ထီၣ်သးအဂၤ 40, 50 အဝဲဒၣ် တၢ်မ့ၢ်သးတၢ်လၢအဝဲသ့ၣ်ဘၣ်ဆှၢထီၣ်န့ၢ်ဝဲဒၣ်န့ၣ် တၢ်မနုၤလဲၣ်, တၢ်ဂ့ၢ်တၢ်ကျိၤမနုၤလဲၣ်. Okay, အဝဲတၢ်လၢသုဘၣ်ဆှၢဒုးအသုတၢ်ဂီၤ အသုဒိတၢ်ဂီၤဖျါစ့စ့ဖိတကုာ်ဖိကဲကဲအံၤ ဘျီန့ၣ် စဲးလီၤမံၤလၢလ့က့ပူၤ ဘျီန့ၣ် ဒ်သိးအသုကီၢ်ရ့ၣ်ကီၢ်ဆၣ် ဘျီန့ၣ် အသ့ၣ် ပကတဲမးလၢအအိၣ်ဖျဲၣ်မုၢ်နံၤ ဘျီန့ၣ် အအိၣ်ကီၢ်သူလ့ၤန့ၣ်မ့ၢ်နီၤ ကီၢ်သူလ့ၤပူၤဘျီဒုး အဝဲဆှၢထီၣ်အတၢ်ဂ့ၢ်တၢ်ကျိၤလၢလ့က့တဘ့ၣ်တဘ့ၣ်တဘ့ၣ်ပူၤမး တၢ်မ့ၢ်သးပလံၤန့ၣ် ပလံၤ information န့ၣ် အကအိၣ်မး အဃိသတးန့ၣ် ပ information န့ၣ် ပကဟ့ၣ်လီၤပှၤကညီဒံးမ့ၢ်နီၤ ဘျီဒုန့ၣ် အဝဲပကဘၣ် အိၣ်ဒီးတၢ်သိၣ်တၢ်သီမ့ၢ်နီၤ လၢပမၤဝဲဒၣ် ကီၢ်သူလ့ၤ ID card န့ၣ် အိၣ်ဒီးတၢ်သိၣ်တၢ်သီမး အဃိသတးန့ၣ် နဘၣ်သးမၢ ယတဟဲလီၤကၠီၤနီတဘ့ၣ် နဘၣ်သးမၢ ယကဖးအီၤပၠးလၢလီၢ်ခံတဝီဒီးမးနီၤ. ဘၣ်ဆၣ်သနာ်က့ ပှၤကညီလၢမ့ၢ်ကလဲၤဆဲးကျိး ပှၤကညီလၢမၤန့ၢ် ID card တဂၤန့ၣ် အဝဲရှဲပၠးဝဲဒၣ်တၢ်သိၣ်တၢ်သီတမ့ၢ်ဧါ. မ့ၢ် မ့ၢ် အစ့ပၠးခဲလၢာ်လီၤ တၢ်သိၣ်တၢ်သီအိၣ်ခဲလၢာ်လီၤ တၢ်သိၣ်တၢ်သီအိၣ်ခဲလၢာ်လီၤ ဘၣ်မနုၤဃိလဲၣ်န့ၣ် ပှၤတမၤ ပှၤတနီၤနီၤဟီဒုး မ့ၢ်ဘၣ်ဃးလၢမၤလံၣ်မၤလီသ့ၣ်မနုၤသ့ၣ်န့ၣ် တၢ်တတူၢ်လိာ်ဘၣ် တၢ်ကဟံးန့ၢ်အဂ့ၢ်အဝီယဲန့ၣ်မး အီ ယကအဲၣ်ဒိးတဲဝဲတၢ်လၢအရ့ဒိၣ်တခါ အဝဲခါအံၤန့ၣ် ခီဖျိလၢပပာ်ဖျါထီၣ်သးလၢပလီၢ်ကီၢ်ထံသဘျ့ကီၢ်သဘျ့လံအဃိသတးန့ၣ် ပမၤန့ၢ်ပှၤညီ ID န့ၣ် တရားဝင်လီၤ. နီၣ်ဂံၢ်တၢ ခံထံၣ်တထံၣ်န့ၣ် ပှၤလၢအမၤ ID လၢထံလီၢ်ကီၢ်ပူၤန့ၣ် ပှၤမ့ၢ်ထီဒါအီၤန့ၣ် အဝဲပပဒိၣ်တဲဝဲဒၣ်လၢ မၤနီၣ်ဃာ်အမံၤအသၣ်မတဂၤထီဒါဒၣ်လဲာ် ပကဟံးန့ၢ် ပကလူၤမး ဘၣ်မနုၤဃိလဲၣ်န့ၣ် ပမ့ၢ်တမၤကဲန့ၣ်ဘၣ်န့ၣ် အဝဲသ့ၣ်ကမၤနၢၤထံဖိကီၢ်ဖိအဃိသတးန့ၣ် အဝဲမတဂၤလၢအထီဒါဒၣ်လဲာ် ဘျီဒုန့ၣ် မ့ၢ်ထီဒါဟီဒု မ့ၢ်အကစၢ်ထံၣ်ဝဲအတၢ်ထံၣ်ယဲန့ၣ်ခီ မ့မ့ၢ်နတၢ်ထံၣ်အီၤဒု ပကမၤနီၣ်မၤဃါလၢနကစၢ်တၢ်ထံၣ်လီၤ. မ့မ့ၢ်လၢပှၤတဂၤန့ၣ် အထီဒါဒၣ်လီၤဒု ပှၤတဂၤန့ၣ်တဲလၢ မၤတဂ့ၤ ပှၤကဟဲဖီၣ်နၤကဲကဲန့ၣ် မၤနီၣ်ဃာ်အမံၤအသၣ် မၤနီၣ်ဃာ်တၢ်ကရၢကရိ ပကဟံးန့ၢ်ဃာ် information ခဲလၢာ်လီၤမး. ဆၢကတီၢ်ခါယီၤန့ၣ် ဆၢကတီၢ်ဘၣ်လံလၢပကဘၣ်မၤတၢ်ဒူဒူလီၤ. ပတဘၣ်လိၣ်မၤ ကဲကဲပျံၤတၢ်ဖုးတၢ်အလီၢ်တအိၣ်ဘၣ်မးနီၤ. ပှၤမၤဝဲကဲန့ၣ် ပဘၣ်မၤကဒါက့ၤ တမ့ၢ်လၢပမၤဆါလိာ်သးဘၣ်. ဘၣ်ဆၣ်သနာ်က့သ့ၣ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢ ပဘၣ်ဆၢထၢၣ်လၢတၢ်ဃူတၢ်ဖိးဒီးတၢ်သူၣ်ဒူသးဒူလီၤမးနီၤ. Okay, မ့ၢ်ယဲ sister မ့ၢ်ယဲန့ၣ် ပတဲဒိ ပှၤကညီလၢထံလီၢ်ကီၢ်ပူၤနာ်က့မၤသ့လီၤ. တၢ်မ့ၢ်သးပာ်ဖၢမၢ ပာ်ဖှိၣ်ထီၣ်ဃာ်သး information အဂၤ 10, 20, 30 မ့ၢ်ဘျီဒုဒီး ဆှၢတဘျီယဲန့ၣ်နီၤ. မ့မ့ၢ်ဘျီဒုဒီးတုၤလၢကးမ့ၢ် ready ဘျီန့ၣ် ပဒိးသ့ၣ်ညါအဝဲသ့ၣ်ဘျီဒီး ဘၣ်သ့ၣ်န့ၣ် တၢ်ကရၢကရိလဲၤဆှၢသ့ အဝဲသ့ၣ်ကစၢ်ဟဲထီၣ်ဟံးန့ၢ်သ့လၢတၢ်လီၢ်တတီၤတီၤလၢ အဝဲသ့ၣ်ကစဲးသွဲးလီၤကဒါသးကဲန့ၣ်နီၤ. မ့ၢ် မ့ၢ် ဘျီဒု ဘျီခံထံၣ်တထံၣ်န့ၣ် လၢထံလီၢ်ကီၢ်ပူၤ တၢ်ဃ့တၢ်ဃီပာ်ဟီဒီး ပတဲပာ်ဝံၤလံ ပကလုၢ်န့ၣ်သီၣ်လံ နသုမ့ၢ် သုမၤဝဲမ့ၢ်တြီသုဟီန့ၣ် သုကဘၣ်ဆၢထၢၣ်လၢသုကစၢ် သုကဘၣ်ထၢဖှိၣ်လိာ်သးလၢအဂၤ 40, 50, 60 န့ၣ် သုကဘၣ်တဲလၢပလိၣ်ဘၣ်တၢ်တခါအံၤလီၤ. အဝဲသုမ့ၢ်မၤန့ၢ်ပှၤဟီန့ၣ် ပတလိၣ်ဘၣ် သုတမၤန့ၢ်ပှၤဘၣ်အဃိသတးန့ၣ် ပဘၣ်သးန့ၢ်ဘၣ်ပကစၢ်နီၣ်ဂံၢ်နီၣ်ဒွး ပဘၣ်သးလဲၤလၢ independent အဃိသတးန့ၣ် တၢ်တခါအံၤန့ၣ် ပကဘၣ်ဆၢထၢၣ်ဒီး ပကဘၣ် ပကတဲမးလဲၣ် ပကဘၣ်ဟ့ၣ်ဂံၢ်ဘါလီၤက့ၤသးလီၤဒီး ပကဘၣ်ဆၢထၢၣ် အဝဲ သမၢအဝဲသ့ၣ်မး ထီဒါအဝဲသ့ၣ်တဒူလီၤမးနီၤ. တၢ်လၢယအဲၣ်ဒိးတဲန့ၣ် ဘျီဒ်န့ၣ် အဝဲသ့ၣ်ထီဒါနီၣ်ဂံၢ်တၢ ထီဒါကဒါက့ၤ မ့ၢ်ဝံၤခံခါတခါန့ၣ် အဝဲပှၤလၢအဟဲတဲဒၣ်တဂၤလၢ်လၢ်န့ၣ် မၤနီၣ်မၤဃါပာ်အကဲမတဂၤလဲၣ် ကၠီၤသူကၠီၤဝါမတဂၤလဲၣ်န့ၣ် ပကဘၣ်မၤနီၣ်မၤဃါအီၤက့ၤအီၤမးနီၤ. မ့ၢ်န့ၣ် မ့ၢ်ကဲန့ၣ် ခီဒ်န့ၣ် ကမျၢၢ်မ့ၢ်ထီဒါဘၣ်ဖုး ကမျၢၢ်မ့ၢ်ဘၣ်တၢ်ကီတၢ်ခဲမး နသုဟံးမူဒါယဲလီၤ. ကမျၢၢ်ဟီဒ်န့ၣ် မ့မ့ၢ်လၢကမျၢၢ်တကီၢ်ကီၢ် ကမျၢၢ်ဟီဒ်န့ၣ် ဒ်သိးပကတဲ ဒီပုၢ်ဒီဝဲၢ်လီၤ. တမ့ၢ်တဲလၢ organization ဘၣ် မ့မ့ၢ်လၢတဂၤ opinion ဟီဒ်န့ၣ် တဘၣ်နီတမံၤဘၣ်မး တဂၤကစၢ် opinion ဟီဒ်န့ၣ် တဘျီတခီၣ်န့ၣ် ပှၤကမျၢၢ်လီၤ တသးပလိာ်ဘၣ်ဟီဒ်န့ၣ် ပကတဲမးလၢကစၢ် opinion လီၤမးနီၤ အသးလီၤပလိာ် တမ့ၢ်လၢအဲၣ်ဒိးမၤပျံၤမၤဖုးနၤဘၣ် မ့မ့ၢ်လၢအဲၣ်ဒိးမၤပျံၤမၤဖုးနၤဟီဒ်န့ၣ် ပှၤဟံးမူဒါလၢ ပကဘၣ်ဟံးမူဒါအံၤလီၤမးနီၤ. မ့မ့ၢ်လၢအတမၤပျံၤမၤဖုးနၤနီတမံၤဘၣ် အသးတလီၤပလိာ်ဘၣ် တအဲၣ်ဒိးမၤဘၣ်တခါန့ၣ်ဟီဒ် it's okay လီၤ. မ့မ့ၢ်လၢ ပကတဲဘၣ်လၢတၢ်ကရၢကရိလၢတဖုဂ့ၤတဖုဂ့ၤ အမ့ၢ်အဲၣ်ဒိးမၤပျံၤမၤဖုးနၤ ပကဘၣ်ဟံးထီၣ်မူဒါမးနီၤ. မ့ၢ်အဝဲဒၣ်ပတဲဒီး အဝဲသ့ၣ်ကမၤဝဲဒၣ် တၢ်ဂီၤတခါအံၤလီၤ. ဘျီဒ်န့ၣ် အဝဲသ့ၣ်မၤဝဲဒၣ်ဝံၤလီၤဒ်န့ၣ် အဝဲသ့ၣ်ဘၣ်ကီဘၣ်ခဲလီၤ. ပှၤလဲၤဖီၣ်အဝဲသ့ၣ်လီၤ, ပှၤအီၣ်လီၤအဝဲသ့ၣ်လီၤ, ပှၤသ့က့ၤအဒံးလီၤ. မ့မ့ၢ်ကဲန့ၣ်န့ၣ် မ့ၢ်ယဲန့ၣ် လၢသုအိၣ်တပၤန့ၣ် ထောက်ခံ နသုလဲၤထောက်ခံအီၤ သုတၢ် safety ကအိၣ်ဒ်လဲၣ်. ယနာ်သပှၢ်တၢၢ်လၢ safety အိၣ်လီၤ. ဘၣ်မနုၤဃိလဲၣ် ကဲကဲန့ၣ်န့ၣ် မ့မ့ၢ်တဂၤတဂၤစုာ်စုာ်အီၤန့ၣ် တဘျီတခီၣ်န့ၣ် လၢပဒိၣ်တကပၤန့ၣ် ပတၢ်ခွဲးတၢ်ယာ်အိၣ်လၢပကမၤသကိးတၢ်ဒီး ပကမၤစၢၤတၢ်သ့ၣ် တၢ်ခွဲးတၢ်ယာ်သ့ၣ်အါထီၣ်ဒီဒူၣ်ညါမးနီၤ. ဘၣ်မနုၤဃိလဲၣ်န့ၣ် ပဘိးဘၣ်ရၤလီၤဝဲဒၣ်လၢပလိၣ်ဘၣ်ထံသဘျ့ကီၢ်သဘျ့အဃိန့ၣ် ပလဲၤတၢ်လၢတရားဝင်လီၤမးနီၤ. ပလဲၤတၢ်လၢတရားဝင်အဃိသတးန့ၣ် အဝဲသ့ၣ်မ့ၢ်မၤတမံၤမံၤအီၤဒ်န့ၣ် ပကဘၣ်ဂုာ်ကျဲးစၢးလူၤက့ၤဝဲဒၣ်ပတၢ်ရဲၣ်တၢ်ကျဲၤသ့ၣ်တဖၣ်လၢအဝဲသ့ၣ်မၤဝဲသ့ၣ်တဖၣ်န့ၣ်မးနီၤ. အဝဲသ့ၣ်မၤ ပကတဲမးလၢအဝဲသ့ၣ်မ့ၢ်မၤဝဲသ့ၣ်အီၤဒီးကဲဒၣ်တၢ်ကရၢကရိတဖုလီၤ. အဃိသတးန့ၣ် အဝဲသ့ၣ်မ့ၢ်မၤတၢ်န့ၣ် အသ့ၣ်တၢ်ခွဲးတၢ်ယာ် တန့ၢ်ဘၣ်တုၤလၢအဝဲသ့ၣ်မၤတၢ်သ့တမံၤမံၤ တအိၣ်နီတမံၤဘျီဘၣ်မး ပထံၣ်န့ၣ်မးနီၤ. ဘၣ်မနုၤဃိလဲၣ်န့ၣ် တမ့ၢ်လၢအဝဲသ့ၣ်လဲၤထံကီၢ်ဘၣ် အဝဲသ့ၣ်လဲၤလၢ federal အဃိသတးန့ၣ် တထံလၢကီၢ်ဒုးအဝဲကနၢၤတၢ်မးနီၤ. ယနာ်သပှၢ်ကတၢၢ်န့ၣ် ဘၣ်မနုၤဃိလဲၣ်န့ၣ် ပတၢ်လဲၤကျဲတခါအံၤ မ့ၢ်တၢ်လၢအဝဲအဂ့ၤဒီးကြၢးလၢထံဖိကီၢ်ဖိအဂီၢ်အဃိသတးန့ၣ် တၢ်မ့ၢ်ကဲသးထံဖိကီၢ်ဖိတမံၤမံၤန့ၣ် ပဒိၣ်ပပှၢ်န့ၣ် ကဂုာ်ကျဲးစၢးဆၢထၢၣ်ဒီး ကဂုာ်ကျဲးစၢး ဃုကျဲလၢကဂုာ်ကျဲးစၢးကမၤစၢၤအဝဲသ့ၣ်လီၤမးနီၤ. မ့ၢ်န့ၣ်န့ၣ် အဝဲဒၣ်မ့ၢ်ကဲကဲဒုး ကမျၢၢ်ထံဖိကီၢ်ဖိလၢကဘၣ်သးမၤဝဲဒၣ် ID card ဒုးန့ၣ်ဒုး အကဘၣ်ပျံၤဝဲဒၣ်တၢ်ကရၢကရိလၢအခါဃၢၤကမၤတံာ်တာ်အီၤဝဲလဲၣ်နီၤ. ကဘၣ်ပျံၤဝဲ တဘၣ်ပျံၤဝဲ တဘၣ်ပျံၤဝဲဘၣ်လံတက့ၢ်သ့ၣ် တမ့ၢ်ယဲဘၣ် တဘျီတခီၣ်န့ၣ်မး အကဲဒၣ်ဒုၣ်ဒါန့ၣ် ဒ်သိးပတဲန့ၣ်မ့ၢ်ယါ ဒုၣ်ဒါန့ၣ်နုာ်လီၤမၤတၢ်လီၤဒုးန့ၣ် အဝဲဒၣ် ဒ်သိးဘၣ်အိၣ်ပလီၢ်သးန့ၣ် တၢ်မၤသးတၢ်မ့ၢ်ကဲသးတမံၤမံၤ နကဘၣ်ဆၢဒူဒူ နကဘၣ်ထီဒါဒူဒူ တၢ်ပျံၤတၢ်ဖုးဒုးတလိၣ်ဘၣ်မး တဘျီတခီၣ်န့ၣ် ပှၤဟဲဒီးမၤပျံၤနၤမ့ၢ်မ့ၢ်လီၤ လၢတၢ်ဖံးတၢ်မၤတခါ ပခိၣ်ခီဖျိလၢနလဲၤဒၣ်န့ၣ် လၢနဘၣ်သးလဲၤတၢ်မ့ၢ်တၢ်တီအဃိသတးန့ၣ် ပှၤအဲၣ်ဒိးမၤပျံၤမၤဖုးနၤ အိၣ်ဘၣ်ဆၣ်သနာ်က့တလိၣ်ပျံၤဘၣ်မး တၢ်လၢယအဲၣ်ဒိးတဲန့ၣ် အိၣ်လၢဘၣ်ပလီၢ်သး ဒ်သိးလၢ ပဘၣ်ပလီၢ်သးလၢပတၢ်အိၣ်မူပူၤမးနီၤ ပဘၣ်ဃူမးနီၤ တၢ်လၢယအဲၣ်ဒိးတဲန့ၣ် တၢ်မ့ၢ်သးကမျၢၢ်တနီၤနီၤခီဒ်န့ၣ် အဝဲဃူမ့ၢ်တဘူၣ်ဘၣ်ဟီဒ်န့ၣ် ပှၤမ့ၢ်လဲၤဖီၣ်ဖုးဝဲဒၣ်တဂၤခံဂၤန့ၣ် လၢသုကဟံးမူဒါန့ၣ် သုကဟံးအပတီၢ်တုၤထဲလဲၣ်. ကဟံးမူဒါဒ်ဖဲပအိၣ်ဖှိၣ်န့ၣ်ဒုး ဒ်သိးပတဲန့ၣ် ပဒိၣ်ပပှၢ်ဒီး အဝဲသ့ၣ်ကဂုာ်ကျဲးစၢးဂဲၤလိာ်ဝဲဒၣ်လၢတၢ်ဖီလာ်တကပၤ လၢကဂုာ်ကျဲးစၢးဟံးထီၣ်မူဒါလၢ ဒ်သိးပကဂဲၤလိာ်လၢ ပကဂဲၤလိာ်လၢအကဲဒၣ် ပကဃုကျဲလၢအဝဲသ့ၣ်က သုတဘၣ်တၢ်နီတမံၤတဂ့ၤအဂီၢ်မးနီၤ. အဃိသတးမ့ၢ်ဝဲဒၣ်တၢ်တခါလၢယပအဲၣ်ဒိးဒုးသ့ၣ်ညါ ပအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်မး ကဲန့ၣ် မ့ၢ်န့ၣ်လၢအဝဲဒၣ်တၢ်လၢာ်ဘူၣ်လၢာ်စ့ၤလၢအဝဲဒၣ်ပှၤဒိဝဲဒၣ် ID card မး တၢ်လၢာ်ဘူၣ်လၢာ်စ့ၤလၢ ID card န့ၣ် ကဲလၢထံလီၢ်ကီၢ်ပူၤတကပၤ ယိၤကီၢ်တကပၤန့ၣ် ပှၤဃ့ဝဲဒၣ်ဒ်သိးစ့ယိၤန့ၣ် ကဲဒၣ်တပီၢ် 50 မ့မ့ၢ်လၢ ဘၣ်မနုၤဃိလဲၣ်န့ၣ် တၢ်လၢအစဲးဖီခါသ့ၣ်အပှ့ၤဒိၣ်မး ဘျီဒုး ink စဲး စဲး အဝဲဒၣ် ပကတဲမးလၢ ink န့ၣ်ယဲလဲၣ် အထံ အဝဲဒၣ် အဝဲဒၣ် စဲး ink သ့ၣ်တဖၣ်န့ၣ်မးနီၤ အဝဲဒၣ်စဲးသ့ၣ်တဖၣ်န့ၣ် အဝဲဒၣ်အပှ့ၤဒိၣ် ဘျီဒုးပဘၣ်ပှ့ၤဒီး paper သ့ၣ်မနုၤဒုးသ့ၣ်ဘၣ်ပှ့ၤစဲးသ့ၣ်တဖၣ်န့ၣ် အပှ့ၤဒိၣ်အဃိသတးန့ၣ် ပမၤန့ၢ်က့ၤကျိၣ်စ့န့ၣ် တမ့ၢ်လၢပမၤတၢ်ကဲဘျုးလၢပဒိၣ်ပပှၢ်အဂီၢ်လၢပဂီၢ်တမ့ၢ်ဘၣ်. မ့ၢ်ဒၣ်လၢ ပကမၤတၢ်ခါဆူညါကလဲၤထီၣ်လဲၤထီအဂီၢ်န့ၣ် အိၣ်ဒၣ်ပမၤစၢၤလီၤက့ၤပသးလီၤ. ကီၢ်သူလ့ၤကစၢ်နီၣ်ဂံၢ်နီၣ်ဒွးတဘ့ၣ်န့ၣ် အ quality သ့ၣ်ဂ့ၤမး အဃိသတးန့ၣ် အဝဲလၢလၢအံၤန့ၣ် အဝဲဒၣ် comment တဖျၢၣ် ပြည်သူကို ခြိမ်းခြောက်တဲ့သူ ဘယ်လိုတာဝန်ပေးမလဲ တဲဝဲဒၣ် မနုၤလဲၣ် ဒ်သိးလၢ ပှၤလၢအဆ့ဆီၣ်တၢ်န့ၣ် ဒ်သိးယတဲန့ၣ် မုၢ်ကဝံန့ၣ် ပှၤလၢအဆ့ဆီၣ်တၢ်သ့ၣ်တဖၣ်န့ၣ် သုဘၣ်မၤနီၣ်မၤဃါကမးနီၤ. ဘၣ်မနုၤဃိလဲၣ် မ့ၢ်မၤနီၣ်မၤဃါဂၤန့ၣ် တၢ်ဂ့ၢ်န့ၣ် ကဟဲပီၣ်ထီၣ်က့ၤသးလၢလီၢ်ခံန့ၣ် ပဘၣ်လူၤန့ၢ်က့ၤဝဲဒၣ်မးနီၤ. ပဒိၣ်ပပှၢ်သ့ၣ်ကဟံးထီၣ်မူဒါလၢကလူၤန့ၢ်က့ၤဝဲဒၣ်တၢ်သ့ၣ်တဖၣ် ပှၤလၢအဆ့ဆီၣ်တၢ်သ့ၣ်တဖၣ်န့ၣ်မးယဲန့ၣ် အဃိသတးန့ၣ် တၢ်လၢယတဲအီၤဒ်န့ၣ် ပှၤလၢအဆ့ကီးတၢ်မ့ၢ်ဂ့ၤ ပှၤလၢအဃ့ဂ့ၤ ID မ့ၢ်ဂ့ၤ ပဘၣ်မၤလီၤမၤဃါဘၣ်ဒ်န့ၣ် မ့မ့ၢ်လၢတုၤလၢအဝဲသ့ၣ်ဖီၣ် အသ့ၣ်မ့ၢ်ဖီၣ်သုတခါခါန့ၣ် ပကဘၣ်ဟံးထီၣ်မူဒါအံၤလီၤ. ပကဘၣ်ဟံးထီၣ်မူဒါလၢပကဘၣ်လူၤဂ့ၤဒ်လဲၣ်ဒ်လဲၣ် ပကဘၣ်မၤဂ့ၤဒ်လဲၣ်မး. အဃိသတးန့ၣ် သုမ့ၢ်ဃူန့ၣ် သုတၢ်မၤနၢၤအိၣ်လီၤ. ဘၣ်ဆၣ်သနာ်က့ သုမ့ၢ်ပျၢ်သုဒီပုၢ်ဝဲၢ်တဂၤတဂၤတဂၤကဲန့ၣ်ဟီန့ၣ် တဘျီတခီၣ် ပှၤဆီၣ်လီၤသု ပှၤယီၢ်လီၤသု ပှၤမၤနၢၤသုမး. အဃိသတးန့ၣ် we are the people, we have a voice, we have to stand for our right. ပကဘၣ်ဆၢလၢပတၢ်မ့ၢ်တၢ်တီမးနီၤ. တၢ်သးအဝဲဒၣ်စံးဆၢယတၢ်သံကွၢ်လိၤလိၤတဖျၢၣ်, ပတဲဒိပှၤကညီ ကဲသိးဒီးလၢ တဘ့ၣ်လၢပကဟံးန့ၢ်အရ့မတၤဒ်လဲၣ်. လီၤလီၤဆဲးခဲအံၤန့ၣ် ကီၢ်သူလ့ၤပဒိၣ်န့ၣ် အဝဲဂံၢ်စၢ်ဒံး လၢအထံဖိကီၢ်ဖိနာ်က့တဖှိၣ်ဒံးဘၣ် မ့ၢ်မတၤဒ် အဝဲဒၣ် အဝဲသ့ၣ်လဲၤလၢ process ဒံးလီၤမးနီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤန့ၣ် အကလဲၤခါပတာ်ဝဲဒၣ် တၢ်ကရၢကရိလၢအဂၤသ့ၣ်တဖၣ်န့ၣ် အဝဲပကတဲလဲၣ် အတၢ်သိၣ်တၢ်သီတၢ်ဘျၢ ကဲသိးဒီးလၢဝဲဒၣ်န့ၣ် အဝဲမၤဝဲန့ၣ်ဧါ. အကလဲၤခါပတာ်ဝဲတၢ်သိၣ်တၢ်သီ, တၢ်သိၣ်တၢ်သီကဲလဲၣ်မ့ၢ်လဲၣ်, တၢ်သိၣ်တၢ်သီဒ်သိးလၢ ခဲအံၤန့ၣ် ပကတဲဒိကဲသိးဒီးလၢအဝဲဒၣ် KNU န့ၣ် ဒိၣ်ကတၢၢ်လီၤလၢအဝဲဒၣ်ပှၤကညီတၢ်ကရၢကရိအကျါခဲလၢာ်န့ၣ် အဝဲ control ဝဲဒၣ်ကီၢ်ရ့ၣ်နွံဘ့ၣ်ကီၢ် အဝဲဒၣ်သုးက့နွံဘ့ၣ်လီၤ. ဒီးပှၤကညီ ပှၤကမျၢၢ်လၢမ့ၢ်ဘၣ်သးမၤဘၣ်သးတဂၤ ခဲခဲန့ၣ် အဝဲသ့ၣ်တမ့ၢ်လၢအဝဲတူၢ်လိာ်ဒၣ် KTLA လၢ အဝဲဒၣ်တၢ်ကရၢကရိတဖုဘၣ်. ဒီးအဝဲသ့ၣ်တမ့ၢ်စ့ၢ်ကီးပှၤကညီလၢလီၢ်ကီဒၣ်ထံသဘျ့ကီၢ်သဘျ့ဘၣ်. ဒီးတုၤဒၣ်လဲာ်လၢဖုဘီကစၢ်ဒၣ်လဲာ်အိးထီၣ်ဝဲဒၣ် ကီၢ်သူလ့ၤအဒံးခိၣ်န့ၣ် KNU တလီၤတအဲၣ်ဒိးတူၢ်လိာ်ဘၣ်. အဃိသတးန့ၣ်လၢအဝဲသ့ၣ်တအဲၣ်ဒိးတူၢ်လိာ်ဘၣ်အဖီခိၣ်န့ၣ် နဆိကမိၣ်န့ၣ် ဖုဘီကစၢ်ဒၣ်လဲာ်န့ၣ် အတတူၢ်လိာ်ဘၣ်န့ၣ် သုဆိကမိၣ်ဝဲ အဝဲဒၣ် Okay. These people အိၣ်ခိးဘၣ်စၢၤ ယ decline ညါတစးဝီဘၣ် ပှၤဒုးယဝဲကိးညါ phone န့ၣ် ကိးညါသၢဝီ လွံၢ်ဝီ ယဲၢ်ဝီ တဖီၣ်ဘၣ်န့ၣ်ကိး Okay. အမ့ၢ်အမ့ၢ်သုအဲၣ်လီၤယၤလၢယထီၣ် live ဒီးသုကိးဒၣ်ညါန့ၣ် တပတုာ်နီတထံၣ်ဘၣ်. ထုးထီၣ်ယၤလၢ group ပူၤဒံး ဝံသးစူၤ အကဲ ယဆိကမိၣ်နတၢ်သံကွၢ်န့ၣ် ယနၢ်ပၢၢ်လံ အကဲဝဲဒၣ်ဒ်သိး KNU န့ၣ် တၢ်ကရၢကရိဒိၣ်ကတၢၢ်ဖဲ ပကီၢ်သူလ့ၤပူၤ, ဘျီဒ်န့ၣ် ဒ်သိးတၢ်မ့ၢ်ကဲထီၣ်သးတမံၤမံၤန့ၣ် ပကဟံးမူဒါဒ်လဲၣ်. တၢ်လၢယအဲၣ်ဒိးတဲဟီဒ်န့ၣ် ဒ်သိးပဒိၣ်ပပှၢ် ဒ်သိးအဝဲသ့ၣ်ဆၢတဲာ်ဝဲဒၣ်ဟီဒ်န့ၣ် တမ့ၢ်လၢဒ်သိးအကလဲၤခီကပၤတၢ်သိၣ်တၢ်သီသ့ၣ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်လၢပမၤတခါန့ၣ် ပကဘၣ်သးမၤမ့ၢ်လီၤတံၢ် တမ့ၢ်အခီပတာ်ဘၣ်. အဝဲဒၣ် ဒ့မုၣ်ကဲန့ၣ်စ့ၢ် ကနၣ်မ့ၢ်ထံသံကွၢ်နတၢ်န့ၣ် အဝဲဒၣ် ပတဲဒိ နတဲလၢနခံမူဒါလၢပှၤကညီလၢကဘၣ်ကီဘၣ်ခဲလၢကဒိဝဲဒၣ်ကီၢ်သူလ့ၤအဒံးခိၣ်တမ့ၢ်ဧါ. အကဟံးဝဲဒၣ်မူဒါထဲလဲၣ်. ဝံၤလီၤန့ၣ် အခီကပၤဝဲဒၣ် KNU ကန့ၢ်ဧါ. မ့ၢ်တန့ၢ်ဘၣ်န့ၣ် မ့ၢ်အဝဲခီကပၤဝဲဒၣ် KNU မ့ၢ်တန့ၢ်ဘၣ်န့ၣ် ပှၤကညီလၢကမၤနာ်က့အိၣ်ဒီးတၢ်ပျံၤတၢ်ဖုးမး. တၢ်မၤတၢ်လၢယသ့ၣ်ညါထွဲတခါ ယတသ့ၣ်ညါဝဲဒၣ်ခဲလၢာ်ကၠီပျီဒံးဘၣ်အဃိသတးန့ၣ် ယတဲသုလၢကဟံးမူဒါကဲန့ၣ်ဒ်လီၤ. တၢ်ဘၣ်မနုၤလဲၣ် ယတသ့ၣ်ညါ အဝဲသ့ၣ်တဲဝဲတုၤဖဲအဝဲသ့ၣ်ကဟံးမူဒါ ကဟံးထီၣ်မူဒါမ့ၢ်နီၤ ကဟံး ကဘၣ်မၤထီၣ်မူဒါမ့ၢ်နီၤ အဃိသတးန့ၣ်ဒီး ယသ့ၣ်ညါတုၤဖဲန့ၣ်အံၤလီၤ. လီၤဒ်န့ၣ် အဝဲဆိကမိၣ်ပကဟဲက့ၤ update ကဒါက့ၤတၢ်လၢ ပသ့ၣ်ညါလၢလီၢ်ခံမ့ၢ်နီၤ အဝဲသ့ၣ်ကဟံးထီၣ်မူဒါလၢအဝဲသ့ၣ်ကမၤစၢၤဝဲ အဝဲသ့ၣ် မ့မ့ၢ်လၢယိၤကီၢ်တကပၤဟီဒ်န့ၣ် အဝဲသ့ၣ်ကဟံးမူဒါလၢအဝဲသ့ၣ် ယိၤမ့ၢ်ဖီၣ်တမံၤမံၤအီၤန့ၣ် အဝဲသ့ၣ်ကလူၤစၢၤဝဲ ကကွၢ်ထွဲစၢၤဝဲ ကဟုကယာ်ဝဲ မ့မ့ၢ်လၢထံလီၢ်ကီၢ်ပူၤ KNU တကပၤဟီဒ်န့ၣ် က့သ့ၣ်န့ၣ် ပကဘၣ် အဝဲသ့ၣ်ကလူၤစၢၤကကွၢ်ထွဲစၢၤလီၤ. ဘၣ်ဆၣ်သနာ်က့သ့ၣ်န့ၣ်အီၤဒ်န့ၣ် တဘျီခီန့ၣ် သ့ၣ်ညါတဲလီၤမ့ၢ်ဧါ ဒ်သိးနတဲန့ၣ်မ့ၢ်ဧါ KNU ခိၣ်နၢ်တနီၤနီၤဟီန့ၣ် တူၢ်လိာ်တၢ်ဘၣ်ဒီး ကအဲၣ်ဒိးမၤကီမၤခဲဝဲဒၣ် ထံဖိကီၢ်ဖိ ဘၣ်ဆၣ်သနာ်က့ဒ်လီၤ လၢယဟ့ၣ်ဂံၢ်ဘါဟီန့ၣ် တမံၤနာ်က့ဒ်လီၤ လၢအဝဲသ့ၣ်တဲဝဲဟီန့ၣ် အဝဲသ့ၣ်ကဟံးထီၣ်မူဒါကလူၤဝဲ ဘၣ်ဆၣ်သနာ်က့ကလူၤဝဲကန့ၢ်ထဲလဲၣ်ဟီဒ်န့ၣ် တၢ်ခါန့ၣ်န့ၣ် တဟဲ update ဝဲဒၣ်ဒံးဘၣ်မ့ၢ်နီၤ. ခဲလၢခံပတီၢ် ခဲလၢ ဘၣ်မနုၤဒီးအဃိသတးလၢအကဲကဲအံၤန့ၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုးလၢမၤတၢ်ကီၢ်သူလ့ၤအဒံးခိၣ်လၢ အဝဲဒၣ်ကညီကီၢ်တကပၤလဲၣ်န့ၣ် အဝဲသ့ၣ်ပျံၤဘၣ်ဝဲဒၣ် KNU မး အဘၣ်လဲၣ်န့ၣ် KNU ဝဲန့ၣ် ဝဲထီဒါဝဲဒၣ် KTLA တဲတဲဘျုးဒ်သိးဒီးဒုၣ်ဒါတဂၤလီၤအဃိသတးန့ၣ် တၢ်မၤတၢ်မၤတခါလၢပကမၤန့ၣ် ပခံမူဒါလံဘျီန့ၣ် ပခံအမူဒါအပိၢ်စၢ်ကဲလဲၣ်ဟီ ဘၣ်ကြၢးသ့ၣ်ညါဒၣ် ပဘၣ်ကြၢးဒုးသ့ၣ်ညါဒၣ်ကမျၢၢ်ထံဖိကီၢ်ဖိမး ထံဖိကီၢ်ဖိနာ်က့ အဝဲမၤဝဲကဘူၣ်မး နသု ပသ့ၣ်ညါလီၤ ပဝဲဒၣ်ပှၤကညီခိၣ်နၢ်မ့ၢ်ဂ့ၤ ပယီၤခိၣ်နၢ်မ့ၢ်ဂ့ၤန့ၣ် အဝဲပၢပဝဲဒၣ်ပဝဲထံဖိကီၢ်ဖိဒ်သိးဒီး corrupt လီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် ပကဘၣ်မၤလၢ be careful အဖီခိၣ်အဃိန့ၣ်ဒီး ကမျၢၢ်နာ်က့ဘၣ်သးသ့ၣ်ညါဘၣ်သးတၢ်မ့ၢ်တၢ်တီတၢ်ပျီပျီရှဲရှဲမးနီၤ. မ့ၢ် okay, okay တၢ်ခါန့ၣ်ဒုးယတဲပၠးဝံၤလံမးနီၤ. မ့မ့ၢ်လၢထံဆၢကီၢ်ဆၢတကပၤဟီန့ၣ် တၢ်ကိၢ်တၢ်ဂီၤတလိၣ်ဘၣ်. ဘၣ်ဆၣ်သနာ်က့လၢထံလီၢ်ကီၢ်ပူၤတကပၤဟီဒ်သိးယတဲန့ၣ် ခိၣ်နၢ်သ့ၣ်ဒုးအဝဲ ပတဲလိာ်သးလၢဒ်သိး အဝဲ အဝဲ comment အံၤ ပှၤကညီတၢ် don't ask this question, she doesn't feel comfortable, doesn't matter. တၢ်လၢပမၤတၢ်ပှဲၤမံၤလဲၣ် ပဘၣ်မၤတၢ်ပျီပျီရှဲရှဲလၢကမျၢၢ်အမဲာ်ညါလီၤ. ပမၤဘံၣ်မၤဘၢမၤဝဲဒၣ်တသ့ဘၣ်. တၢ်လၢပသ့ၣ်ညါထဲန့ၣ် ပဘၣ်ဟ့ၣ်ဟးခီလီၤထဲန့ၣ်လီၤ. တမ့ၢ်လၢပကဘၣ် convince န့ၢ်ကမျၢၢ်လၢတၢ်လံၣ်တၢ်လီဘၣ်. ဝဲကဲသိးဒီးပှၤမၤထီၣ်ဝဲဒၣ်ကီၢ်သူလ့ၤ အဝဲဒၣ်ပဒိၣ်မ့ၢ်ဂ့ၤဝဲဒၣ်မ့ၢ်ဂ့ၤန့ၣ် ကလဲၤလၢထံသဘျ့ကီၢ်သဘျ့လၢကဒီသဒၢကမျၢၢ် တမ့ၢ်လၢပကကဲသိးကမျၢၢ်ကအိၣ်လၢပအိၣ်တကပၤန့ၣ် ပကဘၣ် တၢ်တခါလၢပ promise တသ့ဘၣ်န့ၣ် ပတဘၣ် promise ဘၣ်ကဲန့ၣ်. Okay အဘၣ်လံ အတနတဲန့ၣ်ဘၣ်လီၤ မ့ၢ်ယအၢၣ်လီၤတူၢ်လိာ် တၢ်မၤတၢ်လၢအဝဲသ့ၣ်ကဟံးထီၣ် တမ့ၢ် policy ဆှၢဝဲဒၣ် comment တဖျၢၣ်န့ၣ် မ့ၢ် တၢ်လၢယတဲမုၢ်ကီၢ်န့ၣ် တၢ်လၢပကဟံး အဝဲသ့ၣ်ကဟံးဝဲဒၣ်မူဒါ အဝဲသ့ၣ်ကဟံးန့ၢ်ဝဲဒၣ် responsibility မ့ၢ်နီၤ ကဟံးထီၣ်မူဒါဒီးကန့ၢ်ထဲလဲၣ်ထဲလဲၣ်ဟီဒ်န့ၣ် တၢ်န့ၣ်တမ့ၢ်လၢအလီၤတံၢ်လီၤမံၤဒီး ဘၣ်ဆၣ်အဝဲသ့ၣ်ဂဲၤလိာ်ဝဲလၢကဟံးမူဒါန့ၣ်နီၢ်ကီၢ်လီၤမ့ၢ်နီၤ အဝဲသ့ၣ်တဲဝဲဒၣ်လၢ ဒိဝဲမ့ၢ်ဆီပျံၤနၤတဂၤ အဒိဝဲမ့ၢ်တဲပျံၤတၢ်တဂၤ လီၤဒုးပှၤတဂၤလၢအတတူၢ်လိာ်တၢ်ဘၣ်န့ၣ် ပကဘၣ်မၤနီၣ်မၤဃါအီၤ လီၤတံၢ်လီၤဆဲးအံၤလီၤ. ဘျီတကးဒံးဘၣ် တၢ်မ့ၢ်ကဲသးတမံၤအီၤ အဝဲသ့ၣ်ကဟံးန့ၢ်မူဒါအံၤန့ၣ် အဝဲသ့ၣ်အၢၣ်လီၤပာ်ဝဲကဲန့ၣ် ဘၣ်ဆၣ်အဟံးန့ၢ်မူဒါတုၤဖဲလဲၣ်ဖဲလဲၣ်ဟီဒ်န့ၣ် တၢ်ခါန့ၣ် ပကဘၣ်ဟဲ update ကဒါက့ၤလၢကမျၢၢ်ထံဖိကီၢ်ဖိမဲာ်ညါမ့ၢ်နီၤ. ဒ်သိးနတဲန့ၣ် မ့ၢ်ယၤ KNU အတၢ်ကရၢကရိအဒုးဒိၣ်တစဲး ဘၣ်ဆၣ်သနာ်က့သ့ၣ်န့ၣ် တၢ်လၢယအဲၣ်ဒိးဟဲဂ့ၢ်ဘါဒုး ဒ်သိးယတဲန့ၣ် ပကမၤ do or die လီၤမ့ၢ်ဧါ. အဝဲပတၢ်အိၣ်မူန့ၣ် တစိၤလီၤ ပတၢ်အိၣ်မူန့ၣ် တစိၤလီၤ အဃိသတးန့ၣ် တၢ်လၢပမၤ န့ၣ်ဒီးဟ့ၣ်န အဝဲဒၣ် အဝဲတၢ်မၤသးနဘၣ်သးဟ့ၣ်ဘၣ်သးထံဖိကီၢ်ဖိကမျၢၢ်အဝဲဒၣ် အတၢ်သ့ၣ်ညါနၢ်ပၢၢ်တခါလၢ တၢ်ဝဲအံၤန့ၣ် သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒုးသုဒိဘူးလီၤ. အဘၣ်လဲၣ်န့ၣ် တၢ်တခါလၢသုမိၣ်န့ၢ်သးလီဝဲဒၣ် နအဲၣ်ဒိးဟ့ၣ် အကစၢ်ထီၣ်ကမျၢၢ်ခံဒ်န့ၣ် မ့ၢ် မ့ၢ် ဒ်သိးယဟ့ၣ်ကစၢ်ဝံၤတဘဲးလံ အဝဲ သုမ့ၢ်သးလီထံသဘျ့ကီၢ်သဘျ့ သုမ့ၢ်အဲၣ်ဒိးလဲၤလၢတၢ်ကျဲတၢ်တဘိအံၤဟီဒ်န့ၣ် သုမ့ၢ်အဲၣ်ဒိးမၤ သုသးမ့ၢ်ဆူၣ်ဖးဒိၣ်ကံ ပတဲဒ်သိးဝဲဒၣ် မုၢ်ဂၤလၢအဝဲဒၣ် သုးက့တၢတပၤန့ၣ်နီၤ အဝဲသးဆူၣ်ဖးဒိၣ်ကံ ပှၤမ့ၢ်မၤသံအသ့ၣ်ကသံဒ်သိးမၤထူရၤလီၤ ဘၣ်ဆၣ်ပှၤမၤသံဒ်ပှၤတမၤသံဘၣ်မ့ၢ်နီၤ သနာ်က့အဝဲမ့ၢ် နမ့ၢ်သးဆူၣ်ဖးဒိၣ်ကံ နတဝီဒီဖျၢၣ်မ့ၢ်သးဆူၣ်ဖးဒိၣ်ကံအီၤဒ်န့ၣ် သုမၤန့ၣ်အီၤဒုးတၢ်ဂ့ၢ်ကီတအိၣ်ဘၣ် ခီဖျိလၢသုကဆၢထၢၣ်တဲာ်တဲာ်ဘျုးဘျုး သုကထီဒါ သုကထီဒါက့ၤ သုကဟံးန့ၢ်သုတၢ်ခွဲးတၢ်ယာ်လၢသုကမၤတၢ်တခါအံၤအဃိသတးန့ၣ် သုမၤဒူဒူအီၤတဘၣ်န့ၣ်ဘၣ် တၢ်မၤသးသုမ့ၢ်သူၣ်ဒ့ဒီသးဒ့ဒီ သုမ့ၢ်ပျံၤတၢ် သုမ့ၢ်တဆၢထၢၣ်ဃုာ်ဒီး သုမ့ၢ်တအိၣ်ဃူတပူၤဃီဘၣ်ဟီဒ်န့ၣ် ယအဲၣ်ဒိးတဲလၢ အဝဲပဒိၣ်ပပှၢ်လၢအံၤတပၤဒီးကဟံးမူဒါ ဘၣ်ဆၣ်သနာ်က့တဘျီတခီၣ်န့ၣ် အဝဲသ့ၣ်ကဟံးမူဒါတုၤဖဲလဲၣ်ဟီဒ်န့ၣ် ခါန့ၣ်အီၤဒ်န့ၣ် အဝဲသ့ၣ်တ update ဝဲဒံးဘၣ် အဝဲသ့ၣ်တဲလၢသုကဟံးမူဒါ ဒီးပှၤမ့ၢ်ဆီပျံၤဆီဖုးသုမ့ၢ်အိၣ်အီၤဒီးသုမၤနီၣ်မၤဃါဃာ် ကဲန့ၣ်မ့ၢ် အဝဲတဲဝဲတုၤဖဲန့ၣ်ဒံးလီၤမ့ၢ်နီၤ အဃိသတးန့ၣ် တၢ်လၢယအဲၣ်ဒိးဟဲဒုးတဲဖျါဝဲဒၣ် ကမျၢၢ်ထံဖိကီၢ်ဖိကဲန့ၣ်မ့ၢ်နီၤ တၢ်မၤလၢယိၤကီၢ်တကပၤဒီး ပှၤဟံးမူဒါလီၤတံၢ်လီၤဆဲးအိၣ်လီၤမ့ၢ်ကဲန့ၣ် မ့မ့ၢ်လၢ ပကတဲမးလၢထံလီၢ်ကီၢ်ပူၤတကပၤ အဝဲသ့ၣ်ဘၣ်တၢ်လဲၤကျဲအီၤတဒ်သိးဒီးပှၤဘၣ်ဒီး အဝဲထီဒါပှၤလံတကံၢ်အဃိသတးန့ၣ် အဝဲ တၢ်လၢအဝဲသ့ၣ်ကဟံးထီၣ်မူဒါတုၤဖဲလဲၣ်ဟီန့ၣ် ပကဘၣ်ဟဲက့ၤ update ကဒါက့ၤမ့ၢ်နီၤ တၢ်မၤသးတၢ်လၢယတဲပှၤညီလၢ အိၣ်ဒီးသးဆူၣ်ဆူၣ်ကမၣ်တဖၣ်န့ၣ်ဟီဒ်န့ၣ် သုမ့ၢ်ဃူဒီး သုမ့ၢ်မၤအီၤဒီး သုဃ့ထီၣ်တၢ်ခွဲးတၢ်ယာ်လၢ ပကတဲမးလၢ KNU ခိၣ်နၢ် KNU ခိၣ်နၢ်သ့ၣ်တမ့ၢ်ခဲလၢာ်ဘၣ်မ့ၢ် တနီၤနီၤန့ၣ် အဝဲသ့ၣ်န့ၣ် လဲၤထံသဘျ့ကီၢ်သဘျ့လီၤအဃိသတးန့ၣ် အဝဲ သုဃ့ထီၣ်တၢ်ခွဲးတၢ်ယာ်လၢသုကမၤဘျီန့ၣ် သုတဲပၠး မိၢ်မိၢ်နီၢ်နီၢ်န့ၣ် အဝဲသ့ၣ်တနီၤနီၤဒုး ယဆိကမိၣ်လၢအတဘၣ်နီတမံၤဘၣ်မ့ၢ်နီၤ တနီၤနီၤဒုးပူၤဂၤပူၤဂၤဒီး အဝဲတပျဲနၤဘၣ်ဒီး တၢ်တခါန့ၣ် တၢ်လၢလိၣ်အံၤလၢနတၢ်သးဆူၣ်ဖီခိၣ်လီၤမ့ၢ်နီၤ မ့ၢ် အဝဲဒၣ်ခဲခဲအံၤန့ၣ် ဖဲန့ၣ် ပှၤဟဲ comment လီၤတၢ်တခါတဲဒၣ် ဖဲမဟါကအပူၤကွံာ်ခံသီန့ၣ် ပှၤညီလၢ ပှၤလၢသုးက့ယဲၢ်ခံဂၤထီၣ်ခးဝဲဒၣ် KTLA အဝဲအထီၣ်ခးမ့ၢ် ခီပညီန့ၣ် အဝဲအိၣ်လၢ KTLA တကပၤအဃိသတးန့ၣ် တဲဝဲဒၣ် ဘၣ်တၢ်ဖီၣ်ကွံာ်အီၤမ့ၢ်နီၤ ဘၣ်တၢ်ဟံးန့ၢ်အီၤဂ့ၢ်ဝီအဃိသတးန့ၣ် နတၢ်ခါအံၤနဆိကမိၣ်ဒ်လဲၣ် အဝဲအထီၣ်ခး KTLA, KTLA န့ၣ် အအိၣ်ဒီးကးန့ၣ်ဧါ ဒ်သိးဒီးလၢအဝဲဆၢထၢၣ်ဒီး KTLA ယဲန့ၣ်မ့ၢ် လၢသုးက့ယဲၢ်န့ၣ် မ့ၢ် အဝဲထီၣ်ခး KTLA ဒ်သိးအဝဲထီၣ်ခးဝဲဘျီဒုး ပှၤဖီၣ်ကွံာ်အီၤယဲန့ၣ်န့ၣ် နတနၢ်ပၢၢ်ဘၣ်နီၤ အဝဲဒၣ် ဘၣ်ဃးလၢကီၢ်သူလ့ၤခိၣ်ဂီၤမ့ၢ် မ့မ့ၢ်လၢပှၤထီၣ်ခး KTLA မ့ၢ်ဘၣ် တဘျီတခီၣ်န့ၣ် ပတဲဒၣ်ယဲမ့ၢ်ယၤ ဘၣ်ဖး comment မ့ၢ် comment တဖျၢၣ်အံၤတဲဝဲဒၣ် ပှၤကညီလၢအဆၢထၢၣ်ဒီး KTLA ထီၣ်ခး KTLA ဒၣ်လဲာ်န့ၣ် ပှၤဖီၣ်ဝဲဒၣ်ဒံး အဃိသတးန့ၣ် ဘၣ်ဃးဒီးလၢတၢ်ဒိတၢ်ဂီၤတခါအံၤခီဒုန့ၣ် အဝဲဒၣ် ကမျၢၢ်နာ်က့ကပျံၤပတၢ်အါအါမ့ၢ်ယဲန့ၣ် နထံၣ်အီၤသ့ၣ်ညါတၢ်တခါ ကဲထီၣ်သးမးမးလီၤမ့ၢ် ကဲထီၣ်သးလၢ ထံလီၢ်ကီၢ်ပူၤထီဘိလီၤ တမ့ၢ်လၢခဲခါအံၤလၢၤဘၣ်. လၢညါလၢညါစးအီၤလၢ KTLA ထီၣ်န့ၣ်လံ ပှၤထီဒါအီၤ ဘျီဒုးပှၤဖီၣ်ပှၤညီ ပှၤမၤအဒံးကးသ့ၣ် ပှၤအဲၣ်ဒိးဖီၣ် ပှၤအဲၣ်ဒိးမၤလီၤမၢ် တၢ်တခါန့ၣ် အကဲထီၣ်သး မ့ၢ်သ့န့ၣ် KTLA န့ၣ် ပှၤအဲၣ်ဒိးမၤလီၤမၢ် ပှၤအဲၣ်ဒိးမၤလီၤမၢ်လၢစးထီၣ်သီန့ၣ် ပှၤအဲၣ်ဒိးမၤလီၤမၢ်ဒ်သိး God Army န့ၣ်နီၤ. တၢ်လၢ God Army အီၤလၢညါကၢန့ၣ် အကဲဝဲဒၣ် ပှၤတဒူၣ်လၢပကတဲမးလၢအိၣ်အစး အတမ့ၢ်အါထဲန့ၣ်ညါ ဘၣ်ဆၣ်သနာ်က့သ့ၣ်န့ၣ် ပှၤ social media တအိၣ်ဘၣ်မ့ၢ်နီၤ. အဃိသတးန့ၣ် ပှၤအဲၣ်ဒိးမၤလီၤမၢ်မ့ၢ် ပှၤမၤလီၤမၢ်န့ၢ် KNU သ့ၣ်အပှၤသ့ၣ်မၤလီၤမၢ်န့ၢ် ဘၣ်ဆၣ်သနာ်က့ KTLA န့ၣ် ပှၤအဲၣ်ဒိးမၤလီၤမၢ်ကဲန့ၣ်လီၤ ပှၤကထီဒါဝဲ ပှၤထီဒါကအိၣ် ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ်အီၤန့ၣ် ပကတဲမးလၢ တၢ်လဲၤကျဲခါအံၤဒုး နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဝံၣ်ဒုးအိၣ်လၢတၢ်ကီ အဃိသတးန့ၣ်ဒုး တၢ်တခါယထံၣ်ဒုး အဝဲသ့ၣ်မၤတၢ်ကဲန့ၣ် corrupt န့ၣ် ပသ့ၣ်ညါထီဘိလီၤမ့ၢ် တၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်အီၤန့ၣ် ခါအံၤအီၤဒ်န့ၣ် ပဒိၣ်ပပှၢ်န့ၣ် ပကတဲမးလၢဂုာ်ကျဲးစၢးဟံးမူဒါ ဂုာ်ကျဲးစၢးလူၤ ဘၣ်မနုၤလၢခဲလၢာ် ပှၤကညီဖိန့ၣ် အိၣ်လၢပှၤကညီဖိလၢအဲၣ်လီၤကွံလိာ်သးန့ၣ် အိၣ်လၢ KNU ပူၤသ့ၣ်အိၣ်ဒီဒူၣ်ညါမ့ၢ် အဃိသတးန့ၣ် ပကြၢးဒုးသ့ၣ်ညါလီၤက့ၤပသးလၢဒ်သိး ပမ့ၢ်ဒၣ်တၢ်တမံၤဃီလီၤ ဘျီဒ်န့ၣ် တၢ်မ့ၢ်ကဲသးမံၤမံၤအီၤ ပကဘၣ်ဂုာ်ကျဲးစၢးမၤစၢၤလီၤက့ၤသး ကဲန့ၣ်ဒ်ဧါ ဒ်သိးဒီးလၢအဝဲဒၣ်တၢ်ဂ့ၢ်တခါအံၤနီၤ, အဝဲဒၣ်ယတဲဘၣ်တၢ်လၢပှၤကမျၢၢ်ကိးဒံကိးဂၤဒဲးန့ၣ် ပှၤကညီဖိ ပှၤကမျၢၢ်ဒီဒူၣ်ဒီထၢလၢသုးက့တၢတုၤလၢသုးက့နွံနီၤ, ဘၣ်သးမၤဘၣ်သးတၢ်ဂီၤခိၣ်တခါအံၤ အိၣ်လၢဒဲကဝီၤပူၤမ့ၢ်ဂ့ၤ အိၣ်လၢဘီကီးမ့ၢ်ဂ့ၤနီၤ, ဘၣ်သးမၤဘၣ်သးတၢ်ဂီၤခိၣ်တခါအံၤ, ဘၣ်ဆၣ်သနာ်က့ သ့ fear, အဝဲသ့ fear လၢအဝဲသ့ၣ်ကမၤဝဲဒၣ်အဃိသတးန့ၣ်, တၢ်ဂ့ၢ်တခါအံၤန့ၣ် ယဆိကမိၣ်န့ၣ် အဖးကီညါမး လၢအဝဲသ့ၣ်အဂီၢ်န့ၣ်, လၢကဘၣ်ဆၢတဲာ်ဝဲဒၣ်န့ၣ် မ့ၢ် ယနၢ်ပၢၢ် ယလဲၤခီဖျိဘၣ် ယနၢ်ဟူဘၣ် ယထံၣ်ဘၣ်တၢ်ဘၣ်မနုၤဃိလဲၣ် ယနီၢ်ကစၢ်မး ယမၤဘူးဘၣ်န့ၣ် ပှၤညီလီၤဒုး, တဲမးလၢ ယ feel very sad, you know, ယတူၢ်ဘၣ်န့ၣ် ယသးမးတမုာ်ဘၣ် တဘျီတခီၣ်န့ၣ် ယဘၣ်သးဟီၣ်ညါကဲန့ၣ်မး, ယတူၢ်ဘၣ်လၢတၢ်မၤတခါအဖီခိၣ်န့ၣ် ဘၣ်မနုၤတဟ့ၣ်ဝဲဒၣ်ပှၤကညီ ပှၤကညီတဂၤတၢ်ခွဲးတၢ်ယာ်ဘၣ်လဲၣ်မးနီၤ, နထံဖိကီၢ်ဖိတဂၤ နမ့ၢ်တဲလၢနတပၢဆူၣ်ပၢစိးအီၤဘၣ်, နမ့ၢ်တဲလၢန corrupt ဘၣ်န့ၣ် ဘၣ်မနုၤဃိန့ၣ် တဟ့ၣ်အီၤတၢ်ခွဲးတၢ်ယာ်ဘၣ်လဲၣ်မးနီၤ, ယမၤဘူးဘၣ်န့ၢ်ပှၤကညီလၢညါန့ၣ် ယပလၢၢ်ဘၣ်ဖးဆါညါမးနီၤ, ယအဲၣ်ဒိးတဲန့ၣ် အဃိသတးန့ၣ် ယတဲထီၣ်တၢ်လၢယ Facebook ပူၤ ယတဲလီၤတၢ်န့ၣ် အိၣ်ထိန့ၢ်တၢ်အိၣ်ဒီး evidence ဒ်သိးတၢ်လၢ ပကတဲလဲၣ် တၢ်လၢအိၣ်ဒီးနီၢ်ကီၢ်လီၤမးနီၤ, ဟ့ၣ်လီၤ evidence အိၣ်မး, တမ့ၢ်လၢတဲလံၣ်တဲလီဘျီဒုး ဟဲအိၣ်အိၣ်ဟဲတဲထီၣ်ကဲန့ၣ် တမ့ၢ်ဘၣ်မး, အဃိသတးန့ၣ် တၢ်လၢအိၣ်ဒီးအဝဲ အသက်သေမးန့ၣ် ယဟဲတဲကဲန့ၣ်မး, အဃိသတးန့ၣ် တၢ်တခါန့ၣ် ကကဲထီၣ် တၢ်တခါန့ၣ် ယနၢ်ပၢၢ်လီၤ ကဲပှၤကညီဖိန့ၣ် အဝဲ အိၣ်ပာ်လၢပကတဲမးလၢ ကီၢ်ပယီၤဖၢလၢတၢ်ပၢဆူၣ်ပၢစိးထီဘိလံန့ၣ် အဝဲသ့ၣ်ပျံၤတၢ်ဖုးတၢ်ပာ်လံ, ခီဖျိလၢပျံၤတၢ်ဖုးတၢ်ပာ်လံဒီး တၢ်လဲၤခီဖျိန့ၣ် အိၣ်ပာ်လၢတၢ်အၢတၢ်နးဖၢလၢထီဘိလီၤအဃိသတးန့ၣ် အဝဲသ့ၣ်ပျံၤတၢ်ဖုးတၢ်တခါန့ၣ်န့ၣ် ပျံၤတၢ်တုၤညါလၢ ယမိၢ်မးန့ၣ် ယတဲပျးနၤ ယဂ့ၢ်စဲး ယမိၢ်ဟဲလၢယိၤကီၢ်န့ၣ် ယိၤခးထီၣ်ကျိတစဲးဖိလၢတၢ်ချၢန့ၣ် ဘၣ်ပျံၤတၢ်လံ တဘျီတခီၣ်န့ၣ် ပျံၤတၢ် တၢ်ပျံၤတခါန့ၣ် အိၣ်တ့ၢ်လၢပပူၤလၢာ်လံ ပကဆၢထၢၣ်ဒူဒူ ပကသးဒူဒူန့ၣ် တအိၣ်အါအါလၢၤဘၣ်ကဲန့ၣ်မး, အဃိသတးန့ၣ် တၢ်ဂ့ၢ်တခါန့ၣ် ဘၣ်စံၣ်ဒီး ဘၣ်ပျံၤ ဘၣ်ပျံၤ ဘၣ်ပျံၤယဲန့ၣ်မး, ယန့ၣ် တဘျီတခီၣ်န့ၣ် ကဲထီၣ်ပှၤကညီဖိ တၢ်စံၣ်စိၤတဲစိၤ တၢ်ကီတၢ်ခဲဖးဒိၣ်ညါ အဃိသတးန့ၣ် ယထံၣ်လီၤဃုာ်လီၤမးနီၤ, ယထံၣ်ဃုာ်ဒီးအသၢတၢ်တူၢ်ဘၣ်လီၤ. နာ်က့တၢ်လၢပဘၣ်မၤတခါအီၤဒ်န့ၣ် ပဘၣ်ဆၢတဲာ်ဒူဒူ ဘျီဒ်န့ၣ် ပသးမ့ၢ်ဒူမးယဲန့ၣ် ဘၣ်ဆၣ်သနာ်က့န့ၣ် လၢထံလီၢ်ကီၢ်ပူၤတကပၤအီၤဒ်န့ၣ် ပှၤတနီၤနီၤမၤဝဲအီၤဒ်န့ၣ် ပကတဲမး ဒ်သိးမုၢ်ကနတၢ်သံကွၢ်န့ၣ် အဝဲကဲ ခိၣ်နၢ်ဒုးကအဲၣ်ဒိးဟံးထီၣ်မူဒါလၢကမၤစၢၤဝဲဒၣ်လီၤမးနီၤ, အဝဲသ့ၣ်ပာ်လီၤဘၣ်ဝဲဒၣ်န့ၣ် ဘျီဒ်န့ၣ် ပှၤမ့ၢ်တဲပျံၤတဲဖုးတၢ်မ့ၢ်ဂ့ၤ ပှၤမ့ၢ်တတူၢ်လိာ်ဘၣ်တဒူဒူ ဘၣ်ဆၣ်သနာ်က့ဒီး ပဘၣ်ဟံးထီၣ်မူဒါလၢပကဘၣ်ဂုာ်ကျဲးစၢးမၤစၢၤဒ်လဲၣ်ကဲန့ၣ်မးနီၤ, ပကဘၣ်မၤဒ်လဲၣ် မ့မ့ၢ်လၢယိၤကီၢ်တကပၤဒီးတလိၣ်ကိၢ်လိၣ်ဂီၤဘၣ်, ပှၤဟံးထီၣ်မူဒါလၢပှၤကဂုာ်ကျဲးစၢးမၤစၢၤ ဒ်လဲၣ်ဒ်လဲၣ်ဂ့ၢ်န့ၣ်အိၣ်လၢမးနီၤ. OK မ့ၢ်ကဲန့ၣ် အဝဲဒၣ်မ့မ့ၢ်ကဲန့ၣ်ခီဒ်န့ၣ် အဝဲဒၣ်ဘၣ်ဃးဒီးလၢကဘၣ်ခီထဲဝဲဒၣ်မတဂၤမတဂၤလၢကမၤဝဲဒၣ်န့ၣ် အဝဲဒၣ်လဲၤခီထဲဝဲဒၣ်ဟုတၢ်အဲၣ်ဖိလၢ အဝဲဒၣ်ဟုလီၢ်ခၢၣ်သးနီၤ, မ့ၢ်လၢကီၢ်ချၢတကပၤအီၤဒုး contact ဒၣ် အဝဲဒၣ်ကလဲၣ် နဝၤအမံၤလဲၣ် နဝၤန့ၣ် ဝၤလၢာ် ဝၤလၢာ် အိၣ်ကီး ယကဆှၢဝဲဒၣ် ယကဆှၢဝဲဒၣ်အ Facebook နီၤ, ယကဆှၢ Facebook အဝဲဒၣ်ကဲသိးဒီးလၢယိၤကီၢ်တကပၤန့ၣ် ပှၤမၤလၢ ခံပီၢ်အိၣ်တပီၢ် 50 အိၣ် သုတၢ်န့ၣ် သုသးမၢလီၤဖဲလဲၣ်တခါလဲၣ်. အကဲ အနီၢ်ကီၢ်န့ၣ် ကဲဝဲဒၣ်တပီၢ် 50 နီၤ, ပှၤမၤခံပီၢ်ဧါ, အိၣ်လၢလံာ်က့ပူၤန့ၣ် အဝဲလံာ်က့ပူၤန့ၣ် အိၣ်ခဲလီၤမး, အပှ့ၤအကလံၤန့ၣ် အိၣ်ခဲလီၤမး, ဖဲလၢလံာ်က့ဖးဒိၣ်ပူၤန့ၣ် အိၣ်ဒီးတၢ်သိၣ်တၢ်သီခဲလီၤမး, ဘျီဒုးမ့မ့ၢ်လၢကီၢ်ပူၤတပၤအီၤဒ်န့ၣ် ပကတဲမးလၢကီၢ်သူလ့ၤပူၤတပၤအီၤဒ်န့ၣ် ပှၤကညီလၢဟ့ၣ်န့ၢ်အိၣ်ဒီးအဝဲဒၣ် မတဲလဲၣ် အတၢ်ဖံးတၢ်မၤအိၣ်ဒီးအတၢ်ဝဲန့ၣ်တစဲးတမှဲၤဘၣ်နီၤဒ်န့ၣ် ပဃုထၢလၢပမၢဆီၣ်ထွဲ 50 တဘ့ၣ်န့ၣ် စ့ယိၤန့ၣ် 50, မ့မ့ၢ်လၢယိၤကီၢ်တကပၤအီၤန့ၣ် ပဃုထၢလၢ ပပာ်လီၤပာ်လၢတဘ့ၣ်န့ၣ် တပီၢ် 50, မ့မ့ၢ်လၢအမဲရကၤတကပၤအီၤဒ်န့ၣ် ပပာ်လီၤလၢတဘ့ၣ်န့ၣ် 30, တဘ့ၣ် 30 န့ၣ် အိၣ်လၢပှၤလၢအမၤတဖၣ်န့ၣ် အိၣ်ဒၣ်ပက့ၤဆီၣ်ထွဲဂ့ၤ ပှၤကညီလၢထံလီၢ်ကီၢ်ပူၤ ပှၤကညီလၢတနီၤနီၤန့ၣ် အိၣ် family ဒီဒူၣ်လီၤ အမၤဝဲဟ့ၣ်စ့တန့ၢ်ဘၣ်. ဘၣ်ဆၣ်သနာ်က့တၢ်ခါန့ၣ် ပဘၣ်မၤသကိးလီၤ. ပမ့ၢ်တမၤသကိးဘၣ်အီၤဒုး ပမ့ၢ်ဆှၢလီၤကျိၣ်စ့လၢပကစၢ်ထီဘိထီဘိထီဘိအီၤဒုးန့ၣ် တဘျီတခီၣ်ဝဲကကဲထီၣ်တၢ် delay သး တၢ်နီၤစး တၢ်ဖံးတၢ်မၤလၢအကနီၤစးတခါမး. အဃိသတးန့ၣ် ပကဘၣ်ဃုသကိးကျဲလၢပမ့ၢ်မၤန့ၣ် ပကဘၣ်ဟ့ၣ်လီၤစ့ယဲန့ၣ် သနာ်က့န့ၣ်အီၤ တမ့ၢ်လၢပဃ့န့ၢ်ဆူၣ်ဘၣ် တနီၤနီၤလၢမၤဝဲ မၤဝဲန့ၣ် အဲၣ်ဒိးမၤဝဲနာ်က့ အဟံၣ်ဖိဃီဖိဒီဒူၣ်အမၤဝဲ အစ့တအိၣ်ဘၣ်ဟီန့ၣ် တမျိုးမး တၢ်ခါန့ၣ် ပ cover န့ၢ်အဝဲသ့ၣ်သ့ ဘၣ်ဆၣ်သနာ်က့လၢအစ့အိၣ်လီၤ ဒ်သိးအဟံၣ်ဖိဃီဖိလၢအမဲရကၤကီၢ်ဆှၢလီၤန့ၢ်အီၤကျိၣ်စ့ ပကမၤစၢၤလီၤက့ၤသးဒ်န့ၣ် ဒ်သိးဒီးပပှ့ၤကဒါက့ၤကသံၣ်ထံ ကသံၣ်ထံသ့ၣ်ကန့ၢ်အဂီၢ် ပပှ့ၤကဒါက့ၤစဲးဖီကဟၣ်ကန့ၢ်အါထီၣ် ပကမၤစၢၤဘၣ်ဒၣ်အါထီၣ်ယဲန့ၣ် ပကမၤသကိးဘၣ်ဒၣ်လၢထံလီၢ်ကီၢ်ပူၤဒ်သိးဒီးခါဆူညါန့ၣ် တၢ်ကဂ့ၤထီၣ်အါထီၣ်လီၤဒီး ပပှၤထံဖိကီၢ်ဖိအနီၣ်ဂံၢ်နီၣ်ဒွးန့ၣ် မ့ၢ်အါထီၣ်လၢထီၣ်န့ၣ် ပကတဲမးလၢ population မ့ၢ်အါထီၣ်အါထီၣ်ဘျီန့ၣ် ပလဲၤလၢထံသဘျ့ကီၢ်သဘျ့န့ၣ် ပတၢ်ခွဲးတၢ်ယာ်ဂ့ၤဒိၣ်ထီၣ်ဒီဒူၣ်ညါမးနီၤ. လၢအဝဲဒၣ် Canada တကပၤမး အစၢ်လဲၣ်. Canada တကပၤန့ၣ် ဘၣ်ယၤတၢ်အမဲရကၤစ့ဒီး Canada စ့န့ၣ် အကဲဝဲဒၣ်တဒ်သိးဘၣ်မ့ၢ်ဧါ, တဒ်သိးဘၣ် အမဲရကၤစ့န့ၣ် ပှ့ၤဒိၣ်တစဲးအဃိသတးန့ၣ် Canada န့ၣ် ဘၣ်ယၤဃ့ဝဲဒၣ် စ့န့ၣ် ဘၣ်ယၤဃ့ဝဲ 50 ဘၣ်ယၤဘၣ်စးကဒါက့ၤလၢပှၤမၤတၢ်ဖိ နာ်က့ပဟဲက့ၤ update ယကဟဲက့ၤ update လီၤကဒါက့ၤပှၤမၤတၢ်ဖိဒံးမးနီၤ န့ၣ် မ့ၢ်ဘျီဒုဒီး each country န့ၣ် နက update the price ယၤ ကဲသိးဒီးလၢ Australia နာ်က့အိၣ်မ့ၢ်ဧါ. မ့ၢ် မ့ၢ် Australia သ့ၣ်စဲးအိၣ်မး ဘၣ်ဆၣ်သနာ်က့န့ၣ် ခါယီၤဒီး ပ update ပမၤလီၤတံၢ်လီၤဆဲး ပှၤမၤတၢ်ဖိ ပှၤဖီၣ်တၢ်ဖိ ဘၣ်မနုၤလဲၣ် ပှၤတနီၤနီၤန့ၣ် ဟီဒ်န့ၣ် အမၤန့ၢ်ပှၤညီတဘူၣ်ဘၣ်န့ၣ် ခီဖျိလၢအဝဲပျံၤတၢ်ဖုးတၢ် မ့ၢ်ဝဲ မ့ၢ် ကဘၣ်တမံၤမံၤဧါ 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 ယဲန့ၣ်မ့ၢ်နီၤ အနီၢ်ကီၢ်ဒုးနမၤန့ၢ်ဝဲတၢ်တခါယီၤ တမ့ၢ်လၢနဟးကၠီၤထံကၠီၤကီၢ်လဲၤလၢပလံၤရူလဲၤလၢတၢ်ဆါဟံၣ်ဟးကၠီၤန့ၣ် တမ့ၢ်နီတမံၤ လၢထံဒိၣ်ကီၢ်လဲၢ်တပၤန့ၣ် အိၣ်ဒၣ်လၢနမၤအဝဲလီၢ်ကီၢ်ဝဲတၢ်မၤနီၣ်မၤဃါဒီးဝဲမၤ ဝဲတၢ်ဝဲကစၢ် ID card တမ့ၢ်လၢဝဲဟးမၤလံမၤလီၤ နမၤထီၣ် ID card တဘ့ၣ်လီၤ နကဟးပျးဝဲညီ လီၤဒုး နကဟးတဲလီၤသးလၢ န ID card အိၣ်မနုၤမနုၤ တမ့ၢ်ဘၣ်မး နမၤထီၣ်ဝံၤ နပာ်နီၣ်သး နမၤနီၣ်မၤဃါဂၤ နနီၣ်ဂံၢ်နီၣ်ဒွးလၢနဘၣ်သးလဲၤလၢထံသဘျ့ကီၢ်သဘျ့ နဘၣ်သးမ့ၢ်နထံနကီၢ်န့ၣ် တအိၣ်ဃုာ်ဒီး အီၣ်ဃုာ်ဒီးပယီၤဘၣ်န့ၣ် နဆီၣ်ထွဲက့ၤနပှၤကလုာ်လၢန့ၣ်လီၤမး တၢ်မနုၤနဆီၣ်ထွဲအီၤဒုးန့ၣ် ဟ့ၣ်လီၤက့ တဘ့ၣ်န့ၣ် 30 ဝံၤဒီး ပဝဲဒၣ်က့ ပမၤစၢၤဘၣ်ကဒါက့ၤလၢန့ၣ် ပှ့ၤန့ၢ်ပှၤကညီကသံၣ်ထံဧါ ပှ့ၤအါထီၣ်စဲးဧါ ပိၢ်စၢ်ကဲကဲန့ၣ်မး အိၣ်ယဲန့ၣ် ကဲထီၣ်တၢ်တခါလၢကဲနဟံၣ်ဃာ်နနီၣ်ဂံၢ်နီၣ်ဒွးအံၤလီၤမးနီၤ ကဲန့ၣ် အဝဲဒၣ်တၢ်မ့ၢ်သးပှၤကညီလၢလၢကဟံးဃာ်ဝဲဒၣ်မူဒါသ့ၣ်တဖၣ်လၢလၢအဝဲကမၤန့ၢ်ဝဲတၢ်ဂီၤသ့ၣ်တဖၣ်လၢနကဟ့ၣ်လီၤဝဲဒၣ် information, contact information သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် နတဲပာ်အီၤလၢကဘၣ်ကွၢ် message ကဘၣ်ဖီၣ် phone နတဲပာ်အီၤဧါ. မ့ၢ် မ့ၢ် ယတဲပာ်အီၤလီၤ နာ်က့ ဆိကမိၣ်ပှၤကညီလဲၤမ့ၢ်အါဂၤလီၤဒုးတဘျီတခီၣ်န့ၣ် အဝဲသ့ၣ်ဝၣ်ဝဲမ့ၢ်တတုၤဘၣ်ဒီး ဝံသးစူၤ ဒ်သိးယကၠီညါလီၤ ယတဲပျးလီၤဖဲမုၢ်ကဝံၤလံ ဒိနမ့ၢ်အိၣ်ခဲတဘ့ၣ်န့ၣ်ဒီး နကလဲၤနသမူသကိးအဂၤ 10 20 ဂၤလီၤ မးလဲၤထဲးအီၤ message တဂၤ ဘျီဒုးနကလဲၤလီၤသးအဂၤ 20 30 ဂၤန့ၣ် စး message တဂၤ မ့မ့ၢ်လၢပှၤကညီလၢအိၣ်လၢ အဝဲပကတဲမးလၢတနီၤနီၤန့ၣ် အဝဲအိၣ်လၢခဲပူၤနာ်က့ အတၢ်လီၢ်တၢ်ကျဲအိၣ်ဒံးလၢ ကီၢ်သူလ့ၤဒံး အဝဲသ့ၣ်ထံၣ်အိၣ်ဆိယဲန့ၣ်လီၤတံၢ်ဧါနီၤ တနီၤနီၤန့ၣ်အီၤဒ်န့ၣ် ပကတဲမးလၢအဝဲသးလီနီၣ်ဂံၢ်နီၣ်ဒွးအံၤ သးလီအကစၢ်တၢ်နီၣ်ဂံၢ်အံၤအဃိသတးန့ၣ် ပကတဲမးလၢမၤသကိးကဲန့ၣ်မ့ၢ်နီၤ တဘၣ်လိၣ်လၢလဲၤထဲး message အိၣ်တၢ်လီၢ်တပူၤဃီဒီးထဲး message ခံဂၤသၢဂၤကဲန့ၣ်တမ့ၢ်ဘၣ် မ့ၢ်အိၣ်တၢ်လီၢ်တပူၤဃီန့ၣ် ထဲး message တဂၤဘျီဒ်န့ၣ် ပာ်ဖှိၣ်ထီၣ်သးလီၤဒ်န့ၣ် ဆှၢထီၣ်ဖိ ဆှၢထီၣ်ဖိကဲန့ၣ်မ့ၢ်နီၤ နဖး comment န့ၣ် မ့ၢ်ဝဲသံကွၢ်တၢ်ခါကအိၣ်မ့ၢ်မ့ၢ်ဧါ. အဝဲဒၣ် အဝဲမ့ၢ်လီၤဆီန့ၣ် ယဖးပျးနၤလီၤမး အဝဲဒၣ်တၢ်မ့ၢ်သး မ့ၢ်လၢ Canada န့ၣ် ကၠီတဂၤန့ၣ် တဲဒၣ် 30 လီၤမး. မ့ၢ်ဧါ, တတခါတဲဝဲဒၣ်လၢ 50 နာ်က့ဒ်လဲၣ် ဘၣ်ဆၣ်နာ်က့သ့ၣ် ပက update ကဒါက့ၤ ပကတဲကျၢၤအဂ့ၤမးနီၤ မ့မ့ၢ် 30 ဒီး 30 ဝဲန့ၣ်နီၤ မ့မ့ၢ် နီၢ်ကီၢ်ဒ်န့ၣ် ကဲ Canada ဟီဒ်န့ၣ် ကဲဝဲဒၣ် အဝဲက့န့ၣ် အပှ့ၤဘၣ်န့ၣ် အမဲရကၤတစဲးဖိအဃိသတးန့ၣ် ဆိကမိၣ်လၢဆီတလဲဝဲဖျါကဲန့ၣ်နီၤ တၢ်မၤသးန့ၣ် အကွဲးလီၤဝဲဒၣ်လၢ လံာ်ကိတိာ်ပူၤခဲလၢာ်လီၤကၠီပျီလီၤမးနီၤ အဃိသတးန့ၣ် မ့ၢ်ယစံးဆၢ ပစံးဆၢတၢ်သံကွၢ် ပတစံးဆၢဘၣ်တၢ်သံကွၢ်ခဲလၢာ်ဘၣ်ဃီန့ၣ် သု comment န့ၢ်ပှၤထံၣ်နီၤ သုကွၢ်တၢ်ဖိတဖၣ်အံၤ ပတမ့ၢ်တစံးဆၢဘၣ်ဘၣ်ဃီဒ်န့ၣ် နသုတဲကျၢၤပှၤနီၤ ပကစံးဆၢကဒါက့ၤမးနီၤ အဝဲ တဘျီတခီၣ်ဒီး ယစံးဆၢတၢ်သီၣ်မ့ၢ်တဖျါမ့ၢ်တစ့ဘၣ်သနာ်က့သ့ၣ်နီၤ အဃိသတးန့ၣ် အဝဲသု ယအဲၣ်ဒိးမၢသုသံကွၢ်ကဒါက့ၤနီၤ ပှၤနံၣ်ဘၣ် ပှၤသံကွၢ်ဒၣ်ပှၤနံၣ်ဘၣ်ဘၣ်မၤသီထီၣ်လဲၣ်. Okay အကွဲးလီၤဝဲဒၣ်လၢအဝဲ ID card ပူၤန့ၣ် 5 နံၣ် အကွဲးလီၤဝဲဒၣ်န့ၣ်မးနီၤ ကွဲးလီၤဝဲဒၣ်လၢ ID card ပူၤန့ၣ် 5 နံၣ် Are we using Thai bank? န use Thai bank ဧါ န use passport ဧါ န use နသူဝဲဒၣ်ယိၤ မတၤလဲၣ် တဲကမၣ် အသံကွၢ်တမျိုးယဲ no လၢယိၤကီၢ်တကပၤန့ၣ် ယိၤက့ အဝဲဒၣ်နမ့ၢ်ဟ့ၣ်န့ၣ် နမ့ၢ်ဟ့ၣ် ID card န့ၣ် ယိၤက့ တပီၢ် 50 တပီၢ် 50 ဒုးအိၣ်တစဲးဖိလီၤမးန့ၣ်ဧါနီၤ မ့မ့ၢ်လၢကီၢ်ပူၤတပၤအီၤဒုး နဘၣ်သူယိၤက့ယဲလီၤ နမ့ၢ်သူယိၤက့ဘၣ်ဒီး နမ့ၢ်သူလၢကီၢ်ပယီၤက့အီၤဒုးဒီး နဘၣ်ဟ့ၣ်က့ လီၤတဲာ်လၢက့ယိၤန့ၣ် ဆဲးအါလဲၣ်ဒီးသ့ၣ်ညါလီၤ နဘၣ်က့ၤ ပှၤဘၣ်က့ၤလဲၤဝဲကဲန့ၣ်မးယဲန့ၣ် ဘျီဒုးန့ၣ် ဘျီဒုးန့ၣ် မ့ၢ်မကဝဲ comment အိၣ်တဂၤတဲဒၣ် တၢ်ခါအံၤန့ၣ် ကဲဒၣ်တၢ်ခါထီၣ်ခီၣ်တတၢတခါလီၤမး မ့ၢ်ပခါထီၣ်ခီၣ်တတၢတခါလၢပကမၤနီၣ်မၤဃါဂၤဆိပပထံပကီၢ်ပူၤနီၣ်ဂံၢ်လၢအဲၣ်ဒိးလဲၤလၢ ထံသဘျ့ကီၢ်သဘျ့ကဲန့ၣ်မးနီၤ အဝဲဒီးလဲၤလၢ ထံသဘျ့ကီၢ်သဘျ့ ဘၣ်ဆၣ်တနီၤနီၤ အဝဲတနၢ်ပၢၢ်ဒံး ထံသဘျ့ကီၢ်သဘျ့ဒံးဘၣ် တနီၤနီၤတဲသုကၠီညါ ထံသဘျ့ကီၢ်သဘျ့လံ ဘၣ်မနုၤလၢ နသုတက့ၤအိၣ်လၢသုထံသုကီၢ်ဘၣ်လဲၣ် နသုန့ၢ်တၢ်သဘျ့လံဒီး မနုၤမနုၤနီၢ်ကီၢ်အတနၢ်ပၢၢ်ဝဲဘၣ်မး အတနၢ်ပၢၢ်ဘၣ်လီၤဒုး ပဘၣ်စံးပၠးကလဲၣ် မ့ၢ်ပစံးပၠးမးတဘၣ်လၢၤဘၣ် အဝဲကဲဝဲဒၣ်နီၢ်ကီၢ်န့ၣ် ပသးလီတၢ်သဘျ့အဃိသတးန့ၣ် ပကၠီညါလီၤ ပထံပကီၢ်လၢပထံပကီၢ်အိၣ် ပလိၣ်ဘၣ်တၢ်သဘျ့အဃိသတးန့ၣ် ပဘၣ်ဂဲၤလိာ် ပဂဲၤလိာ်ဝဲဒၣ်တတၢတခါဒ်လီၤမး တတၢတခါဘျီဒုးန့ၣ် အဝဲကဲဝဲဒၣ်တၢ်တခါလၢပခါထီၣ်ပခီၣ်မးနီၤ တၢ်ကဲဒၣ်ပဟဲလီၤလံမးနီၤ တစဲးတစဲးန့ၣ် ဘၣ်ဆၣ်သနာ်က့န့ၣ် ကမျၢၢ်န့ၣ်အိၣ်လၢပအိၣ်ဃိသးန့ၣ် ပသးတဆံးအလီၢ်တအိၣ်ဘၣ်မးနီၤ ခါဆူညါန့ၣ် ပနာ်သပှၢ်တၢ်လၢ သုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲကနၢ်ပၢၢ်အါထီၣ်က့ၤတၢ်ဂ့ၢ်တၢ်ကျိၤ ဘၣ်မနုၤဃိလဲၣ်န့ၣ် အဒုးလိာ်သးန့ၣ် တမ့ၢ်အဒုးလိာ်သးလၢကသံလၢ ကသံခီလီလီဘၣ်နီၤ ကသံလၢထံကီၢ်အဂီၢ်လီၤအဃိသတးန့ၣ် ပနာ်သပှၢ်တၢ်သ့ၣ်တဖၣ်န့ၣ် ကဟ့ၣ်ဂံၢ်ဟ့ၣ်ဘါကဒါက့ၤအကစၢ်မးနီၤ. ခဲခဲအံၤန့ၣ် ယဲသိးဒီးလၢယထံၣ်ဘၣ်န့ၣ်မး ခဲန့ၣ်စံး အဝဲဒၣ်ဘၣ်ဃးဒီးလၢတၢ်ဂီၤခိၣ်တခါအံၤဒီးတၢ်ထုးဖးသးလၢကီၢ်ပယီၤ အဝဲဒၣ်တခါအံၤန့ၣ် ထံဖိကီၢ်ဖိသုးက့နွံဘ့ၣ်လၢာ်န့ၣ်မးနီၤ ဟဲတဲသကိးဒၣ်လၢယၤ မုၢ်လံၤမုၢ်ပှၢ် သူၣ်က့သးပှၢ် သးပှၢ်မဲလီၤကစဲးနာ်က့နီၤ အဝဲသ့ၣ်ဆၢထၢၣ်ဃုာ်လၢပှၤလီၤမးနီၤ. အဃိသတးန့ၣ် တၢ်လၢနကဘၣ်သးဟ့ၣ်ဂံၢ်ဟ့ၣ်ဘါဘၣ်ဖုး ဟ့ၣ်ဂံၢ်ဟ့ၣ်ဘါကမျၢၢ်လၢ သုပျံၤတၢ်တဂ့ၤ လၢကဆီၣ်ထွဲဒၣ် KTLA ဂ့ၤန့ၣ် နအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်လဲၣ်. တၢ်လၢယအဲၣ်ဒိးဟ့ၣ်ဂံၢ်ဘါန့ၣ် ပကဲပှၤကညီတကလုာ်အံၤန့ၣ် စးထီၣ်လၢပမိၢ်ပၢ်ဖံဖုန့ၣ် တၢ်ဘၣ်ဆီၣ်တံၢ်မၤနၢၤပှၤထီဘိလီၤ. အဃိသတးန့ၣ် တုၤလီၤလၢမုၢ်မဆါတနံၤညါအံၤန့ၣ် ပတန့ၢ်ဘၣ် ပနီၣ်ဂံၢ်နီၣ်ဒွးဘၣ်, ပတန့ၢ်ဘၣ်တၢ်နီတမံၤဘၣ်, ပဘၣ်ဟးစံၣ်မုၢ်ဟးဖျိးမ့ၢ်ဧါ. အဃိသတးန့ၣ် ပှၤတနီၤနီၤဟီဒုးကတဲပှၤလၢ နအဲၣ်ထိန့ၣ် နကစၢ်ကလုာ်လီၤ, နအဲၣ်လီၤနထံနကီၢ်လီၤ, နတအဲၣ်ပှၤဃၣ်ဃၢၤဘၣ်. ပှၤတနီၤနီၤတဲလၢတၢ်လဲၤကျဲတခါအံၤန့ၣ် တမ့ၢ်တၢ်လၢ selfish မ့ၢ် ပှၤတဲလၢပကဲ ပအဲၣ်လီၤပကစၢ်သး အနီၢ်ကီၢ်အီၤဒ်တမ့ၢ်ဘၣ်မ့ၢ်, နီၢ်ကီၢ်ဒ်န့ၣ် ပအဲၣ်ပပှၤကလုာ်န့ၣ် မ့ၢ်ဒၣ်ပအဲၣ် နဟံၣ်ဖိဃီဖိမးန့ၣ် အဲၣ်မ့ၢ်တန့ၢ်ဘၣ်န့ၣ် နကလဲၤအဲၣ်လၢပှၤဃၣ်ဃၢၤန့ၣ် တမ့ၢ်တၢ်လၢအညီဘၣ်. နဟံၣ်ဖိဃီဖိမးန့ၣ် နမၤဃူမၤဖိးမ့ၢ်တန့ၢ်ဘၣ်န့ၣ် တမ့ၢ်တၢ်လၢနကလဲၤမၤဃူမၤဖိးပှၤဟံၣ်ဖိဃီဖိဒီး ဒီဒူၣ်ဒီထၢန့ၣ် အတညီဘၣ်. အဃိသတးလၢယအဲၣ်ဒိးတဲယပှၤကလုာ်လၢအဝဲသ့ၣ် သူၣ်လီၤသးလီထံသဘျ့ကီၢ်သဘျ့သ့ၣ်တဖၣ်အံၤန့ၣ် တၢ်လဲၤကျဲလၢသုသ့ၣ်ညါလၢအဘၣ်လံ, သုသ့ၣ်ညါလၢအဂ့ၤလံ, သုသ့ၣ်ညါလၢ သု ပကတဲမးလၢခါဆူညါကကဲဘျုးကဲဖှိၣ်လၢသုဖိစိၤလံၤစိၤအဂီၢ်, သုစိၤဘၣ် သုစိၤမ့ၢ်ကဲထီၣ်လိၣ်ထီၣ်ဒံးဘၣ်ဆၣ်သနာ်က့သ့ၣ်န့ၣ် သုမ့ၢ်သ့ၣ်ညါအသးလၢတၢ်ဂ့ၢ်တခါအံၤန့ၣ် တၢ်တခါအံၤလီၤန့ၣ် ယလိၣ်ဘၣ်န့ၣ် သုကဆၢထၢၣ်လၢတၢ်သူၣ်ဒူသးဒူ လၢတၢ်ဃူတၢ်ဖိး လၢတၢ်အဲၣ်တၢ်ကွံန့ၣ် နဆိကမိၣ်န့ၣ် တၢ်ခဲလၢာ်န့ၣ် သုမၤနၢၤဒၣ်သ့လီၤမ့ၢ်နီၤ. တဘၣ်လိၣ်သူၣ်ဆံးသးဆံးတဂ့ၤ, ဖဲသုအိၣ်လီၤန့ၣ် သုဆီၣ်ထွဲန့ၣ်လီၤ. တဘၣ်လိၣ် တဘျီတခီၣ်ဒုးမ့ၢ်ပကဲပှၤကညီ ပပျံၤတၢ်ဖုးတၢ်လီၤမ့ၢ်နီၤ. တၢ်ဘၣ်မနုၤဃိလဲၣ် ပအိၣ်တ့ၢ်ပာ်လၢသုးမီၤစိရိၤတၢ်ပၢဖီလာ်လၢအနံၣ်တဖၣ်အနံၣ်လံန့ၣ် တၢ်ပျံၤတၢ်ဖုးန့ၣ် အလီၤဒၢးပှၤလီၤ. သနာ်က့န့ၣ် တၢ်လၢယအဲၣ်ဒိးတဲန့ၣ် သုမ့ၢ်ကဲသုတၢ်စူၢ်တၢ်နာ်ဖဲလဲၣ်တကလုာ်လဲၣ်ဒီး သုဃ့ဘါထုကဖၣ်လၢကစၢ်ယွၤကဟ့ၣ်သုတၢ်ဂံၢ်တၢ်ဘါ လၢသုလဲၤခီဖျိဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤ တၢ်မၤတံာ်တာ်သုမ့ၢ်အိၣ်ဒီးသုကလဲၤလၢကစၢ်ယွၤဂံၢ်ဘါမ့ၢ်နီၤ. အဝဲလၢသုကစၢ်တၢ်စူၢ်တၢ်နာ်တဂၤန့ၣ် ယဟ့ၣ်ဂံၢ်ဘါသုလၢ သုကဆၢထၢၣ်ဒူဒူ သုမ့ၢ်ဘၣ်တြီဆၢတၢ်တမံၤမံၤအီၤဒုးဒီးဆၢထၢၣ်သကိး မ့မ့ၢ်အဂၤ 60, 50, 50 တပူၤဃီကဲန့ၣ် တဘၣ်လိၣ်မၤဒ်သိးတဂၤတဂၤ မၤခူသူၣ်ကဲန့ၣ်ဘျီဒုး ဘၣ်တူၢ်တၢ်တဂၤကဲန့ၣ် တသ့ဘၣ်မ့ၢ်ကဲန့ၣ် ထံၣ်အနီၤ ယအဲၣ်ဒိးတဲန့ၣ် သဝီတဖျၢၣ်တဖျၢၣ်ဒုး ပှၤကညီအိၣ်ဒီဒူၣ်န့ၣ် ထံၣ်ဧါ နမ့ၢ်ဃူနမ့ၢ်ဖိးန့ၣ် မတဂၤမးမၤတဘိးနၤတဘူၣ်ဘၣ်. ဘၣ်မနုၤဃိလဲၣ်န့ၣ် people သဝီန့ၣ် ကမျၢၢ်မ့ၢ်အိၣ်မးဒီးပှၤပၢနၤသ့လီၤမ့ၢ်ဧါ. ကမျၢၢ်မ့ၢ်အိၣ်မးဒီးအဝဲဒၣ်ပှၤဃ့နၤတၢ်ခိတၢ်သွဲမနုၤဒုမနုၤဒုဧါ. နမ့ၢ်ကဲကမျၢၢ်န့ၣ် နအိၣ်ဒီးတၢ်စိတၢ်ကမီၤလီၤတံၢ်လီၤဆဲးန့ၣ် နဘၣ်သ့ၣ်ညါလီၤနသးမ့ၢ်နီၤ. ဘၣ်မနုၤလဲၣ် we are the people, we have the power. တၢ်လၢ people န့ၣ် တၢ်လၢပကဲပှၤကညီန့ၣ် ပအိၣ်ဒီးပ power မ့ၢ်. ဘၣ်ဆၣ်ပမ့ၢ်တဃူဘၣ်ဒုး ပမ့ၢ်တဃူလၢတၢ်မ့ၢ်တၢ်တီဘၣ်ဒုး အဝဲန့ၣ်ဟီဒုးန့ၣ် အတမ့ၢ်တၢ်လၢအဂ့ၤယဲဘၣ်မ့ၢ်, တမ့ၢ်တၢ်လၢအကဲထီၣ်ယဲဘၣ်, ပဘၣ်ဃူလၢတၢ်မ့ၢ်တၢ်တီမ့ၢ်နီၤ. နဲယသးလၢနနာ်က့န့ၣ် ဒိးန့ၢ်ဘၣ် message ဒီဒူၣ်လၢပှၤကဒိတၢ်ဂီၤခိၣ်မ့ၢ်နီၤ. ဒီးကရ့စိနာ်က့ ဒိးန့ၢ်ဘၣ်ဒီဒူၣ်လၢဘၣ်သးဒိတၢ်ဂီၤခိၣ်, ယဲစ့ၢ်ကီးယဒိးန့ၢ်ဘၣ်ညါန့ၣ် ဒီကိးနံၤဒဲးလၢပှၤကဒိတၢ်ဂီၤခိၣ်, အဃိသတးန့ၣ် နဲနတူၢ်ဘၣ်ဒ်လဲၣ် ဒ်သိးဒီးလၢနဆၢထၢၣ်ဝဲဒၣ်လၢ အဝဲဒၣ် နဆၢထၢၣ်လၢကီၢ်သူလ့ၤ အဝဲဒၣ်ပဒိၣ်တကပၤလၢမၤထီၣ်ဒၣ် အဝဲကီၢ်သူလ့ၤအဒံးခိၣ်တဂၤလၢ ကမျၢၢ်သ့ၣ်တဖၣ်န့ၣ် သူၣ်ပိၢ်သးဝးလၢမၤဝဲဒၣ် ဘၣ်သးမၤဒီဒူၣ်အထၢ contact ဒီဒူၣ်အထၢ, တုၤဒၣ်လဲာ်လၢသုးက့တၢန့ၣ် တဲဝဲဒၣ်လၢ ပဒိၣ်ကီၢ်သူလ့ၤအဒံးခိၣ်အဃိ ပှၤမ့ၢ်မၤသံပှၤန့ၣ် ပကသံထီၣ်ဝဲလၢမၤထူရၤန့ၣ် နဆိကမိၣ်နဲနတူၢ်ဘၣ်ဒ်လဲၣ်လၢတၢ် အဝဲဒၣ်ကမျၢၢ်တၢ်သူၣ်ဆူၣ်သးဂဲၤတဘျီအံၤန့ၣ် ယတူၢ်ဘၣ်မုာ်ညါ ကဲဝဲဒၣ်ယနၢ်ဟူမုၢ်ဂၤတဂၤန့ၣ် အတဲဒၣ်ဘျီဒုန့ၣ် ယသးခုညါမ့ၢ် အဝဲအိၣ်လၢသုးက့တၢမ့ၢ်ဧါ, ယၤန့ၣ် ယဟဲလၢသုးက့တၢမ့ၢ်ဧါ, တၢ်လၢသုးက့တၢန့ၣ် ဒ်သိးနတဲန့ၣ်မ့ၢ်ဧါ sister သုးက့တၢ လၢအမ့ၢ်မၤတၢ်တဂၤဂၤလီၤဒီး အမ့ၢ်တဲတၢ်လီၤမၤတၢ်လီၤမ့ၢ်ဧါ, အဃိသတးန့ၣ် အဝဲယနၢ်ဟူလၢမုၢ်ဂၤတဂၤန့ၣ် အဝဲတဲ အဝဲဟ့ၣ်ထီၣ် အဝဲအတၢ်ကွဲးကဲန့ၣ်မ့ၢ်န့ၣ် ဘၣ်ယသးမုာ်ညါ ဘၣ်မနုၤဃိလဲၣ်န့ၣ် ပမ့ၢ်သံန့ၣ် ပသံလၢမၤထူရၤလီၤမ့ၢ်ဧါ, အဃိသတးန့ၣ် လီၤပှၤဟဲထဲအ message ဒီဒူၣ်ဒီထၢနီၤ, ယကျဲးစၢးထဲဆၢက့ၤတသ့ဖဲသ့န့ၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်မၤလၢပမၤတခါန့ၣ် ပမ့ၢ်အဆံးဆံးဝဲဒၣ်လဲၣ်န့ၣ် ပမၤပပာ်ကဲအီၤမ့ၢ်တသ့ဘၣ် ဒုးတဖးဒိၣ်ပပာ်ကဲအီၤတညီလၢၤဘၣ်အဃိသတးန့ၣ် တဘျီတခီၣ်ယလီၤတူၢ်လီၤကာ်ကအိၣ်အဃိသတးန့ၣ် ယအဲၣ်ဒိးဟဲဃ့ကညးဘၣ် ထံဖိကီၢ်ဖိကမျၢၢ်ကိးဂၤဒဲး လၢဟဲထဲယၤ message သ့ၣ်တဖၣ်န့ၣ် မ့ၢ်ဝဲတၢ်သးခုလၢယဂီၢ် ယထံၣ်န့ၢ်ယသးဆူၣ်ထီၣ်ဖးဒိၣ်လၢ အဝဲ ထံဖိကီၢ်ဖိန့ၣ် အဝဲ wake up ကဒါကမီၤ အဝဲမံမးအသးဘျီဒုန့ၣ် အဝဲက့ၤဖုးသ့ၣ်နီၣ်ထီၣ်ကဒါက့ၤသးဖဲ တၢ်ဘိးဘၣ်ရၤလီၤ အဝဲတၢ်သဘျ့ခါလီၤ. တၢ်သဘျ့န့ၣ် ပသ့ၣ်ညါပှၤတနီၤနီၤန့ၣ်မး ပှၤသးပှၢ်အဖဲးဃုာ်မးနၢ်ပၢၢ်ဝဲလံ လၢပှၤကူၣ်ဘၣ်ကူၣ်သ့ဖးဒိၣ်ဖးတုၤတဖၣ်န့ၣ် မ့ၢ်အတနၢ်ပၢၢ်ဘၣ်ဘျီဒု ယတဲ ယစံးဆၢ ယဟ့ၣ်ဂံၢ်ဘါမးတဘၣ်လၢၤဘၣ်မ့ၢ် အဃိသတးန့ၣ် ယအဲၣ်ဒိးတဲသုလၢသုကဲဝဲဒၣ်ပှၤကညီလၢအအဲၣ်ဝဲဒၣ်တၢ်မ့ၢ်တၢ်တီ အအဲၣ်ဝဲဒၣ် အဝဲထံသဘျ့ကီၢ်သဘျ့လီၤဒု အဲၣ်ဝဲဒၣ်အဘၣ်သးတူၢ်ပျဲၤအီၤလၢကုၢ်အလီၢ် အဃိသတးန့ၣ် သုမၤတၢ်န့ၣ်အဂ့ၤကတၢၢ်လီၤ. ယဟ့ၣ်ဂံၢ်ဘါသုလၢသုခါဆူညါသုကဂဲၤလိာ်လၢတၢ်ဂ့ၢ်တခါအံၤ သုကတဲပၠးဘၣ်သုသမူသကိး ဘၣ်မနုၤဃိလဲၣ်န့ၣ် ကလုာ်အါဖျၢၣ်န့ၣ် အဝဲလဲၤဝဲဒၣ် ကလဲၤဝဲဒၣ်ဖးယံာ်ညါမ့ၢ် မ့မ့ၢ်ပတဲဒိယၤတဂၤခံဂၤ ပတဲဒၣ် အတတုၤဘၣ် နာ်က့သုမ့ၢ်ဂဲၤလိာ်လၢသုသနၢၣ် သုမ့ၢ် သု ဖံဖံဖုဖုမုၢ်ဂၤဖါတံၢ်လၢအဝဲ အဖိမုၣ်ဖိခွါအိၣ်လၢသုးပူၤဧါ, ဘျီဒုန့ၣ် အဒီပုၢ်ဒီဝဲၢ်အိၣ်လၢသုးပူၤဧါ ဂဲၤဆၢတဲ ဘျီတနီၤနီၤန့ၣ် အိၣ်လၢထံကီၢ်ကီၢ်ချၢ အဝဲအကဲလၢ ပကတဲမးလၢအဆွေမျိုးအိၣ်ဂ့ၤလၢထံလီၢ်ကီၢ်ပူၤလီၤ သ့ၣ်ညါတၢ်မ့ၢ်တၢ်တီလၢဂဲၤဆၢတဲ ဆွေမျိုး ဒ်သိးလၢတၢ်လၢအဘၣ်သ့ၣ်တဖၣ်န့ၣ် သုကဂဲၤဆၢ campaign သကိးမ့ၢ်နီၤ. တၢ်လၢယအဲၣ်ဒိးဟ့ၣ်ဂံၢ်ဘါသုန့ၣ် တၢ်လၢသုဆၢထၢၣ်တခါအံၤ တၢ်လၢသုအဲၣ်ဒိးလီၢ်ကီတခါအံၤ မ့ၢ်တၢ်လၢခါဆူညါန့ၣ် သုကမၤန့ၢ်ဝဲတၢ်ခွဲးတၢ်ယာ်ဖးဒိၣ်တခါအဃိသတးန့ၣ် မ့ၢ်ဝဲဒၣ်တၢ်လၢပဟ့ၣ်သဆၣ်လိာ်သးခံမ့ၢ်နီၤ. အဃိသတးန့ၣ် အဝဲဒၣ်လၢအံၤ comment တဖျၢၣ်တဲဝဲဒၣ် ပှၤကညီလၢအဝဲကဲဒၣ် KTLA member န့ၣ် ဘၣ်ဟ့ၣ်ဝဲဒၣ်တလါ 80 လီၤန့ၣ် တၢ်တခါန့ၣ်ခီဒ်န့ၣ် ယအဲၣ်ဒိးစံးဆၢဝဲဒၣ်မ့ၢ်နီၤ ပှၤတဲလၢလၢဖး comment အဃိန့ၣ် KTLA member နီၤ ဘၣ်ဟ့ၣ် 1 လါ 50 အိၣ်, 1 လါ 20 အိၣ်, 1 လါ 80 အိၣ်, အဝဲဒၣ် 1 လါ 30 အိၣ်, အဝဲ it depend လၢမူဒါလၢနဟံးန့ၢ်လီၤမ့ၢ်နီၤ. မ့မ့ၢ်လၢယိၤကီၢ်ခီဒ်န့ၣ် နမ့ၢ်မၤဒၣ်ဟ KTLA members န့ၣ် နဘၣ်ဟ့ၣ် 1 လါ 2 ပီၢ်မး, တၢ်တခါန့ၣ်လၢစ့ယိၤန့ၣ် ယဆိကမိၣ်ဒီး မ့မ့ၢ်လၢသုးတကပၤန့ၣ် တနၢ်ပၢၢ်ထဲန့ၣ်ယၤ ဘၣ်ဆၣ် ဟုတ်တယ် ဟုတ်တယ် မ့ၢ်ဒ်ကီၢ်သူလ့ၤတၢ်ပိာ်လိဒီး DKBA လည်း နင်တို့မကြောက်ရဘူး, PC လည်း နင်တို့မကြောက်ရဘူး, ဟို KNA လည်း နင်တို့မကြောက်ရဘူး, BGF လည်း နင်တို့မကြောက်ရဘူး, နင်တို့ကြောက်ရမှာ KNU ပဲ, ဘာဖြစ်လို့လဲဆိုတော့ သူတို့က ခွင့်မပြုဘူးလေ, KTLA လုပ်ရပ်တွေအကုန်လုံးက သူတို့ရာသူလို့ သူတို့ထင်နေတယ်လေနော်. ဘၣ်ဘျီ ယနၢ်ဟူဘၣ်လၢ Messenger ပူၤန့ၣ် အဝဲတဲယၤလၢ KTLA န့ၣ် အဝဲဒုၣ်ဒါအိၣ်လၢအလီၢ်ခံ, PC ဒုၣ်ဒါအိၣ်လၢအလီၢ်ခံ, ပှၤကီၢ်ဒူၣ်ဒဲးန့ၣ် ဒုၣ်ဒါအိၣ်လၢအလီၢ်ခံ, ပကတဲမးလၢပှၤဒုၣ်ဒါဆီၣ်ထွဲအဝဲသ့ၣ် အဝဲတဲဝဲကဲန့ၣ်မး အဝဲတဲဟးဂီၤဝဲကဲန့ၣ် နီၢ်ကီၢ်ဒီးတသ့ၣ်ညါတၢ်မ့ၢ်တၢ်တီဘၣ်, ဒုၣ်ဒါတအိၣ်လၢပလီၢ်ခံဘၣ်, ခီဖျိဒုၣ်ဒါတအိၣ်ပလီၢ်ခံဘၣ်အဃိသတးန့ၣ် ပဆၢဝဲဒၣ်ပခွဲးဖးသးဒီးပယီၤကဲန့ၣ်မ့ၢ်နီၤ, ပှၤတနီၤနီၤဒီးအဝဲဟဲဒီးဟဲတဲလံတဲလီၤဝဲလၢ ခီဖျိသုမၤတၢ်န့ၣ် သုကစၢ်တသ့ၣ်ညါယဲဘၣ်, သု အဝဲ KTLA န့ၣ် အဝဲဖီၣ်လိာ်သးစုဒီးဒုၣ်ဒါလီၤ ဖီၣ်သးစုဒီးပယီၤလီၤကဲန့ၣ် နီၢ်ကီၢ် no, that's not true, အတမ့ၢ်နီၢ်ကီၢ်ဘၣ်. အဃိသတးန့ၣ် မ့ၢ်ဘၣ်ဃးလၢ KTLA member တခါန့ၣ် member န့ၣ်လီၤဆီဆီလီၤမး, member န့ၣ် ခီဖျိလၢပှၤလၢအိၣ်လၢ member သူၣ်ဆူၣ်သးဂဲၤလၢကဆီၣ်ထွဲ KTLA လၢအတၢ်ဖံးတၢ်မၤ ကဒုးတၢ်ယၤတၢ် ကပှ့ၤ ပကတဲမးလၢ ကပှ့ၤတၢ်လၢအရ့ဒိၣ်သ့ၣ်တဖၣ်မးနီၤ, ကလုၢ်အီၣ်နီၢ်ခိသးသမူ ဘၣ်ဒီးကလုၢ်အီၣ်က့ၤအဝဲ KTLA အဖိအမါသ့ၣ်တဖၣ်န့ၣ်ဒ်ယၤနီၤ, သ့ၣ်တဖၣ်န့ၣ် အဝဲသ့ၣ်ဆၢထၢၣ်ဒီး အဝဲသ့ၣ်မၤသကိးတၢ်လီၤ member သ့ၣ်တဖၣ်န့ၣ် ပှၤဒုးပတကဲ member ဘၣ်ဒီး ပတသ့ၣ်ညါလီၤတံၢ်လီၤဆဲးအံၤဘၣ်, နာ်က့အီၤဒ်န့ၣ် ယသ့ၣ်ညါထွဲတၢ်သ့ၣ်တဖၣ်န့ၣ်မးနီၤ, ယသ့ၣ်ညါထွဲတစဲးတမှဲၤလီၤမးနီၤ. ဒ်သိးပှၤကညီတနီၤခီဒ်န့ၣ် အဝဲဟးတဲဟးဂီၤက့ၤလၢပှၤကညီလၢ အဝဲ အိၣ်လၢဆီၣ်ထွဲ KTLA သ့ၣ်တဖၣ်န့ၣ် ဘၣ်ဟ့ၣ်လၢစ့ dollar 1 လါန့ၣ် 2 ပီၢ်, 1 လါ 2 ပီၢ်ဒ်တနၢ်ဟူဘၣ်. ဒီးကဲသိးဒီးလၢပှၤဘၣ်ဟ့ၣ် ပှၤမ့ၢ်တဟ့ၣ်ဘၣ် ပှၤနီၢ်ဟးထီၣ်ဘၣ် ညီတၢ်ဒုၣ်နာ်က့ ပှၤတမၤဆူၣ်မၤစီၤဘၣ်. အိၣ်ထီၣ်တၢ်လၢပှၤကစၢ်တၢ်သူၣ်အိၣ်သးအိၣ်လီၤမးနီၤ. ဒီးတၢ်သ့ၣ်တဖၣ်န့ၣ် အဝဲကဲ အိၣ်ထီၣ်တၢ်တခါလၢပှၤအဲၣ်ဒိးတဲဟးဂီၤတဲဖျဲး ဝးဒးဖၠး အဝဲဒၣ် ကဲသိးဒီးလၢပှၤတဂၤအမံၤကဟးဂီၤ တၢ်ကရၢကရိတဖျၢၣ်အမံၤကဟးဂီၤ ကဲသိးပှၤတဆီၣ်ထွဲလၢၤဘၣ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ်လီၤမးနီၤ. တၢ်တခါန့ၣ်ဟီဒုန့ၣ် သုကဘၣ်သ့ၣ်ညါမး. ဟုတ်တယ် KNU ပဲ ကြောက်ရတယ် ဟုတ်တယ် လူထုတွေအကုန်လုံးကလေ သူတို့ပြောတယ် BGF တော့ ဒီလောက်ထိ မကြောက်ရဘူးတဲ့ DKBA လည်း ဒီလောက်ထိ မကြောက်ရဘူးတဲ့ ငါတို့ကြောက်ရတာ KNU ပဲတဲ့ အများစုကတော့ ဒီလိုပဲပြောတယ် ပြည်သူတွေက ဒီလိုမျိုးဆိုတော့လေ တခါတလေလေ ကိုယ်စိတ်မကောင်းဘူး သိလား ကဲသိးဒီးလၢပှၤကညီအါဒံအါဂၤလၢအ comment အပူၤန့ၣ်မးနီၤ ခဲန့ၣ်စံနီၤ ယထံၣ်ဘၣ်လၢယ comment မ့ၢ်ဂ့ၤ ပှၤအဂၤ comment မ့ၢ်ဂ့ၤန့ၣ် အါတက့ၢ်လၢထံဖိကီၢ်ဖိသ့ၣ်တဖၣ်န့ၣ် တဲဝဲဒၣ်အါလၢအဝဲသ့ၣ်ဘၣ်ပျံၤ KNU လီၤမး. အဝဲသ့ၣ်တဲလၢ ပမ့ၢ်လဲၤလၢ BGF တၢ်လီၢ်သ့ၣ်ဂ့ၤန့ၣ် ဘၣ်ပျံၤတၢ်တအိၣ်ဘၣ်, ပလဲၤလၢ PC တၢ်လီၢ်ဘၣ်ပျံၤတၢ်တအိၣ်ဘၣ်, ပမ့ၢ်လဲၤလၢ KNU တၢ်လီၢ်သ့ၣ်န့ၣ် ပဘၣ်ပျံၤတၢ်အါတစဲးဒ်သိးအ gate သ့ၣ်မတၤဒုသ့ၣ်တဒုန့ၣ်. အဃိန့ၣ် တၢ်တခါန့ၣ် အဝဲလီၤသးဘၣ်ဒိမးနီၤ. အဝဲကဲဒၣ်ကညီဒီတကလုာ်စၢဖှိၣ်ကရၢ ကဘၣ်စၢဖှိၣ်က့ၤအပှၤကလုာ် ကဘၣ်မၤတၢ်မူဒါအါအါမးနီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤဝဲဒၣ်တၢ်သ့ၣ်တဖၣ်န့ၣ်လၢ corrupt ဝဲဒၣ်ကမျၢၢ်လဲၤလဲၤလီၤ. အဘၣ်မနုၤလၢကမျၢၢ်ဘၣ်ပျံၤအဝဲသ့ၣ်ထဲန့ၣ်ညါ နီၢ်နီၢ်န့ၣ် ကမျၢၢ်န့ၣ် ကဘၣ်သ့ၣ်ညါလီၤအသးလၢ ယၤယအိၣ်ဒီးယခိၣ်ယနၢ်န့ၣ် ယမ့ၢ်ပျံၤတၢ်န့ၣ် ယကဘၣ်ထီၣ်ဒိသန့ၤသးလၢယခိၣ်ယနၢ်အီၤ. ဘၣ်ဆၣ်သနာ်က့ခဲန့ၣ် အဝဲကဲကဲဒၣ်လၢ opposite ဒီးပှၤကညီလၢအဝဲသ့ၣ် refer လၢ ပှၤမၤသကိးလၢပယီၤသုးမီၤစိရိၤလၢမ့ၢ်ဝဲဒၣ် DKBA, PC, BGF, KNA သ့ၣ်တဖၣ်န့ၣ်ခီဒုန့ၣ် ကမျၢၢ်တဘၣ်ပျံၤထဲန့ၣ်ဘၣ်. ကမျၢၢ်ဘၣ်ပျံၤလၢပှၤကညီလၢအကိးလီၤသးလၢအဒီသဒၢကမျၢၢ်သ့ၣ်တဖၣ်န့ၣ်ခီဒုန့ၣ် ပမ့ၢ်က့ၤဆိကမိၣ်ကဒါန့ၣ် ပထံသဘျ့ကီၢ်သဘျ့န့ၣ် တမ့ၢ်လၢပကဘူးလီၤဘၣ်. ပယံၤထီၣ်ကဒါန့ၣ်ဒ်ဧါ. အဃိန့ၣ် KTLA တၢ်ဆၢထၢၣ်ဝဲအံၤ ဒ်သိးလၢကမၤဘူးလီၤအပှၤကလုာ်လၢထံသဘျ့ကီၢ်သဘျ့လီၤမး ယဲယတၢ်ထံၣ်န့ၣ် မ့ၢ် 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 ယဆၢထၢၣ်ဃုာ်ဒီးနၤလီၤ. ဘၣ်မနုၤဃိလဲၣ် အဲၣ်ဒိးတဲဝဲမုၢ်ကအုန့ၣ် KTLA ဘၣ်ဃးစ့ member တခါန့ၣ် ဘၣ်ဃးလၢ 1 လါ 2 ပီၢ်ခါန့ၣ်တမ့ၢ်ဘၣ်. ဘၣ်မနုၤဃိလဲၣ်န့ၣ် စ့န့ၣ် တဘျီတခီၣ်န့ၣ် ပှၤမ့ၢ်တဟ့ၣ်ဘၣ်မးန့ၣ် အန့ၣ်လီၤ. ဘၣ်မနုၤဃိလဲၣ် ကဲ member န့ၣ် အိၣ်ဒၣ်လၢအၢၣ်လီၤသးလၢအကမၤစၢၤဝဲဒၣ် KTLA အဃိသတးန့ၣ် အဝဲသ့ၣ်မၤသကိး member ဆီၣ်ထွဲသကိးအဝဲသ့ၣ် ဆီၣ်ထွဲသကိးတၢ်လၢာ်ဘူၣ်လၢာ်စ့န့ၣ်လီၤ. တနီၤနီၤန့ၣ် ဟ့ၣ်ဝဲတန့ၢ်ဘၣ်န့ၣ် ပှၤတဃ့န့ၢ်ဆူၣ်ဘၣ်. ဘျီဒု 1 လါ 2 ပီၢ်သ့ၣ်တမ့ၢ်ဘၣ်. ဘျီဒုန့ၣ် တနီၤနီၤန့ၣ် ဟ့ၣ်ဝဲ 2 လါ 3 လါမးတဘျီ တနီၤနီၤန့ၣ် ဒီနံၣ်ကျၢၤတဟ့ၣ်ဝဲဘၣ်အိၣ်. အဝဲလၢတဟ့ၣ်ဘၣ်ပၣ်န့ၣ် န့ၢ်မး ပှၤတတဲအီၤနီတမံၤဘၣ်, ဟ့ၣ်ဝဲတန့ၢ်ဘၣ်တဘၣ်နီတမံၤဘၣ်. တနီၤနီၤဟ့ၣ်ဝဲန့ၢ်အဃိသတးန့ၣ်ဒီး အဝဲဟ့ၣ်ဝဲအါန့ၢ် 50 ဒံး အါန့ၢ် 20 န့ၣ်အိၣ်ဒံး ခီဖျိလၢအဲၣ်ဒိးမၤစၢၤဝဲအဃိသတးန့ၣ် တနီၤနီၤန့ၣ်ပာ်ဝဲန့ၣ် တနီၤနီၤဒု အဝဲလဲၤတဲဆံးဝဲလၢ comment ပူၤလၢ ပှၤမ့ၢ်ကဲ KTLA member ဒီး ပှၤဟ့ၣ်ဝဲစ့ 2 ပီၢ် ယထံၣ်လၢပှၤ post လီၤဝဲနီၤ တမ့ၢ်ဘၣ်. တၢ်တခါန့ၣ် အကဲဒၣ်တၢ်လံၣ်တၢ်လီတခါလၢပှၤကညီအဲၣ်ဒိးမၤဟးဂူာ်ဟးဂီၤဝဲဒၣ် KTLA သ့ၣ်တဖၣ်န့ၣ်လီၤ. အဃိသတးန့ၣ် ထံဖိကီၢ်ဖိကမျၢၢ်န့ၣ် ဘၣ်သ့ၣ်ညါဝဲဒၣ်တၢ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်မ့ၢ်နီၤ. အဝဲတဲဒၣ်ဖဲအံၤ ပှၤကညီတဂၤတဲဒၣ် အဝဲသ့ၣ်တဲဟးဂီၤ KTLA န့ၣ် ခီဖျိလၢအဝဲသ့ၣ်ဖီၣ်ဒၣ် ပယီၤမးပိာ်တ့ၢ်မုာ်မး တဲဝဲဒၣ်. ဒီးဘၣ်က့ၤလီၤ. ဘျီဒု ပှၤကညီတနီၤနီၤန့ၣ် ပကတဲမးလၢအဝဲ ပှၤလၢအတစဲးဝဲဒၣ် ပကတဲမး အတစဲးဝဲဒၣ် KTLA တၢ်ဖံးတၢ်မၤတခါအံၤဘၣ်, အတစဲးဝဲဒၣ်ကီၢ်သူလ့ၤ government တၢ်ဖံးတၢ်မၤတခါအံၤဘၣ်ဒ်န့ၣ် အဝဲကဟး edit ဝဲဒၣ် တၢ်ဂီၤမျိုးမျိုးနီၤ, အဝဲကဟး edit ဝဲ ဟး edit ပကတဲမးလၢစ့လီၤဒ်န့ၣ် ကပာ်လီၤဝဲဒၣ်ဒီး အဝဲဒၣ်ထွံၣ်ဖးကျံဂီၤသ့ၣ်မနုၤဒ်သ့ၣ်တၢ်ခါန့ၣ် အတမ့ၢ်နီၢ်ကီၢ်ဘၣ်. တၢ်လၢစ့အီၤဒ်န့ၣ် ပမၤထီၣ်ပာ် example ပတဲလီၤပာ် ပရၤလီၤပာ် တၢ်လၢ KTLA အပဒိၣ်ပပှၢ်န့ၣ် မ့ၢ်မၤတၢ်တမံၤမံၤန့ၣ် အက့လၢအအိးထီၣ်သးလီၤ, အအိးထီၣ်သး ဘျီန့ၣ် မ့ၢ်မၤ Zoom meeting သ့ၣ်န့ၣ် အိးထီၣ်သး ဒ်သိးဒီးပှၤကဟဲ join အီၤ ဒ်သိး KNU မ့ၢ်ဂ့ၤ ခ့ခါကီးန့ၣ် ကဟဲတဲသကိးတၢၢ်သကိးပီသကိး ဒ်သိးဒီးတၢ်လဲၤထီၣ်လဲၤထီကအိၣ်, ဘၣ်ဆၣ်ပှၤတကနၣ်ဃုာ်ဝဲသ့ၣ်ဘၣ်နီၤလီၤဂာ် ဒ်သိးပှၤစူးကွံာ်ညိကွံာ်ဝဲသ့ၣ်န့ၣ် တဘျီတခီၣ်ဆိကမိၣ်န့ၣ် လီၤသးကညီၤဒိၣ်မး အဝဲသ့ၣ်တၢ်ဖံးတၢ်မၤန့ၣ် တုၤလၢအသ့ၣ်ရၤလီၤတၢ်ဝံၤဘျီဒ်န့ၣ် တၢ်ပီၣ်တၢဝဲတဲလၢ နတလဲၤ နတလဲၤ နတၢၣ်ပီၣ်တၢၣ်ပီဒီးပှၤညီနီတဂၤဘၣ်, ဒီးပှၤဃ့တၢ်မၤစၢၤလၢပှၤကတဲဒၣ်ဒီးအဝဲသ့ၣ်ဒီး အဝဲသ့ၣ်တတူၢ်လိာ်လီၤ နကလဲၤမၤဂ့ၤကလဲၣ်တၢ်န့ၣ် မ့ၢ်ယၤယတူၢ်ဘၣ်တမုာ်အံၤဘၣ်, ပှၤတကနၣ်ဃုာ်နၤဘၣ်, ပှၤစူးကွံာ်ညိကွံာ်နၤ, ပှၤတတူၢ်လိာ်နၤဘၣ်, ပှၤထီဒါနၤတဘၢဘၢအံၤလီၤန့ၣ် နကလဲၤတဲ နလဲၤဂုာ်ကျဲးစၢးတဲဒၣ်ပှၤညီ ပှၤတတဲနၤဘၣ်ဘျီန့ၣ် တၢ်တခါန့ၣ် တၢ်တမ့ၢ်လၢၤလၢ ပကတဲမးလၢ နကဘၣ်လဲၤ နလဲၤ နမၤ နဂုာ်ကျဲးစၢး မၤ ဒ်သိးဂုာ်ကျဲးစၢးကိးအဝဲသ့ၣ် လိာ်ပံသ့ၣ် ဂုာ်ကျဲးစၢးရၤလီၤလံာ်လၢ ကဟဲထီၣ် Zoom meeting ဒီးနၤနာ်က့သ့ၣ်န့ၣ် ပှၤတကနၣ်ဃုာ်နၤဘၣ်လီၤဒ်န့ၣ် နကမၤတၢ်သ့ၣ်တသ့နီတမံၤဘၣ်. တၢ်လၢနဘၣ်မၤအိၣ်ဒီးနဘၣ်မၤလီၤ ကဲန့ၣ်လီၤမ့ၢ်နီၤ. တၢ်လၢယထံၣ်န့ၣ် ဘၣ်ပာ်ဖျါထီၣ်ထံဖိကီၢ်ဖိလၢပတမ့ၢ်ဝဲဒၣ်ပှၤ ပတအဲၣ်ဒိးမၤသကိးဒီးပယီၤဘၣ် ကဲန့ၣ် ပှၤတနီၤနီၤဒုးကထံၣ်ကမၣ်လၢနသုန့ၣ် အဲၣ်လီၤထိန့ၢ်နသုကလုာ် နသုအဲၣ်လီၤထိန့ၢ်နသု country လီၤမ့ၢ်နီၤ. ဘၣ်ဆၣ်သနာ်က့တၢ်န့ၣ်တမ့ၢ်ဘၣ် တၢ်တခါလၢပှၤဂဲၤလိာ်လၢပှၤကအဲၣ်ဒိးဒုးဟးထီၣ်ဝဲဒၣ် ပှၤကလုာ်မ့ၢ်ဂ့ၤ ကလုာ်ဒူၣ်လၢအိၣ်လၢကီၢ်သူလ့ၤတဖၣ်ပူၤမ့ၢ်ဂ့ၤန့ၣ် လၢကုၢ်အလီၢ်လီၤမ့ၢ်နီၤ. တမ့ၢ်တၢ်လၢပကအဲၣ်ဒိးမၤဟးဂီၤအါထီၣ်တၢ်န့ၣ်တမ့ၢ်ဘၣ်မ့ၢ်နီၤ. ပှၤလၢပထံၣ်နီၤဖးတၢ်ဘၣ်န့ၣ် သ့ၣ်ညါဝဲလီၤမ့ၢ် ယထံၣ်နီၤ. အအံၤလၢယတၢ်ပိာ်မုၣ်တဂၤလၢအန့ၢ်အဝၤလၢကိးလၢဝါလၢ အဝဲအတၢ်တဂၤအံၤဒုး ပှၤမ့ၢ်လဲၤတဲအီၤတၢ်မတၤဒ်လဲၣ် အဝဲနာ်ခဲလၢာ်လီၤမ့ၢ်. ဘၣ်မနုၤအဃိသတး အဝဲအဲၣ်ဒိးလၢ popular ယ့ အဝဲဘၣ်သးတဲတၢ်ကစီၣ်ယ့ ဘၣ်ဆၣ်သနာ်က့ အဝဲတဲဝဲတဘၣ်ဘျီဒီး ဒ်သိးအဲၣ်ကျိၣ်သ့ၣ်မ့ၢ်လဲၤတဲအီၤလၢဘၣ်တဲမတၤဒ်မတၤလဲၣ် အဝဲတဲလီၤမ့ၢ်နီၤ. အဝဲန့ၣ်ခီန့ၣ် အဲၣ်ကျိၣ်ဘီမးမ့ၢ် အဝဲကွဲးလီၤဒၣ်တနံၤညါဒီး I can't believe you have to pay $200 a month to join KTLA တဲဝဲဒၣ်. They always said KNU always taxes their people. Of course, everyone has to pay tax in the country they live in. Not like a scammer who is scamming overseas taxpayers' money. I would rather feed poor people with my hard-earned money. အဝဲတဲဒၣ်လၢပဝဲဒၣ်ပှၤခ့ ပှၤကညီလၢအ join KTLA န့ၣ် ဘၣ်ဟ့ၣ်ဒၣ်တလါန့ၣ် 2 ပီၢ်မ့ၢ်နီၤ. အဝဲကဲဒၣ်တၢ်ကွဲးတခါအံၤန့ၣ်နီၤ ဟ့ၣ်ဘျုးမူကွဲးဒၣ်တၢ်တခါအံၤန့ၣ် နလဲၤသံကွၢ်စၢ်ဝဲအ proof တထံၣ် မတၤတဂၤတဲအီၤလဲၣ် ဒီးမတၤတဂၤလၢဘၣ်ဟ့ၣ်တလါ 2 ပီၢ်လဲၣ်န့ၣ် အ proof နၤတဘၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် တၢ်ပိာ်မုၣ်လၢဆၣ်ဟဲဘျုးဖီတဂၤန့ၣ် လဲၤ comment အီၤလၢ Where did you get this information from, cutie? Where do you get this information from, cutie? တၢ်ကိးလၢ cutie မ့ၢ်နီၤ. Never heard of it before. ဘၣ်ဝဲတဲဒၣ် someone told me. အီၤန့ၣ် someone told her. That means someone just tell her to write something, told her something. It's not, none is permanent or she doesn't have a proof of it. အဝဲဒၣ် But I know you have to pay money to be KTLA member long time ago. Of course, if you are KTLA member, if you are KTLA member, you have to pay even $20, $30. It's depend on that. They agree to pay it. Nobody forced them to pay, just like KNU members. KNU member pay the same thing every month. အဃိသတးန့ၣ် ကဲသိး KNU နမ့ၢ်ကဲ KNU member နာ်က့ နဘၣ်ဟ့ၣ်စ့ကိးလါဒဲက့လီၤ. ဘၣ်ဃးဒီးလၢအဝဲတဲဒၣ်လၢဘၣ်ဟ့ၣ်တလါ 2 ပီၢ်တခါအံၤဒုး အဝဲခီပညီန့ၣ် she doesn't have no proof at all because I never heard of it. ယဲဒၣ်သိးဒီးလၢယရ့ဘၣ်လိာ်သးလၢဒ့ဖိတဂၤခံဂၤလၢအမၤသကိးလၢ KTLA မ့ၢ်ဂ့ၤ, ယဲဒၣ်သိးဒီးလၢ သုးရ့ၣ်ခိၣ်တနီၤနီၤမ့ၢ်ဂ့ၤန့ၣ် ယသံကွၢ်အီၤန့ၣ် အဝဲသ့ၣ်တဘၣ်လိၣ်ဟ့ၣ်စ့လၢတဂၤ 2 ပီၢ်မနုၤလဲၣ် ပှၤသးမၢလီၤတအိၣ်နီတခါခါဘၣ်. အဃိသတးန့ၣ် အဝဲသ့ၣ်န့ၣ် အဝဲကဲဒၣ်ယဲဒၣ်သိးဒီးလၢ ဃုဝဲဒၣ် အဝဲသ့ၣ်ဃုဝဲဒၣ် KTLA အတၢ်ဂံၢ်စၢ်ဘါစၢ်လၢ ဟး tax ပှၤညီ ဟးလံၣ်အီၣ်ပှၤညီ ဟး scam ပှၤညီမ့ၢ်နီၤ. အအံၤနလဲၤသံကွၢ်ဝဲလၢ face to face, show me the proof. She has no proof. နထံၣ်ဧါ, အဃိသတးန့ၣ် တၢ်သ့ၣ်တဖၣ်အံၤန့ၣ်လီၤ အမၤဟးဂီၤတၢ်န့ၣ် ဒီးပှၤသ့ၣ်တဖၣ်အံၤခီဒ်န့ၣ် ဘၣ်သးတဲတၢ်ကစီၣ်တဲတဘၣ်ဘၣ်, ဘၣ်သးပိာ်ဝဲခံပိာ်တဘၣ်ဘၣ်. ဘၣ်ဒ်န့ၣ် ပှၤမ့ၢ်လဲၤတဲအီၤမတၤဒ်လဲၣ်န့ၣ် ဘၣ်သးမၤပိာ်ဝဲခံလၢအံၤတကဲးလၢန့ၣ်တကဲးယ့, ဘၣ်ဆၣ်သနာ်က့ အတချုးထီၣ်ပှၤခံက့ဘၣ်ကဲန့ၣ် မ့ၢ် a lot of drama, a lot of တၢ်ပဆိကမိၣ်ဒုး တၢ်ဝံၣ်ဒုးအိၣ်လၢတၢ်ကီလီၤ ပဘၣ်လဲၤခီဖျိတၢ်ကီတၢ်ခဲ တဲသိးလၢသရၣ်တဂၤန့ၣ် အမံၤလၢ ဘုသိၣ်မုၣ်တြီၤတဂၤန့ၣ် အဝဲကဲဒၣ်သရၣ်လၢ အဝဲဒၣ်ပတီၢ်ဖးထီညါ, ဘၣ်ဆၣ်သနာ်က့ အတၢ်ထံၣ်သ့ၣ် အတၢ်ပာ်သးသ့ၣ်သ့ၣ်တဖၣ်လၢ အတၢ်ဟးကွဲးတရီတပါက့ၤအပှၤကလုာ်န့ၣ်မး တက့ၤကွၢ်ကဒါန့ၣ် ခိၣ်နၢ်လၢအိၣ်လၢ အဝဲဒၣ်ပတီၢ်ထီ လၢအိၣ်ဒီးအသုးသ့ၣ်လၤကပီၤ အိၣ်လၢ degree အိၣ်ဒီး သိၣ်လိတ့ၢ်ပာ်တၢ်ယံာ်ယံာ် ကဲဘၣ် doctor ယံာ်ယံာ် သ့ၣ်တဖၣ်န့ၣ် အဝဲသ့ၣ်တၢ်ထံၣ်တၢ်ဝဲဒၣ်မ့ၢ်အိၣ်တသ့န့ၣ်မး နတဘၣ်တဲလၢကီၢ်ဆၢဖှိၣ်တဂ့ၤ, နလဲၤကဲပှၤကုၢ်မးပှၤတတူၢ်လိာ်နၤဘၣ်. Yeah, she wanna get attention. That's correct. And she has no proof of it. Okay ဒီး အကဲ ယကတဲပျးပှၤညီ ပှၤကညီလၢ အမ့ၢ်အဲၣ်ဒိးမၤဝဲဒၣ်ကီၢ်သူလ့ၤ ID card လၢ USA တကပၤဟီဒ်န့ၣ် သုကဆဲးကျိးဘၣ်ဝဲဒၣ် ယဝၤ အဝဲဒၣ်အ Facebook ဝါလၢာ်တဖျၢၣ်အံၤ ဘျီဒ်န့ၣ် အဖျါ နကွၢ်န့ၣ် နဖိခွါလီၤတဖျၢၣ်ဒံး နဘၣ်ပာ်ထီၣ်ဘူးထီၣ်လၢနမဲာ်သၣ်န့ၣ် အဝဲသုဆဲးကျိးဘၣ်လၢ USA တကပၤနီၤ စတ့ဖဲလဲၣ်ဖဲလဲၣ်နာ်က့ သုမ့ၢ်ဟဲဆဲးကျိးဘျီဒ်န့ၣ် အဝဲကတဲပျးအံၤသုလၢ သုဘၣ်လဲၤဆဲးကျိးဖဲလဲၣ်ဂၤဖဲလဲၣ်ဂၤယဲန့ၣ်မ့ၢ်နီၤ အဝဲဟံးမူဒါအဃိသတးန့ၣ် လၢ USA တကပၤအီၤဒ်န့ၣ် သုမ့ၢ်တဆဲးကျိးလၢယၤဘၣ်နာ်က့ သုလဲၤဆဲးကျိး direct လၢအီၤသ့လီၤမ့ၢ်နီၤ ခီဖျိလၢယ message ဟဲအါအဃိသတးန့ၣ်နီၤ မ့မ့ၢ်လၢယိၤကီၢ်တကပၤဒ်လၢ ဝဲၤလီၢ် KTLA ဝဲၤလီၢ်ခိၣ်သ့ၣ်တကပၤဒ်န့ၣ် ပဒ့ဖိတၢ်အဲၣ်ဖိ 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 အဝဲ ခီဆိ ပပျးသုလီၤတဝီဒီးမ့ၢ် ကကအုဒီးသုသးပ့ၤနီၣ်ဒီး အအံၤ ပဒ့ဖိတၢ်အဲၣ်ဖိအ Facebook န့ၣ် မံၤကဲအံၤ နသုလဲၤအဲၣ်အီၤ နသုလဲၤသံကွၢ်အီၤဒၣ်န့ၣ်မ့ၢ်နီၤ အဝဲန့ၣ်ကဲပှၤသးစၢ်တဂၤလၢအဝဲဟ့ၣ်လီၤတ့ၢ်လံသးန့ၣ်ခံနံၣ်ယံာ်လံမ့ၢ်နီၤ အဃိသတးန့ၣ် အဝဲ နသု အဝဲအီၤဒ်လၢဝဲၤလီၢ်ခိၣ်သ့ၣ်တကပၤ ဘၣ်မနုၤဃိလဲၣ်န့ၣ် အဝဲလဲၤသံကွၢ်က့ၤအီၤတၢ်ဘျီဒ်န့ၣ် လဲၤစးသံကွၢ်က့ၤအီၤဘျီဒ်န့ၣ် ပကဟဲက့ၤ update လီၤကဒါက့ၤပှၤကညီလၢသုဘၣ်ဆဲးကျိးအါထီၣ်မ့ၢ်အိၣ်လၢန့ၣ် ပာ်န့ၣ် ပာ်န့ၣ် ပကဟဲ update အီၤ လီၤစ့ update လီၤဆိန့ၣ်သုပှဲၤန့ၣ်လီၤမ့ၢ် ဘၣ်မနုၤလဲၣ်န့ၣ် ပှၤဟဲထဲဝဲ message အါတစဲးအဃိသတးန့ၣ် ပဘၣ်သးမၢလၢပှၤ get to the person လီၤမ့ၢ်န့ၣ် ပတဘၣ်သးမၢဟဲခီဃာ်လၢပအိၣ်ဘျီဒ်လၢန့ၣ်ဘၣ် မ့မ့ၢ်လၢတၢ်ဂ့ၢ်တၢ်ကျိၤလၢခါဃၢၤ သုဘၣ်သးတဲပျးပှၤမ့ၢ်အိၣ်လီၤဒ် သုဘၣ်သး discuss ဒီးပှၤ သုဘၣ်သး ဟဲတဲဒၣ်ဒီးပှၤလီၤဒ် သုတၢ်ထံၣ်ဒီးပတၢ်ထံၣ်တလီၤပလိာ်ဘၣ်အဃိသတးန့ၣ် ဘၣ်သးဟဲတဲသကိးတၢ်ဟီဒ်န့ၣ်လီၤ ဟဲဝဲတခးသုလီၤမ့ၢ်ကဲန့ၣ် မ့မ့ၢ်လၢ သုဟဲအဲၣ်ဒိးမၤ ဝဲကီၢ်သူလ့ၤ ID card အီၤဒ်ဒီး မ့မ့ၢ်လၢ USA တကပၤစတ့ကိးဘ့ၣ်ဒဲးအီၤ သုဆဲးကျိးဘၣ်လၢမုၢ်က Facebook ဝါလၢာ်ဖျၢၣ်န့ၣ် မ့မ့ၢ်လၢယိၤကီၢ်တကပၤ သုဆဲးကျိးဘၣ်ဆိဖဲတၢ်အဲၣ်ဖိ Facebook ဖျၢၣ်န့ၣ် အန့ၣ်လီၤမ့ၢ်နီၤ န့ၣ် Okay အဝဲဒၣ်မ့မ့ၢ်ကဲန့ၣ်ခီဒ်န့ၣ် အဝဲဒၣ်ပ အဝဲယအဲၣ်ဒိးတဲဝဲဒၣ်ပှၤကညီလၢဟဲစဲးသွဲးယၤသ့ၣ်တဖၣ်န့ၣ်မ့ၢ်နီၤ ပှၤကညီလၢဟဲစဲးသွဲးယၤသ့ၣ်တဖၣ်န့ၣ်န့ၣ် အဝဲဒၣ်ဒ့မုၣ်ခဲန့ၣ်စံးက update န့ၢ်က့ၤသုလၢပှၤကညီလၢသုကဘၣ်လဲၤဆဲးကျိးခဲမုၢ်ဆ့ၣ်နီၤ လၢတၢ်လီၢ်တတီၤဘၣ်တတီၤ ဝံၤလီၤန့ၣ် သုလဲၤဆဲးကျိးအီၤ ဒီးပှၤကတဲပာ်ဝဲဒၣ်ပှၤကညီလၢမၤတၢ်ကီၢ်သူလ့ၤ ID code သ့ၣ်တဖၣ်န့ၣ် ကအိးထီၣ်ဃာ် Messenger ကကွၢ်တၢ် Messenger ကိးဂၤဒဲး ဒီးအဝဲဒၣ်မ့မ့ၢ်ကဲန့ၣ်ခီဒ်န့ၣ် ကရှဲလီၤမ့ၢ်နီၤ ဘၣ်ဃးဒီးတဟါညါအံၤ ပ live ခီဒ်န့ၣ် ဘၣ်သ့ၣ်သ့ၣ်န့ၣ် ပတၢ်စံးတၢ်ကတိၤသ့ၣ်တဖၣ်န့ၣ်န့ၣ် အတ clear ဘၣ်ကိၣ် ဘၣ်ဆၣ်သနာ်က့န့ၣ် မ့ၢ် clear မ့ၢ်တအိၣ် မ့ၢ်အိၣ်ခီဒ်န့ၣ် ပကတဲအါထီၣ်ဒံးလၢခံတတီၤမ့ၢ်နီၤ မ့ၢ် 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 တဘျီဃီန့ၣ် ပတၢ်ကတိၤသ့ၣ် ဘၣ်မနုၤပတအဲၣ်စၢၤသု တၢ်သံကွၢ်ခဲလၢာ်ဘၣ်သ့ၣ်ကအိၣ် ဘၣ်ဆၣ်သနာ်က့န့ၣ်န့ၣ် တဘၣ်နီတမံၤဘၣ် ပကဟဲမၤဂ့ၤထီၣ် ပကဟဲမၤ clear ထီၣ် အါထီၣ်အါထီၣ်ဒံးမ့ၢ်နီၤ အဃိသတးန့ၣ် ဘၣ်ဃးဒီးလၢမုၢ်ကအု နတဲမုၢ်ကအု ဒ်သိးဟးဆဲးကျိးညီခါန့ၣ်ဟီဒ်န့ၣ် ယကဟဲက့ၤ update ခဲမုၢ်ဆ့ၣ်အီၤတလီၤတံၢ်ဘၣ် ခီဖျိလၢပမၤဂၤပှၤမံၤပှၤသၣ်ဒီးပှၤ phone နီၣ်ဂံၢ်ဒီးအဝဲ ပဆိကမိၣ်လံာ်က့န့ၣ် တန့ၢ်ခဲလၢာ်ဒံးဘၣ်အဃိသတးန့ၣ် မ့ၢ်ခဲမုၢ်ဆ့ၣ်ဧါ ခဲတဆ့ၣ်ဧါ ပတသ့ၣ်ညါဘၣ် ပကဟဲက့ၤ update ဒ်အလီၤတံၢ်လီၤမ့ၢ်နီၤ ကဲန့ၣ် အဝဲ မ့မ့ၢ်လၢမုၢ်နံၤမုၢ်သီဒ်တလီၤတံၢ်ဒံးဘၣ် ကဲန့ၣ်လီၤမ့ၢ်နီၤ တဲသးလၢအဝဲဒၣ်ဒ့ဖိတၢ်အဲၣ်ဖိအ Facebook လၢနဝၤ Facebook န့ၣ် you just have to make a short, like a short reel, short video, short video. Yeah. Okay, okay. Okay, ပကမၤန့ၢ် short video ဒ်သိး phone နီၣ်ဂံၢ်ဒီး Facebook မံၤဆိ short video ဘျီန့ၣ် ပကပာ်လီၤက့ၤတစဲးဖိယဲန့ၣ် အဝဲ မ့မ့ၢ်လၢ ဟဲက့ၤ update full information ဘၣ်ဃးတၢ်သံကွၢ်လၢပှၤဟံးထီၣ်မူဒါကတုၤဖဲလဲၣ်တဖၣ်န့ၣ်သ့ၣ်အီၤဒ်န့ၣ် ပကဟဲက့ၤစံးဆၢလၢခံ လၢခံတထံၣ်လီၤနီၤ လၢခံတသီဧါ ခံသီဧါ တသ့ၣ်ညါဘၣ် ပကဘၣ်မၤန့ၢ်က့ၤ information ယဲန့ၣ်မ့ၢ်နီၤ ဘၣ်ဆၣ်သနာ်က့ တၢ်ခဲလၢာ်ဒုး ပမၤတၢ်ဒီးပှၤထီဒါအဃိသတးန့ၣ် တမ့ၢ်ဘၣ်လဲၤတၢ်ဒူဒ့စီစီဘၣ်အဃိသတးန့ၣ်ဒီး တၢ်ကီတၢ်ခဲကအိၣ်ဝဲဒၣ်တဆံးတက့ၢ် အဝဲဘၣ်ဆၣ်သနာ်က့န့ၣ် ပကဘၣ်လဲၤလၢတၢ်သူၣ်ဒူသးဒူလီၤမ့ၢ်နီၤ ပကဘၣ်လဲၤလၢ မ့ၢ် Okay, အဝဲဒၣ်တၢ်ဘျုးဖးဒိၣ်လီၤ ဒ့မုၣ်ခဲန့ၣ်စံးလၢနဟဲရှဲပၠးဝဲဒၣ်တၢ်တဟါညါဘၣ်ဃးဒီး ID ဘၣ်မနုၤအဃိသတးလၢယတ promote ID ဘၣ်အဃိသတးန့ၣ်ဒီး ယဲယတ I don't have a full information အဃိန့ၣ်ဒီး အဝဲဒၣ်ယကွဲးလီၤနၤလၢတနံၤညါဒီးနမၤချုးမၤဒါနသးအဃိသတးန့ၣ် ယဆိကမိၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲကနၢ်ပၢၢ်ဝဲဒၣ် အါထီၣ်ဝဲဒၣ်တစဲးမ့ၢ်နီၤ အဝဲဒၣ်အဃိသတးန့ၣ် ပက ရှဲပၠးကဒါလိာ်သးလၢခံလၢလာ်လၢပမ့ၢ်ဒိးန့ၢ်ဘၣ်တၢ်ကဆှီကတၢ်သ့ၣ်တဖၣ်လၢအဝဲဒၣ်တၢ်မ့ၢ်သးပသးခုဒီးစံးဘျုးဘၣ်စ့ၢ်ကီးကမျၢၢ်သ့ၣ်တဖၣ်လၢ သူၣ်ဆူၣ်သးဆူၣ်လၢကမၤတၢ်ကီၢ်သူလ့ၤ ID code ဒီးတနီၤနီၤန့ၣ် တုၤဒၣ်လဲာ်လၢကမၤကီၢ်သူလ့ၤ ID code န့ၣ် အဝဲသ့ၣ် ကသံနီၣ်ဆိလၢမၤထူရၤ ကပာ်ကဲလၢမၤထူရၤဒံး ပှၤမ့ၢ်မၤဘၣ်ဖုးအီၤတၢ်တမံၤ အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲကဲဒၣ် ကမျၢၢ်တၢ်ပာ်ဖျါလၢထံသဘျ့ကီၢ်သဘျ့ဒီးကီၢ်သူလ့ၤသ့ၣ်တဖၣ် လၢကဒုးအိၣ်ထီၣ်က့ၤအကီၢ်လီၤမ့ၢ်နီၤ တၢ်တခါန့ၣ် အဝဲပမ့ၢ်ဘၣ်ကွၢ်က့ၤကယီကယီန့ၣ် တၢ်လၢခိၣ်နၢ်ကြၢးမၤဝဲဒၣ်န့ၣ် ဘၣ်မၤဝဲဖးယံာ်လံမ့ၢ်နီၤ အဃိသတးန့ၣ် ပစံးဘျုးဘၣ်ကမျၢၢ်ကိးဂၤဒဲး ဒီးပအဲၣ်ဒိးလၢသုဆၢထၢၣ်လၢတၢ်သူၣ်ဒူသးဒူ တၢ်ခဲလၢာ်ခဲဆ့န့ၣ် people power ကမျၢၢ်န့ၣ် အဝဲကမျၢၢ်န့ၣ် အဝဲကဲဒၣ် အစိအကမီၤဒိၣ်ကတၢၢ်လီၤလၢတၢ်လီၢ်ကိးတီၤဒဲး အဃိသတးန့ၣ် ဒီပုၢ်ဝဲၢ်သ့ၣ် တၢ်ဘျုးဖးဒိၣ်ကိးဂၤဒဲး တၢ်ဘျုးဒ့မုၣ်ခဲန့ၣ်စံး တၢ်လၢက့ၤကိးဂၤဒဲး တၢ်ဘျုး တၢ်ဘျုး ယွၤဆိၣ်ဂ့ၤကိးဂၤဒဲး မ့ၢ် မ့ၢ် မ့ၢ်.